ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲး, တနံၤညါတိၢ်နီၣ်သးဒီး Karen Library လၢသီဘျီလံ, ဒီပုၢ်ဒီဝဲၢ်မုၢ်ဂၤဖါတံၢ်ဖံဖံဖုဖုကိးနံၤနီၢ်ဂၤဒဲး, တနံၤညါအံၤန့ၣ် Karen Library ကတဲအီၤသုဘၣ်ဃးလၢတၢ်ဃဲၤပူလၢပျၢၤတယုၢ်နီၤ. တၢ်ဃဲၤပူလၢပျၢၤတယုၢ်အခိၣ်တီန့ၣ် ဖိၣ်ဃဲဖးလီၤတဲာ်ဒီးအဖုနါထံနီၤ. ဘၣ်ဃးလၢဖိၣ်ဃဲဖးလီၤတဲာ်ဒီးဖုနါထံအံၤ ပကတဲဝဲဂ့ၢ်ကျိၤတီဘၣ်တတီတဆီဘၣ်တဆီမးနီၤ. အဃိန့ၣ် တမံၤတမံၤဂ့ၤ ပနမၤယံာ်မၤနီၢ်သးလၢၤဘၣ်နီၤ, ကလဲၤကနၣ်ကွၢ်လၢတၢ်တဲတဘျီဖိ. ပှၤတၢ်ဒၣ်နီၤ တၢ်တဲဝဲလၢပျၢၤတဘျီနီၤ စီၤပၤဝံၣ်အိၣ်ဝဲတဝ့ၢ်နီၤ. ဖဲစီၤပၤဝံၣ်ခိၣ်ဝံၣ်ဃၢၤန့ၣ်နီၤ ဘၣ်ဃးလၢဒူသဝီဒိၣ်ဒီး ဒူသဝီဆံးလီၤနာ်က့သ့ၣ်အိၣ်ဒီဒူၣ်လီၤ တဘူးတယံၤနီၤ. ကဘၣ်လဲၤဝဲတသီကျဲအိၣ်ဒီးခံသီကျဲအိၣ်လီၤနီၤ, သဝီသ့ၣ်တဖၣ်န့ၣ် အိၣ်ဝဲအါမးလီၤ တဲဝဲ. နာ်က့လီၤဆီတၢ်တၢ်နီၤ သဝီဖှီၣ်ဖိအိၣ်တဖျၢၣ် တဲဝဲ. သဝီဖှီၣ်တဖျၢၣ်န့ၣ်နီၤ ပအိၣ်ဝဲပှၤလုၢ်အီၣ်သးသမူလၢတၢ်ဖဲးအီၣ်ဃုာ်ဖဲးအီၣ်သံၣ်လီၤ တဲဝဲ, တၢ်သူၣ်တၢ်ဖျးဒ်န့ၣ်လီၤနီၤ. နာ်က့န့ၣ်နီၤ အိၣ်ဝဲဒၣ်ဒီးမိၢ်မုၣ်ကမဲတဂၤနီၤ, မိၢ်မုၣ်ကမဲတဂၤန့ၣ်နီၤ မ့ၢ်ဘၣ်တဲန့ၣ် တဲဝဲ နာ်က့နီၤ ပမ့ၢ်ဘၣ်တဲဒုးအဖိဒုးတအိၣ်ဘၣ်နီတဘျီဘၣ်မးနီၤ, သနာ်က့န့ၣ် တၢ်အဝဲဒၢထီၣ်ဒ်န့ၣ်လီၤဒီး အဝၤန့ၣ်လဲၤသံယါလဲၤကၢလီၤဒုး တၢ်တဲပျးဝဲယဲၢ်ဘၣ်နီၤ. နာ်က့နီၤ အဝဲဒၢထီၣ်န့ၣ် ပှၤကဘၣ်လုၢ်အီၣ်သးသမူဖှီၣ်ဖှီၣ်နးနးကျံၤကျံၤလီၤနီၤ. မၤဝဲဒ်လဲၣ်န့ၣ်နီၤ သူၣ်ဆါအီၣ်ဝဲတၢ်ဒိးတၢ်လၣ်နီၤ. မၤအီၣ်ဝဲဒ်န့ၣ်လီၤ, တနံၤဘၣ်တနံၤ တသီဘၣ်တသီနီၤ ကဘၣ်လဲၤဆါဝဲ တၢ်ဒိးတၢ်လၣ်သ့ၣ်တဖၣ်န့ၣ်လၢသဝီအဂၤဒိၣ်ထီၣ်ဒိၣ်ထီၣ်နီၤ. လဲၤနဟးက့ၤနၤပှၤ တဲဝဲတမုၢ်ထူၣ်ကျဲဒီးယ့ၣ်နီၤ, ဆၢကတီၢ်ဖဲဒုးကျဲဒုးအိၣ်ဒီးသံၣ်ဘိးဘှၢ်ဝံၤလဲၣ်လဲၣ်, ဘၣ်ပျံၤဘၣ်ဖုးတၢ်နီၤ. သနာ်က့န့ၣ်နၤ ဒ်သိးကအီၣ်ဘၣ်အီဘၣ်ဝဲအဂီၢ်နီၤ, ဆိကမိၣ်ထီၣ်ဝဲဒ်သိးသးဖိတဂၤကအိၣ်ဖျဲၣ်ထီၣ်က့ၤအဂီၢ်နီၤ. ဒ်သိးပကတဲမးအီၣ်ဝဲအီဝဲကယီအဂီၢ်န့ၣ်နီၤ အကစၢ်န့ၣ် ကဘၣ်ကွၢ်ဆၢၣ်မဲာ်ဒၣ်ဒီဒူၣ်လီၤတဲဝဲ, ဂုာ်ကျဲးစၢးဝဲလၢအဂ့ၤကတၢၢ်လီၤနီၤ. အနံၤသီအလါအါထီၣ်လီၤန့ၣ်နီၤ ပှၤသဝီသးပှၢ်တဂၤန့ၣ် တၢ်သူၣ်ကံၢ်သးကါအိၣ်ဒ်လဲၣ်တဲတဘၣ်ဘၣ်နီၤ. တဲထီၣ်ဝဲဒ်လဲၣ်နီၤ, တဲထီၣ်ဝဲမိၢ်မုၣ်ကမဲတဂၤန့ၣ် တဲဝဲတၢ်လၢပှၤပိာ်မုၣ်အဝၤတအိၣ်ဘၣ်နီၤ, ဒၢထီၣ်ယါအံၤ ဒၢဘီယါအံၤနီၤ အိၣ်သဝီဒုးတန့ၢ်ဘၣ်. ဒ်သိးစီၤပၤတၢ်သိၣ်တၢ်သီန့ၣ်အိၣ်ဝဲလီၤနီၤ, သနာ်က့န့ၣ် ဒၢဘၢထီၣ်ဒံးဒီးခံးဒူခံးသဝီ, ခံးထံခံးကီၢ်နီၤ, သနာ်က့န့ၣ် တၢ်တဂ့ၤတဝါဘၣ်န့ၣ်နီၤ အိၣ်လၢသဝီပူၤတန့ၢ်ဘၣ်နီၤ. အိၣ်ဖှိၣ်ရိဖှိၣ်ဝဲဒ်န့ၣ်လီၤန့ၣ်နီၤ, တၢ်တနံၤန့ၣ် ပှၤဒူဖိသဝီသ့ၣ်တဖၣ်န့ၣ် ပာ်ဖှိၣ်ထီၣ်သးသဝီသူၣ်က့သးပှၢ်န့ၣ်တဲဝဲ နီၢ်ဟးထီၣ်က့ၤဝဲမိၢ်မုၣ်ကမဲတဂၤန့ၣ်လီၤနီၤ. မၤတဘၣ်ဘၣ်ဒီးဟီၣ်ဒီးယၢၤဒီးမဲာ်ထံမဲာ်နိနီၤ, မ့ၢ်ဟးထီၣ်လၢသဝီဃၢၤဝဲဒီးကမၤသံလီၤနၤ, ပျံၤတၢ်ဖုးတၢ်လီၤ နီၢ်ပိာ်မုၣ်ပိာ်မၢၤနီၤ. ပှၤခဲန့ၣ်နီၤ ဝံထီၣ်ဝဲတၢ်ဘူၣ်တၢ်စၢၤဒီးထီၣ်ဝဲသံၣ်ဘိးဘှၢ်ပူၤလီၤတဲဝဲ. ထီၣ်ဝဲသံၣ်ဘိးဘှၢ်ပူၤန့ၣ်နီၤ ပှၤဃုအီၣ်ဃုအီဒီးတၢ်ဒီးဘၣ်လီၤယ့ၣ်နီၤ, ဒီးကစၢ်ဒၢယၤဒ်န့ၣ်ဒီး ဟိးတအါတိၢ်တအါယၤဘၣ်တဲဝဲ, သနာ်က့ကျီသံၣ်ကျီဝၣ်နီၤ, သနာ်က့တ့ထီၣ်ဝဲဒီးဒဲဃာ်ပြဲးဘျီတဲဝဲ. သနာ်က့အိၣ်ဝဲဒ်န့ၣ်လီၤနီၤ, တနံၤဘၣ်တနံၤ တသီဘၣ်တသီဒီး သူၣ်အီၣ်ဖျးအီၣ်ဝဲမၤဝဲဒ်န့ၣ်လီၤဝဲ. ယံာ်ထီၣ်ယံာ်ထီၣ်လီၤန့ၣ်နီၤ ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ ဒၢဒုးပှၢ်ထီၣ်လံ, ပှၢ်ထီၣ်တနံၤဘၣ်တနံၤ, တနံၤဘၣ်တနံၤနီၤ ဒၢပှၢ်ထီၣ်ဒ်န့ၣ်လီၤဒီး မ့ၢ်ဘၣ်တဲလၢအဖုၣ်န့ၣ်နီၤ တၢ်တနံၤဒုးကစၢ်ဒုးတသ့ၣ်ညါလီၤသးယံာ်ဘၣ်တဲဝဲ. လဲၤဃုအီၣ်ဃုအီလၢသံၣ်ဘိးဘှၢ်ပူၤန့ၣ် တဘူးဒီးပှၤခူတဘူးဒီးပှၤကညီတဲဝဲ, တဘူးဒီးပှၤခူတဘူးဒီးပှၤကညီဝဲဒီး လဲၤဃုအီၣ်တၢ်န့ၣ် နဘၣ်လၢဟုဖဲဆါတဲဝဲ. ဟုဖဲဆါတကးဒံးဘၣ်နီၤ တၢ်န့ၣ်မုၢ်န့ၣ်လီၤနုာ်န့ၢ်အီၤလံတဲဝဲ. မုၢ်လီၤနုာ်န့ၢ်အီၤလီၤဒီး ပှၤကအံၣ်ထီၣ်လံနီၤ, ဟုဖဲဆါကိးပသူဝဲန့ၣ် ဖဲပှၢ်ပူၤန့ၣ်နၤ. ပှၤဆိကမိၣ်ဒီးမ့ၢ်ပှၤဒူဖိသဝီဖိသ့ၣ်တဖၣ်နီၤ ဟဲဃုအီၣ်တၢ်လၢသံၣ်ဘိးဘှၢ်ပူၤ မ့ၢ်အိၣ်တဂၤဂၤဒီး တၢ်အံၤမၤဒ်လဲၣ်နီၤ ဟုဖဲဆါဒုးဆါမူနီၢ်လီၤနၤ. ကိးပသူဝဲလီၤနီၤ, ကိးပသူနီၤ ပှၤဘၣ်လၢဖုနါထံ, ဖုနါထံနီၤ ကဲဝဲမိၤဆိဖးဒိၣ်လီၤ တၢ်လၢဖုနါထံန့ၣ်. အိၣ်ဝဲဒၣ်လၢပကတဲမးနီၤ သံၣ်ဘိးဘှၢ်ပူၤလီၤ, တအိၣ်တဘူးဒီးပှၤခူပှၤကညီဘၣ်တဲဝဲ. အိၣ်တဂၤမၤတဂၤ အီၣ်တဂၤလဲၤတဂၤက့ၤတဂၤလီၤနီၤ. ဘၣ်ဃးလၢဖုနါထံတဂၤန့ၣ် တၢ်တဲဝဲ. နာ်က့န့ၣ်နီၤ ဖုနါထံန့ၣ် တၢ်တနံၤနီၤ လူၤဝဲဒၣ်တၤဟိတဒုတဲဝဲ. လူၤဝဲတၤဟိဒုန့ၣ်နီၤ ခးဘၣ်ဝဲဒၣ်ဖဲအစုဒ့ကီၤန့ၣ်နီၤ သနာ်က့အတၢ်စံၣ်ဒုတအါယၤလၢၤဘၣ်. ပျၢ်န့ၣ်ဘၣ်ဝဲဒၣ်ဖဲ တၤဟိဒုန့ၣ်အစုန့ၣ် ဖျိတဂၢၢ်လံတဲဝဲ. ဖုနါထံန့ၣ်လူၤလီၤတဲဝဲ. ဖုနါထံန့ၣ်လူၤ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  တဘိဘိတယံာ်ယံာ် တဘိဘိတယံာ်ယံာ်နီၤ ပှၤတုၤလၢဖုနါထံန့ၣ်လူၤဝဲနီၤ. တၢ်န့ၣ်ကခးဝဲလီၤနီၤ, မ့ၢ်ခးဝဲနီတထံၣ်လီၤဒုး ဖဲခိၣ်ကဒိပှၢ်န့ၣ်နီၤ ကဘၣ်ဒုးကသံတလီၤတံၢ်လီၤနၤ. နၢ်ဟူထီၣ်ဒီးလၢတၢ်ကိးပသူသီၣ်တခါ နလီၤဂာ်လၢပှၤပိာ်မုၣ်ဖိတဂၤကလုၢ်တဲဝဲ. မၤစၢၤက့ၤ, မၤစၢၤက့ၤ, သူၣ်ကညီၤသးကညီၤဘၣ်ယၤက့ၤ, တထံၣ်ပှၤခူပှၤကညီဘၣ်လၢသံၣ်ဘိးဘှၢ်ပူၤအံၤနီၤ. သနာ်က့ဒုးသးဒုးမဲာ်သံသံဒၣ်ဝဲနီၤ, သးဖိတဂၤဒီးမ့ၢ်အိၣ်ဘၣ်ဝဲ မ့ၢ်ဒိၣ်ထီၣ်ဘၣ်ဝဲဂ့ၤဂ့ၤန့ၣ်ဝံၤလီၤနီၤ. ပှၤဖုနၢ်ထံန့ၣ် တုၤလၢနၢ်ဟူထီၣ်ဝဲဒ်န့ၣ်ဘျီ အ့ဟ့ လၢသံၣ်ပူၤပှၢ်ပူၤဒီး မုၢ်ဂၤပိာ်မုၣ်ပိာ်မၢၤကိးပသူဒ်တဂၤလဲၣ်နၤ. ပှၤဖုနၢ်ထံန့ၣ်နၤ ဆိကမိၣ်ထီၣ်မ့ၢ်ကဘၣ်ခးဝဲတၤဟိဒုယၤနၤ တၤဟိဒုဒုဘၣ်ဒိနၤ စံၣ်ကဲဒိၣ်ဒိၣ်လီၤဘၣ်နၤ. ကနၣ်ဒီးလၢန့ၣ်တပၤဒီး ဘၣ်လၢပှၤပိာ်မုၣ်ဖိကိးပသူလိၣ်ဘၣ်တၢ်မၤစၢၤတဂၤဒီး တၢ်ဝဲမ့ၢ်တၢ်လီၤယၤ မ့ၢ်တၢ်ဂ့ၤယၤ မ့တမ့ၢ်ဘၣ် မ့ၢ်တၢ်တဂ့ၤတဝါဘၣ်ဒီး မ့ၢ်မၤတံာ်တာ်ယကျဲမၤနီၣ်ယတၢ်လဲၤလီၤ တဲတဘၣ်ဘၣ်နၤ. ဖုနၢ်ထံန့ၣ် ကခးဒီးနၤကိးပသူသီၣ်လီၤ လီၤဂာ်ဒ်သိးကိၢ်ကိၢ်ဂီၤဂီၤနီၤ ဟီၣ်သံယၢၤဂီၤနၤတဲဝဲ. တၢ်ဝဲဒုးကဘၣ်မ့ၢ်ပှၤကညီဧါဒီး တဲတဘၣ်ဘၣ်နၤ. ဖုနၢ်ထံန့ၣ်နၤ ပှၤတခးလၢဝဲတၤဟိတဒုန့ၣ်လၢၤဘၣ်တဲဝဲ. ဖုနၢ်ထံန့ၣ် စိာ်လီၤဝဲပျၢ်ဘိလၢအပျၢ်မိၢ်န့ၣ်ဃဲနီၤ ကၠီထီၣ်ဝဲတပျၢ်န့ၣ်တဲဝဲ. လဲၤဝဲကူညီ ကူညီတဘိဘိတယံၤဘျီန့ၣ်နီၤ ပှၤတကၠိနီၤ ကွၢ်ကၠိဝဲလၢအယံၤန့ၣ်တဲဝဲ. တၢ်ပိာ်မုၣ်တဂၤန့ၣ်နီၤ ပှၤကၢ်ကၢ်လီၤဝဲခီၣ်န့ၣ်နီၤ ဆူဝဲဒၣ်အဖိန့ၣ် မဲာ်ကျိနီၤ နါကျိနီၤနၤ. တကၠိနီၤ ဖုနၢ်ထံန့ၣ် ကွၢ်ဝဲအ့ဟ့ ပဝဲဖုသံပျီၢ်ဂီၤနီၤ မဲာ်ကျိနီၤမးယ့ၢ်လီၤနၤ. တကၠိဘျီန့ၣ် တၢ်မုၣ်ပှၢ်တဂၤန့ၣ် စုကံၣ်ထီၣ်ခီၣ်ကံၣ်ထီၣ်လီၤန့ၣ်နီၤ တၢ်န့ၣ်သးသမူဟးထီၣ်ဖဲန့ၣ်ဘျီဃီလီၤတဲဝဲ. တၢ်လၢဖိသၣ်ဖိတဂၤန့ၣ်နီၤ ညီကၢ်က့ၤဒီး တဲဝဲလီၤတဲာ်ဝဲဒၣ်ဖဲဟီၣ်ခိၣ်လိၤသံၣ်လၣ်အူလါန့ၣ်နီၤ ဒီးဒ်လၣ်မတၤဒီးသွံၣ်ဒီးသွံၣ်န့ၣ် ဘၣ်အိၣ်ကပုာ်လုာ်ဖိနၤဧၢ ဖိသၣ်ဖိတဂၤတဲဝဲ. ဟီၣ်ဝဲ ဝဲ ဝဲ ဝ့ၢ်ဖုနၢ်ထံန့ၣ်သ့ၣ်ညါဝဲလံနီၤ အ့ၣ်ဒီးကလီကလီ တၢ်ဖိဒိၣ်မုၣ်နၤ. ဖုနၢ်ထံန့ၣ်လဲၤစံၣ်ဝဲန့ၣ် တၢ်ပိာ်မုၣ်တဂၤန့ၣ် သံဝဲဘျီဃီဖဲန့ၣ်လီၤနီၤ. ဖုနၢ်ထံန့ၣ်ကွၢ်လီၤတၢ်ဖိသၣ်ဖိတဂၤ တၢ်ဒိၣ်တၢ်ဂ့ၤမးနီၤ ပိာ်ခွါဖိ တဲဝဲဒီးဒ်လၣ်ဒီးသွံၣ်ဒီးသွံၣ်နီၤ. ဖုနၢ်ထံန့ၣ်ကွၢ် ပာ်ယဲဘၣ်ဝဲလဲၣ် ဖိသၣ်ဒီတဂၤညါနီၤ ကဲဒုးမၤတဘၣ်ဘၣ် အဝဲဒုးမ့ၢ်ဒီးထံးတၢ်ဝဲဒီးယၤဒီးတဲတဘၣ်ဘၣ်. အဝဲဒီးမ့ၢ်ဒၣ်ပှၤသးသမူတဂၤလီၤယ့ၢ်လီၤနီၤ. ဖုနၢ်ထံန့ၣ်ဖီၣ်ကွၢ်ဝဲအမိၢ်နီၤ နါဒ့ခံနၤ ကိးဝဲမုၢ်နီၢ်နာ်က့သ့ၣ်န့ၣ်နီၤ အတၢ်တဂဲၤထၢၣ်လၢၤဘၣ် တဲဝဲတၢ်သံဖဲန့ၣ်ဘျီဃီလီၤနီၤ. ဖုနၢ်ထံန့ၣ် ထၢထီၣ်က့ၤဝဲဖိသၣ်တဂၤန့ၣ်နီၤ မၤတဲာ်ဝဲဒ့ကၢထီၣ်ဝဲဒီးလုၢ်န့ၣ်တဲဝဲ. ကၢထီၣ်ဝဲဒီးလုၢ်နွံန့ၣ်မတၤဝံၤလီၤန့ၣ်နီၤ ဖုနၢ်ထံန့ၣ်ဃဲလီၤဝဲထဲကူန့ၣ်နီၤ ဖီညါဝဲတက့ၢ် ကူထီၣ်ဝဲတက့ၢ်နီၤ လၢဝဲတက့ၢ်န့ၣ်နီၤ ဘိၣ်ထီၣ်ဖိသၣ်မူးနီၢ်နီၢ်လီၤန့ၣ်နီၤ ဖုနၢ်ထံန့ၣ်တဲထီၣ်က့ၤဝဲတၢ်ပိာ်မုၣ်ဖိတဂၤန့ၣ် မၤတဘၣ်ဘၣ်ဖိဒိၣ်မုၣ်ဧၢနီၤ မ့ၢ်တၢ်အံၤဒ်လဲၣ်ခီလဲၣ်နီၤ မ့ၢ်တၢ်ကဲထီၣ်သးနၤဒ်လဲၣ်. ဝဲဒီးနဝၤတအိၣ်လီၤနီၤ အံၤနဖိဒီးအိၣ်ဖျဲၣ်လီၤလံနီၤ သနာ်က့နအိၣ်လၢသံၣ်ပူၤပှၢ်ပူၤဒီးနၤ တၢ်လၢသံၣ်ပူၤပှၢ်ပူၤထံၣ်ကျီပှၤကညီဟဲတုၤလီၤ ဟဲတုၤကီကျီဘၣ်မးနီၤ တၢ်လီၢ်တီၤအံၤ မ့ၢ်ဝဲသံၣ်ဒိၣ်ပှၢ်ဒိၣ်လီၤနီၤ သနာ်က့ဒုးမ့ၢ်တၢ်ကီတၢ်ခဲနီၤ မ့ၢ်တၢ်ကဲထီၣ်သးဒီးနၤကိၢ်ကိၢ်ဂီၤဂီၤတဘျီညါလၢမနုၤအဃိလဲၣ်နီၤ ဖါတံၢ်ဒီးသ့ၣ်ညါယ့ၢ်ဘၣ်နီၤ ပာ်ဒ့ပာ်ကမၣ်ဖါတံၢ်တဂ့ၤ က့ၤနဝဲဒီးက့ၤနဲမုာ်မုာ်နီၤ သနာ်က့ဘၣ်ဃးလၢဖိသၣ်ဖိတဂၤအံၤနီၤ အိၣ်ဒီးယၤသးသးက့ၤထွဲကွၢ်ထွဲဒၣ်ဝဲမူးနီၢ်နီၢ် သနာ်က့ကထံးတၢ်ဝဲဒီးယၤလီၤနီၤ က့ၤနဝဲန့ၣ်နီၤ သနာ်က့က့ၤနဝဲလၢဘျ့ဘျ့ဆှီဆှီနီၤ ဖုနၢ်ထံန့ၣ်နီၤ ဆူၣ်တီဝဲထိကဖၣ်သးကမဲာ်ဝဲနီၤ ဒ်သိးတၢ်လၣ်ဖိအိၣ်ဒီးအသိးန့ၣ်တဲဝဲ ဖုနၢ်ထံန့ၣ်နီၤ ကျီန့ၢ်ဝဲဘီကဆူဝၣ်ခိၣ်လၢာ်တဘ့ၣ်နီၤ ဟီၣ်ခိၣ်တၢ်တီၤန့ၣ် မၤသးဒ်သိးကပၢၤယ့ၣ်နီၤ စုၣ်ကၠီၣ်စုၣ်ကၠီၣ်ကယီကယီတဲဝဲ ခူၣ်ဝဲန့ၣ်ပှၤတဖျါဖိယ့ၣ် ဖိသၣ်န့ၣ်ဟီၣ်ဖဲကျီကျါလီၤတဲဝဲ ဖုနၢ်ထံန့ၣ်နီၤ ခူၣ်ခူၣ်ခူၣ်ဝဲ ဒ်သိးဘၢဝဲပှၤကညီတဂၤန့ၣ်နီၤ ဖုနၢ်ထံန့ၣ်နီၤ ပာ်လီၤဝဲဒၣ်ပကတဲမးနီၤ တၢ်ဖိဒိၣ်မုၣ်ဖဲအကၠိၣ်တကုာ်န့ၣ်တဲဝဲ ဝဲဘၢဝဲမူးမူးနီၢ်နီၢ်နီၤ မၤဘံၣ်မၤဘၢဝဲကဲန့ၣ် ကျီနီၣ်ဝဲမူးနီၢ်နီၢ်လီၤန့ၣ် ပျၢ်နီၣ်ဝဲဒီးသ့ၣ်မူးနီၢ်နီၢ်လီၤတဲဝဲ ကၠီထီၣ်ဝဲဒီးဖိသၣ်တဂၤန့ၣ်နီၤ ထိလီၤခိၣ်လီၤန့ၣ် က့ၤဝဲလၢအကစၢ်တၢ်လီၢ်တၢ်ကျဲန့ၣ်လီၤနီၤ ဖုနၢ်ထံန့ၣ်က့ၤလၢအကစၢ်တၢ်လီၢ်တၢ်ကျဲန့ၣ်ဝဲ ဖိသၣ်ဖိတဂၤအံၤဒီး ဘၣ်ဘၣ်မၤယဲလဲၣ် ထံၣ်ယၤတဘၣ်လဲၣ်နီၤ သနာ်က့ဒီး တၢ်အံၤဒီးသးဒုးသးကဲလၢပိာ်ခွါဖိနီၤ သနာ်က့ဒီးအိၣ်တၢ်တီၤဒုးသးကဲဝဲဒ်သိးမိၤဆိတဂၤအသိးန့ၣ် တၢ်လၢဖိသၣ်ဖိတဂၤဒုးကဘၣ်လုၢ်ဒိၣ်အီၤဒ်လဲၣ်နီၤ ဖုနၢ်ထံန့ၣ် ကွၢ်ကိၢ်ကွၢ်နၢ်ထံၣ်ယၤတဘၣ်လီၤယ့ၢ်ဘၣ်နၤ သနာ်က့ဒုးသ့ၣ်ညါသ့ၣ်ခိးဝဲဒီးတၢ်အုးမိၢ်တဒု တဲဝဲတၢ်လၢတၢ်အုးမိၢ်တဒုန့ၣ်နီၤ သနာ်က့ဖဲတၢ်လီၢ်တၢ်ကျဲတီၤန့ၣ်နီၤ ဘၣ်ဃးလၢတၢ်အုးညၣ်န့ၣ်နီၤ ဖုနၢ်ထံအီၣ်ဝဲဒီး သနာ်က့ထီဘိန့ၣ် ဖုနၢ်ထံနီၤ မ့ၢ်လဲၤဃုအီၣ်ဃုအီ တၢ်သူတၢ်သၣ်မ့ၢ်ဂ့ၤနီၤ ဟဲက့ၤဘုၣ်လီၤဝဲတၢ်အုးဆၣ်တဘျီဘျီတဲဝဲ တၢ်အုးတဝီၢ်န့ၣ်နီၤ တၢ်တနံၤန့ၣ် ဖုနၢ်ထံန့ၣ် တၢ်ဘူၣ်တၢ်ကၢ်ဂ့ၤလီၤတဲဝဲ တၢ်အုးဖိဆံးအိၣ်ဖျဲၣ်လီၤဟဲဝဲတဒုတဲဝဲနီၤ ဟဲဝဲကိညီ ကိညီကိညီနီၤ အိၣ်ဝဲဒၣ်အဖိဟုလၤဝဲန့ၣ်တဒု တၢ်အုးဖိဒုန့ၣ် ဖီၣ်ဃုဝဲအမိၢ်န့ၣ်တဲဝဲ လီၤဂာ်ဒီးသ့ၣ်ညါတၢ်တဲဝဲတၢ်အုးဒုန့ၣ် ဟဲဝဲဘူးဒီးဘူးဒီးဘူးဒီးန့ၣ်နီၤ ကွၢ်ဃီၤဝဲဒၣ်ဖုနၢ်ထံအမဲာ်န့ၣ်တဲဝဲ တၢ်ဖိတၢ်လံၤဒုလီၤဂာ်သ့ၣ်ညါတၢ်လဲၣ်နီၤ ညိၣ်ဃီၤဝဲစုတဲဝဲ ညိၣ်ဃီၤဝဲစုလီၤန့ၣ်တဲဝဲနီၤ သနာ်က့န့ၣ် တဲဝဲဒၣ်ဖုနၢ်ထံန့ၣ် ဟ့ၣ်လီၤအဖိသၣ်ဖိတဂၤန့ၣ်တဲဝဲ ဟ့ၣ်လီၤဖိသၣ်ဖိတဂၤန့ၣ် ဒုးအီၣ်ဝဲဒီး ပကတဲမးနီၤ အနုၢ်န့ၣ်လီၤ တၢ်အုးဒုန့ၣ်တဲဝဲ ပှၤဖုနၢ်ထံန့ၣ်ထံၣ်ထီၣ်ဝဲဒ်န့ၣ်နီၤ စးထီၣ်ဝဲန့ၣ် ဘၣ်ဃးလၢပကတဲမးနီၤ မိၤဆိတၢ်ဖံးတၢ်မၤန့ၣ်နီၤ ဖုနၢ်ထံန့ၣ် ပတုာ်ဝဲတဘျီဃီလီၤ တဲဝဲနီၤ. ဘၣ်မနုၤဃိလဲၣ် ဃုခးအီၣ်တၢ်လီၤဘၣ်နီၤ တၢ်ဖိတၢ်လံၤတသ့ၣ်ညါတဘၢဘၢအံၤ ခံမံၤတမံၤဒီးန့ၣ်နီၤ ခီဖျိလၢကဘၣ်လုၢ်ဒိၣ်ထီၣ်ဝဲဖိသၣ်တဂၤအံၤအဃိန့ၣ်နီၤ သနာ်က့န့ၣ် ဘၣ်ဃးလၢမိၤဆိတၢ်ဖံးတၢ်မၤန့ၣ် ဆၢတဲာ်လီၤသးလၢတမၤဝဲလၢၤဘၣ်နီၤ ဖုနၢ်ထံန့ၣ်တဲဝဲ ပှၤတၢ်လၢတၢ်အၢမိၢ်တဒုန့ၣ်နီၤ တနံၤဘၣ်တနံၤ တသီဘၣ်တသီန့ၣ် တဲဝဲနီၤ သနာ်က့န့ၣ် ဟဲဒုးအီၣ်ဝဲဖိသၣ်နုၢ်န့ၣ် တနံၤသၢဘျီတဲဝဲ ဂီၤခီတဘျီ မုၢ်ထူၣ်တဘျီဒီး ဟါလီၤခီတဘျီနီၤ ဖုနၢ်ထံန့ၣ်နၤ ပှၤတၢ်ဘီၣ်ကၢ်ဘၣ်အီၤယ့ၣ်နီၤ သနာ်က့နမၤဝဲဒ်န့ၣ်လီၤတဲဝဲ တနံၣ်ဘၣ်တနံၣ် တနံၣ်ဘၣ်တနံၣ်နီၤ ပှၤတုၤလၢဖိသၣ်န့ၣ် ဖးဝဲနုၢ်လီၤန့ၣ်နီၤ ပှၤပကတဲမးနီၤ ဒ်သိးဝဲ ဟးသံလိာ်ကွဲသံတဲဝဲ လိာ်ကွဲဝဲဒီးတၢ်အၢဖိလီၤ. ဖုနၢ်ထံန့ၣ် ကွၢ်လီၤကယီကယီကယီ ကဲတၢ်လံၤဖိနီၤ ခဲအံၤဒုဒီး နဒိၣ်ထီၣ်ကယီကယီန့ၣ်ဖုတဲ အဝဲဒီးမၤတဘၣ်ဘၣ်နီၤ. ခဲန့ၣ်နီၤ တၢ်လံၤဖိန့ၣ် ကွၢ်ထီၣ်က့ၤဝဲဒၣ်ဖုနၢ်ထံအမဲာ်န့ၣ်နီၤ ဒီးဘၣ်မၤတဘၣ်ဘၣ်လၢမနုၤအဃိလဲၣ် ဖုတဲဝဲ အဝဲဒုးမၤသးနၢ်ပၢၢ်တၢ်ကယီကယီလံနီၤ သနာ်က့ဒုး ဖုကယုၢ်န့ၢ်နမံၤအီၤ ဖုလံၤ စးထီၣ်လၢဖုလုၢ်ဒိၣ်ထီၣ်နၤနီၤ ဒ်သိးတၢ်အၢဒ်နအီၣ်ဘၣ်နုၢ်ထံနဒိၣ်ဘၣ်နာ်က့သ့ၣ်န့ၣ်နီၤ တကိးဘၣ်နမံၤနီထံၣ်ဒံးဘၣ်နၤ တကိးန့ၢ်ယမံၤနီထံၣ်ဒီး နကိးန့ၢ်ယမံၤဒ်လဲၣ်. ခဲန့ၣ်ဘျီန့ၣ်နၤ ဖုနၢ်ထံထံၣ်ယၤ တၢ်တဘၣ်လီၤယံၢ်ဘၣ်နီၤ သနာ်က့ပှၤကညီအိၣ်လၢသံၣ်ပူၤပှၢ်ပူၤနီၤ ဖိတအိၣ်ဘၣ်နီတဘျီဒီးယံၢ်ဘၣ် ကၠီပှၢ်အိၣ်ပှၢ်သံဃ့ထးဒ်န့ၣ်လီၤ တဲတဘၣ်ဘၣ်တဲဝဲ ကွၢ်ခိၣ်ကွၢ်နၢ်ယၢ်ခီ ယၢ်ခီယၢ်ခီလီၤန့ၣ်နီၤ တဲထီၣ်က့ၤဝဲတၢ်လံၤဖိန့ၣ် ကဲဖုလံၤဧၢ နၤန့ၣ် ဖုကိးန့ၢ်နမံၤလၢ ဖးလီၤတဲာ်အီၤ ဖးလီၤတဲာ် ဖးလီၤတဲာ်နီၤ အဝဲအံၤနၤန့ၣ် နမ့ၢ်တၢ်ဖိၣ်ဃဲလီၤ ဖုလံၤ နမိၢ်တအိၣ်ဘၣ် နပၢ်တအိၣ်ဘၣ်နီၤ သနာ်က့န့ၣ် နမိၢ်မ့ၢ်ဂ့ၤ နပၢ်မ့ၢ်ဂ့ၤ နဖံနဖုမ့ၢ်ဂ့ၤနီၤ မ့ၢ်ဝဲဒၣ်ဖုလီၤ ဖုလံၤတဲဝဲ သူၣ်ဆံးသးဆံးတဂ့ၤနၤဟူဧါ အိၣ်ဖဲအံၤမၤဖဲအံၤ သနာ်က့န့ၣ်နၤ နဒိၣ်ထီၣ်ကယီကယီလံနီၤ နနၢ်ပၢၢ်နၢ်သံထီၣ်ကယီကယီလံ ဖုလံၤ ဘၣ်ကိၢ်ဘၣ်ဂီၤဝဲ ဖုသးသကိးအိၣ်ဒီဒူၣ်မုၢ်တဲဝဲန့ၣ် သးမိၢ်ဒီးတၢ်သူသူတဒုန့ၣ် တဲဝဲဒၣ်အံၤ တၢ်သူသူသ့ၣ်တဖၣ်ဒီဒူၣ်ဒီထၢသးသကိးလဲၤလဲၤနီၤ လဲၤလိာ်ကွဲနီၤ ဖိသၣ်ဖိန့ၣ် လိာ်ကွဲဒီးတၢ်အုးလီၤနီၤ တၢ်အုးသ့ၣ်တဖၣ်န့ၣ် တဲဝဲဒၣ် သ့ၣ်ညါဝဲဒၣ်နီၤ ဖုနၢ်ထံၣ်န့ၣ် ပာ်ဝဲဒ်သိး ကစၢ်ဟံၣ်ဖိဃီဖိလီၤ တဲဘၣ်အီၤနီၤ တၢ်ဖိတၢ်လံၤအိၣ်ဒီးသ့ၣ်ညါနၢ်ယါန့ၣ် တဒူၣ်တဒူၣ်ယဲၢ်မးနီၤ ခဲန့ၣ်မၤဝဲလီၤနီၤ တနံၤဘၣ်တနံၤ တနံၤဘၣ်နံၤနီၤ တုၤလၢဖိသၣ်ဖိဧါန့ၣ်နီၤ ပှဲၤထီၣ်ဝဲအနံၣ် 20 နီၤ နီၢ်ဖးဒိၣ်ဖးထီတဲဝဲ ခိၣ်ဆူၣ်ဖးထီနီၤ ပှၤဒိၣ်ပိာ်ခွါဘၣ်ဒုဘၣ်ဒ့ဂ့ၤမးနီၤ လိာ်ကွဲညိလၢသ့ၣ်ခံဝၣ်ခံသိးတၢ်အုး တဲဝဲလူၤဝဲတၢ်အုးတဝီဝီ တၢ်အုးလူၤအီၤတဝီဝီနီၤ ဖုထံခံန့ၣ်ကွၢ်ဝဲယၢ်ခီ ယၢ်ခီယၢ်ခီနီၤ တၢ်အုးဒုတၢ်စုဘုးခီၣ်ဘုးဒ်န့ၣ်ဒီး ကလူၤဝဲတၢ်အုးချုးကိးထံၣ်ဒဲးဝဲလဲၣ် တၢ်ဒိၣ်ထီၣ်တသံၣ်ပူၤပှၢ်ပူၤနီၤ ထီၣ်သ့ၣ်ဖးထီ တၢ်အုးသ့ၣ်တဖၣ်ညိနီၤ ပကတဲမးနီၤ တၢ်လၢဖိၣ်ဃဲဖိဖးလီၤတဲာ်န့ၣ်နီၤ လူၤဝဲတၢ်အုးတချုးနီတဘျီဘၣ်နီၤ ပှၤ ဖုနၢ်ထံၣ်န့ၣ်ကွၢ်ယၢ်ခီ ယၢ်ခီယၢ်ခီနၤ ကဲဖုလံၤ ဟဲက့ၤလၢဖုအိၣ်ထံၣ်န့ၣ် ပှၤဟဲက့ၤန့ၣ် ပာ်ကဲဝဲဒၣ်ဖုမူနီၢ်နီၢ်လီၤနီၤ ဖိၣ်ဃဲဖးလီၤတဲာ်န့ၣ်ဝဲ ခဲန့ၣ်လီၤန့ၣ်နၤ ဘၣ်မ့ၢ်မ့ၢ်အဒီးဖု လၢန့ၣ်လိာ်ကွဲဒီးစ့ဖီထီၣ်လီၤဒီးနၤ တမ့ၢ်ဘၣ်နီၤ သနာ်က့န့ၣ် ဒ်သိးနကလူၤဝဲတၢ်အုးသ့ၣ်တဖၣ်ကချုးအဂီၢ်န့ၣ် နကလိၣ်ဝဲတၢ်တမံၤမံၤအဒီးဖုလံၤတဲဝဲ အလိၣ်ဘၣ်ဝဲယၤဖု စးထီၣ်သးဒိၣ်ထီၣ်သးကလူၤဝဲတၢ်အုးန့ၣ်တချုးနီတဘျီဘၣ်နီၤ တၢ်အုးသ့ၣ်တဖၣ်ဖျဲၣ်အချ့နၤဧၢတဲဝဲ အဝဲမၤတဘၣ်ဘၣ်နီၤ ဖုကဟ့ၣ်နၤနီၤ ကသံၣ်ကသီနီၤ ဘၣ်ဃးလၢကသံၣ်ဖျဲၣ်ကသံၣ်ချ့ဖုလံၤ အဝဲတၢ်အုးသ့ၣ်တဖၣ်န့ၣ်နီၤ စံၣ်တပူၤနီတဒုဘၣ် နလူၤကချုးကိးဒုဒဲးလီၤ. တုၤဒၣ်လဲာ်လၢကသံၣ်ကဆီဘီသိၣ်တၢ်ကဝဲၤဘၣ်န့ၣ်နီၤ နလူၤအခံကချုးလီၤ လူၤနၤတချုးဘၣ်နၤ. အၢ ဖုမ့မ့ၢ်ဒ်န့ၣ်ဒုး လိၣ်ဘၣ်ဝဲသ့ဖု, မ့ၢ်နတၢ်အိၣ်ယၤနၤ. အီ ဖုတၢ်အိၣ်လီၤ ဖုတၢ်အိၣ်လီၤနီၤ သနာ်က့န့ၣ်နီၤ ဖုဒုးဟ့ၣ်လီၤဝဲညီတဘၣ်နီတဂၤဘၣ်နီၤ အိၣ်လၢသံၣ်ပူၤပှၢ်ပူၤအံၤ သနာ်က့န့ၣ်နီၤ အဝဲအံၤန့ၣ် ကမ့ၢ်ဝဲဒၣ်ဖုကဟ့ၣ်လီၤနၤလီၤနီၤ. တဲဝဲဒ်လဲၣ်န့ၣ် လီၤကနၣ်ထံ တဲဝဲဒၣ် တၢ်လၢလီၤကနၣ်ထံန့ၣ် ဃုတဘၣ်ကြီကြီဘၣ်နီၤ. ဒ်သိးလီၤဖျးတၢ်တၢ်သ့ၣ်နီၤ တၢ်သ့ၣ်တဖၣ်အံၤတဲဝဲဒၣ် အကနၣ်ကွါတဘ့ၣ်န့ၣ် နမ့ၢ်န့ၢ်န့ၣ်နီၤ တၢ်ပိလၢထံကီၢ်ဒီတဘ့ၣ်ညါနီၤ တၢ်သ့ၣ်တဖၣ်လီၤကွါကနၣ်ထံတဲဝဲ. ခဲန့ၣ်ဖု ပကတဲမးနီၤ နၢ်ထံန့ၣ်နီၤ က့ၤဝဲလၢအဒၢးပူၤန့ၣ်တဲဝဲ ကဲဖုလံၤ တမံၤတမံၤနီၤ မုၢ်မ့ၢ်ဟါနီၤ အီၣ်မ့ၤမ့ၢ်ဆိအီၣ်ဖုတဲ, အဝဲဒုးဖုကဟ့ၣ်လီၤနၤနီၤ သနာ်က့တမ့ၢ်တၢ်ဂုၤတၢ်ဂၤနီတမံၤဘၣ်ဖုတဲ, အဝဲန့ၣ်ဖုကဒုးအီနၤလီၤတဲဝဲ. ခဲန့ၣ်ဘျီန့ၣ် မ့ၢ်ဘၣ်တဲလၢဖုန့ၣ်နီၤ တုၤလၢဟါလီၤခီအီၣ်မ့ၤအီထံမတၤဝံၤလၢာ်လီၤန့ၣ်နီၤ ဖုနၢ်ထံန့ၣ်တဲဝဲ ထုးထီၣ်ဝဲဒီးကွါတဘ့ၣ်တဲဝဲ. ကွါတဘ့ၣ်န့ၣ် ကနၣ်အိၣ်မးဂီၤအူ ဒ်သိးတိၢ်ဂီၤန့ၣ်တဲဝဲ. အုးအုးနၤဖုတၢ်ဘ့ၣ်ကွါသုနၤ, တၢ်ခါပှၤကိးဝဲအဝဲဒၣ်လီၤကနၣ်ဖုလံ, အဝဲဖုကဟ့ၣ်လီၤနၤနီၤ သနာ်က့နကဘၣ်အီၣ်အထံတဲဝဲ. ပှၤတုၤလၢအီၣ်မ့ၤအီထံဝံၤနီၤ ကနၣ်ဝဲတၢ်ဖံးတၢ်မၤအိၣ်နီတမံၤလီၤန့ၣ်နီၤ ဖုနါထံန့ၣ် ထုးထီၣ်ဝဲလၢၢ်ပၢ်တဘ့ၣ်ဝဲ, ထုးထီၣ်ဝဲလၢၢ်ပၢ်တဘ့ၣ်န့ၣ်နီၤ ကျ့ဝဲဒၣ်လၢလၢၢ်ပၢ်လိၤတဲဝဲ, ကျ့ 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 ကျ့နီၤ ဒိးလီၤဝဲထံတဲဝဲဒၣ်န့ၣ်ခွးဖိနီၤ လၢထံခွးဝၣ်မီန့ၣ်တဲဝဲ, ခဲန့ၣ်ဘျီန့ၣ်နၤ ကဲဖုလံၤအဝဲအံၤန့ၣ် သီၣ်သဲတဂ့ၤအီၤ, တၢ်ဝဲဒီးကဘၣ်မၤဒီးတၢ်အူတၢ်ပီတကဲန့ၣ်မ့ၢ်အံၤနီၤ, သနာ်က့န့ၣ် တၢ်ဝဲအံၤအိၣ်ဒီးသရၣ်နီၤ သရၣ်မ့ၢ်ဒိၣ်ဘၣ်ဒီးနသူမ့ၢ်တဘၣ်ဘၣ်န့ၣ် တသူတပူၤဒီးယံၢ်ဘၣ်ဖုလံၤတဲဝဲ အၢ ဒီးဖုကွၢ်လၢနၤလီၤနီၤ သနာ်က့ဒိၣ်ထီၣ်လၢနစုဃံၣ်ခီၣ်ဃံၣ် နစုခံခီၣ်ခံဒ်န့ၣ်ဒီး နမ့ၢ်တဲသးကနၣ်လီၤ, မ့မ့ၢ်ဒ်န့ၣ်ဂ့ၤလီၤဖုလံၤတဲဝဲ, ခဲန့ၣ်ဘျီန့ၣ်ဒၣ် ဖုနါထံန့ၣ်မ့ၢ်နီၤ, ရိးထီၣ်ဝဲတၢ်အူတၢ်ပီတဖျၢၣ်ဖိလီၤ ပှၤလၢမူခိၣ်န့ၣ်ဒီး လီဝၢ်ဒံးကပီၤထီၣ်ဝဲမျး မျး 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 မျး, လီဝၢ်ဒံးကပီၤထီၣ်မျးမျးတဖျၢၣ်ဖိလီၤနီၤ ပှၤလီဝၢ်ဒံးလီၤမၢ်လီၤတဲဝဲ, ဖဲလီဝၢ်ဒံးလီၤမၢ်အဆၢကတီၢ်န့ၣ်ဒီး ပှၤမ့ၢ်ဘၣ်တဲလၢဖုန့ၣ်ဒီး ဖုနါထံန့ၣ် နဲၣ်ဃီၤဝဲဒၣ်ဝၣ်မီတမီအိၣ်ဒီးလီကနၣ်ထံန့ၣ်တဲဝဲ, အံၤဖုလံၤ ဒုးလီၤကၠီနီတတိၢ်ဒံးနီၤ ကိးကသါအီၤ, အီမ့ၢ်လၢာ်မး နမ့ၢ်ကသါကသါနီၤ နအီမ့ၢ်တလၢာ်ဘၣ်န့ၣ် ကသါထီၣ်တဂ့ၤအီၤ ကိးကသါဖုလံၤတဲဝဲ, ခဲန့ၣ်ဒီး တၢ်လၢဖိၣ်ဃဲဖးလီၤတဲာ်န့ၣ်နီၤ ဟံးန့ၢ်ဝဲလီကနၣ်ထံတခွးလီၤန့ၣ်နီၤ အီဝဲကြီ ကြီ ကြီ ကြီနီၤတဲဝဲ, ပှၤကသါနီထံၣ်ဘၣ်တဲဝဲ အီဝဲလီကနၣ်ထံန့ၣ်ပျီနီၤတဲဝဲ, တုၤလၢအီဝဲလီၤကနၣ်ထံမတၤဝံၤလၢာ်လီၤန့ၣ်ဒီး က့ၤကသါထီၣ်ဝဲဃဲနီၤ အိၣ်ဝဲဖု စုဖှံခီၣ်ဖှံရၤလံနၤအံၤ, တၢ်ဝဲအံၤ တၢ်သံတၢ်ဘၣ်ဘၣ်ဃးလၢတၢ်ဖျဲၣ်တၢ်ချံ, တၢ်ချံတၢ်ဖျဲၣ်ဒ်သိးလီအံၤ နဃုတဘၣ်ဘၣ် ဖုလံၤဟီၣ်ခိၣ်ဒီတဘ့ၣ်န့ၣ်နီၤ တၢ်သံတဖၣ်အံၤ မ့ၢ်ဝဲပကတဲမးနီၤ တၢ်ပံတၢ်ကျၢၤဒီးတၢ်ဖျဲၣ်တၢ်ချံမံၤနီၤယဲလီၤ, သနာ်က့န့ၣ်နီၤ ဘၣ်ဃးလၢ တၢ်လီၢ်တၢ်ကျဲတကဝီၤအံၤနီၤ ထံကီၢ်တဘ့ၣ်အံၤနီၤ ကၠီၤပၤပှဲၤပၤလဲၣ် ဘၣ်ဃးလၢကဖျဲၣ်ကချ့ဒ်သိးနၤဒုတအိၣ်နီတဂၤဘၣ်နီၤ တၢ်ဖိတၢ်လံၤမ့ၢ်ဂ့ၤ, ဘၣ်ဃးလၢတၢ်ဘျိၣ်သးနါပှၢ်မ့ၢ်ဂ့ၤ, တၢ်ဟးခီၣ်ခံခီမ့ၢ်ဂ့ၤ, တၢ်ဟးဝဲဒၣ်ခီၣ်လွံၢ်ခီမ့ၢ်ဂ့ၤနီၤ, ကချ့ဒ်သိးနၤန့ၣ်တအိၣ်ဘၣ်ဖုလံၤ, ကမ့ၢ်ဧါနၤဖုတဲဝဲမ့ၢ်နီၤ, သနာ်က့နမ့ၢ်တနာ်ဘၣ်ခဲမုၢ်ဆ့ၣ်နီၤ နလဲၤလိာ်ကွဲကွၢ်ဒီးတၢ်အုးသ့ၣ်တဖၣ်န့ၣ်, နလူၤနဖီကချုးကိးဒုဒဲးလီၤနီၤ, စးထီၣ်လၢအမိၢ်အဖါဒိၣ်ဆ့ၣ်နီၤ စံၣ်တပူၤနီတဒုဘၣ် မ့မ့ၢ်ဒ်န့ၣ်ဒုး ခဲမုၢ်ဆ့ၣ်ဒုးသးကဘၣ်လိာ်ကွဲကွၢ်ဒီးတၢ်အုးဒဲးဖုလဲၣ်, ဒီးဖုတဲနၤဒ်န့ၣ်လီၤတဲဝဲ ခဲမုၢ်ဆ့ၣ်န့ၣ်နီၤ, နကသ့ၣ်ညါဘၣ်လီၤနီၤ, သနာ်က့န့ၣ်နီၤ တၢ်လၢပကတဲမးနီၤ အဝဲဒၣ်ဖုနါထံန့ၣ်နီၤ ဖျဲၣ်ချ့ဘၣ်စၢၤလၢပကတဲမးနီၤ ဖိၣ်ဃဲဖးလီၤတဲာ်အမဲာ်ညါလံ, သနာ်က့န့ၣ်နီၤ အဝဲန့ၣ်န့ၢ်ဝဲလီၤကနၣ်မးနီၤ, အဝဲဘိၣ်ဘံထီၣ်ဝဲလီၤကနၣ်တဘ့ၣ်န့ၣ်ဝံၤလီၤန့ၣ်နီၤ တဲထီၣ်ကဲဖုလံၤဧၢ အံၤဖုကပၤဖဲနလီၢ်မံခိၣ်တခၢၣ်ဖဲလါအံၤနီၤ သနာ်က့နမ့ၢ်ဟးထီၣ်ဟးလီၤ နမ့ၢ်လ့ၣ်လိၤလ့ၣ်ထီၣ်နီၤ, နလဲၤတၢ်တပူၤဂ့ၤတပူၤဂ့ၤန့ၣ်နီၤ သနာ်က့န့ၣ် ဝံအီၤလၢနထၢပူၤန့ၣ်, သနာ်က့န့ၣ်နီၤ ပှၤမ့ၢ်ထံၣ်နတၢ်မ့ၢ်ဂ့ၤ ပှၤမ့ၢ်ဃ့နတၢ်မ့ၢ်ဂ့ၤ, တဘၣ်လိၣ်ဟ့ၣ်လီၤပှၤညီနီတဂၤတဂ့ၤ ဖုလံၤ တစိၤနသးတၢ်မိၣ်န့ၣ် ပာ်ဃာ်အီၤ ဖုဟ့ၣ်လီၤနၤတဲဝဲ, တၢ်ဘျုးတၢ်ဖှိၣ်လီၤနီၤ ကလီၤထီၣ်ဝဲဘါလီၤဝဲဖုမုၢ်နီၢ်နီၢ်လီၤန့ၣ်တဲဝဲ တုၤဂၤလၢကစၢ်နီၤ လီၢ်မံလီၢ်ဂဲၤဒီးမံလီၤတဲဝဲ, ပှၤတုၤလၢမုၢ်ဝါလီၤန့ၣ်နီၤ ပှၤဖုနါထံန့ၣ်ကွၢ်လီၤဝဲဒၣ် ဖိၣ်ဃဲဖးလီၤတဲာ်န့ၣ်ထံၣ်ဝဲလီၤဘၣ်နၤ, တၢ်ကၠိလီၤန့ၣ်နီၤ ကွၢ်ကၠိဝဲလၢသ့ၣ်ခံဝၣ်ခံသ့ၣ်ဃံဝၣ်ဃံလၢန့ၣ်တဲဝဲ, ပှၤဖိၣ်ဃဲဖးနါထံညါဝဲဧါ, ပှၤချ့စပၤတမ့ၢ်လံတဲဝဲ, ဆွးဆွးတၢ်အုးသ့ၣ်တဖၣ်န့ၣ် လီၤကမၢကမၣ်ဘၣ်ယဲလီၤတဲဝဲ, တၢ်အုးသ့ၣ်တဖၣ်န့ၣ် စံၣ်ပူၤနီတဒုဘၣ်နၤ, ပှၤဖိၣ်ဃဲဖးလီၤတဲာ်လိၤပှီၤဝဲယီၢ်ဒ့န့ၣ် ထံၣ်တဒု ထံၣ်တဒုနၤ ဘၣ်ကလဲာ်လၢဖိၣ်ဃဲဖးလီၤတဲာ်စံၣ်န့ၣ်နီၤ တၢ်အုးလူၤဝဲတချုးလၢၤဘၣ် တဲဝဲချ့မး, တၢ်ဖျဲၣ်တဖျဲၣ် ချ့တချ့နၤတဲဝဲ, ပှၤတကၠိလီၤန့ၣ်နၤ, ဖုနါထံန့ၣ်စံၣ်လီၤဝဲဒီးဘီနီၣ်ထီၣ်တဘိနီၤ သးပှၢ်ထီၣ်ဖးဒိၣ်လံတဲဝဲ, ပျိၢ်တကိးခိၣ်ဆူၣ်ဝါခါဆူၣ်ဝါလၢာ်ဘ့ၣ်သွံးနါသွံးလၢာ်လံနီၤ, မဲာ်သၣ်ချံအဘ့ၣ်ဘၣ်န့ၣ်တဲဝဲ, ကဘၣ်တိၢ်ထီၣ်ဒီးနီၣ်က့ၤဒံး, ဘၣ်မနုၤအဃိလဲၣ် အဘ့ၣ်လီၤတယုာ်တီၢ်တလၢနီၤ ကစၢ်န့ၣ်, ပကတဲမးနီၤ အဘ့ၣ်လီၤတယုာ်ထီလၢဘျီဒီး ဒ်သိးကၠီထီၣ်ဝဲတန့ၢ်လၢၤဘၣ် အဘ့ၣ်ဒ်သိးထီလၢမးနီၤ ကဘၣ်တိၢ်ထီၣ်ဝဲဒ်သိးနီၣ်က့ၤန့ၣ်တဲဝဲ ခဲလီၤန့ၣ်နီၤ တၢ်လၢပကတဲမးနီၤ အဝဲဖုဖးနါထံန့ၣ်မးနီၤ ကွၢ်ဃီၤဝဲဒၣ်ဖိၣ်ဃဲဖးလီၤတဲာ်န့ၣ်နၤ, အဝဲန့ၣ်မးဖုလံၤ ဖုလံၤစၢၤစၢၤနၤဧၢ ဖုလံၤ, အဝဲဒုး ဖုလံၤဧၢနီၤ ဘၣ်ဃးလၢတၢ်ဖိတၢ်လံၤဒုးနဘၣ်အီၣ်တဂ့ၤအီၤ ဘၣ်ဃးလၢတၢ်သွံၣ်တၢ်သွဲတၢ်သးသမူန့ၣ်အီၣ်တဂ့ၤနီၤ နဒိၣ်ထီၣ်လၢတၢ်ဖိတၢ်လံၤအနုၢ်ထံလီၤ ဖုလံၤ, ပှၢ်တကၠိညိလီၤဝဲလၢအဖုမဲာ်ညါန့ၣ်ဆဲးနၤ, ဘၣ်ကိၢ်ဘၣ်ဂီၤဝဲလဲၣ်ဖု, ပအိၣ်ဒီးနၤဒုးပအီၣ်ဝဲသ့ၣ်သူဝၣ်သၣ်မံၤဘိထံဘိဒံးလီၤနီၤ, ခဲန့ၣ်ဒီးတၢ်ဆၢကတီၢ်န့ၣ် တဲဝဲလဲၤပူၤကွံာ်သးတနံၤဘၣ်တနံၤန့ၣ်နီၤ ပှၤမၤအီၣ်ဘုမၤအီၣ်ဟုဒီးဒီဖုလံၤကဲန့ၣ် အီၣ်ဘၣ်လီၤဂ့ၤတဲဝဲ, ဘၣ်အခါန့ၣ် တၢ်အုးဟဲအီၣ်ဘုနာ်က့သ့ၣ်န့ၣ်နီၤ တတဲအါတၢ်အုးဘၣ်, ဘၣ်မနုၤအဃိလဲၣ်နီၤ ခီဖျိလၢအဝဲအီၣ်ဘၣ်ဝဲတၢ်အုးနုၢ်ထံ, အဝဲဒိၣ်ဘၣ်ဝဲလၢတၢ်အုးနုၢ်ထံလီၤန့ၣ်နီၤ မ့ၢ်ဘၣ်တဲလၢအဖုန့ၣ်နီၤ အဝဲတအ့န့တၢ်အုးဘၣ်တဲဝဲ သူအီၣ်ဝဲဘုတနံၣ်တနံၣ်န့ၣ်နီၤ အီၣ်ဝဲဖီယဲၢ်ဖီယဲၢ်လီၤတဲဝဲ. သနာ်က့တၢ်အုးဒီးတၢ်ဖိတၢ်လံၤန့ၣ် အီၣ်ဘၣ်ဘျုးဖှိၣ်ယံၤတဲဝဲ. တၢ်လၢပကတဲမးနီၤ ဖိၣ်ဃဲဖးလီၤတဲာ်ဒၣ်ဖုနါထံခံဂၤန့ၣ်ဝဲ တယံာ်တမီၢ်လီၤန့ၣ်နီၤ ပှၤတၢ်လၢပကတဲမးဖုနါထံန့ၣ် တဲထီၣ်ဝဲဒၣ်ဖိၣ်ဃဲဖးလီၤတဲာ်ဒ်လဲၣ်နီၤ. ကဲ ဖုလံၤဧၢနီၤ အဝဲနအိၣ်ဒီးဖုဒုနီၤ သနာ်က့နဒိၣ်တုာ်ခိၣ်ပှဲၤထီၣ်မူနီၢ်နီၢ်လံနီၤ. သနာ်က့န့ၣ် နတသံကွၢ်သံဒိးဝဲဒၣ်နမိၢ်နပၢ်နီတဘျီဘၣ်နီၤ. ဖုတဲနၤလၢနမိၢ်နပၢ်တအိၣ်ဘၣ်နာ်က့သ့ၣ်နီၤ. ဘၣ်ဃးလၢနပၢ်ဒုးဖုတသ့ၣ်ညါဝဲဒၣ်အဂ့ၢ်အကျိၤဘၣ်မ့ၢ်နီၤ. သနာ်က့ဘၣ်ဃးလၢနမိၢ်ဒီးအဂ့ၢ်အကျိၤဒုးဖုသ့ၣ်ညါလီၤနီၤ. သနာ်က့ ဖုကလဲၤနဲၣ်ပၠးနၤနမိၢ်အသွၣ်ခိၣ်နီၤ. ဖဲနမိၢ်ဒၢလီၤနၤလီၤတဲာ်ဝဲအလီၢ်န့ၣ် နမိၢ်န့ၣ်နီၤ အိၣ်ဝဲတၢ်လီၢ်တတီၤန့ၣ်လီၤ. သနာ်က့န့ၣ်နီၤ ကဲနီၣ်ဟီၣ်ခိၣ်လၢာ်လံဧါ တဲတဘၣ်ဘၣ်ဖုလံၤ. သနာ်က့ဖုကလဲၤနဲၣ်ပၠးနၤဘၣ်ဃးလၢဖုခူၣ်လီၤဝဲနမိၢ်အလီၢ်အကျဲန့ၣ်တဲဝဲ. ဒီးဖုအဲၣ်ဒိးထံၣ်က့ၤနီၤ ဖိၣ်ဃဲဖးလီၤတဲာ်လီၤဂာ်တူၢ်ဝဲဒၣ်တမုာ်ဘၣ်နီၤ. ခဲန့ၣ်ဘျီန့ၣ်နၤ ဖုနါထံန့ၣ်တဲဝဲဒၣ် ဘၣ်ကိၢ်ဘၣ်ဂီၤတဂ့ၤ ဖုလံၤ နာ်က့သ့ၣ်ဒီးဖုလဲၤနဲၣ်ပၠးလီၤ. တၢ်လၢပကဲထီၣ်ပှၤဟီၣ်ခိၣ်ဖိတၢ်ဂၢၢ်တၢ်ကျိၤတအိၣ်နီတမံၤဘၣ်နီၤ. သနာ်က့ဒီးတၢ်ပူၤကွံာ်ဖးယံာ်လံ. သနာ်က့ဖုကလဲၤနဲၣ်ပၠးနၤဒ်န့ၣ်လီၤ. သနာ်က့န့ၣ်ဆိကမိၣ်နီတမံၤတဂ့ၤ. ခဲန့ၣ်ဘျီန့ၣ်နီၤ တုၤလၢလဲၤပူၤကွံာ်သးတနၤ တဲဝဲ မုၢ်ဆ့ၣ်ဝါထီၣ်နီၤ အီၣ်မ့ၤအီထံမတၤဝံၤနီၤ ခဲန့ၣ်ဒီဖုလံၤခံဂၤန့ၣ်နၤ တချုးလဲၤဒံးဘၣ်န့ၣ် ဖုနါထံန့ၣ်ထုးထီၣ်ဝဲဒၣ်ပျၢ်တဘ့ၣ်တဲဝဲ. ဒီးဖျီၣ်ဖုတဲဝဲ ထုးထီၣ်လၢပျၢ်လီၤတဲဝဲ. ဆိကမိၣ်သးဒီး နကဲမီၤဆိဒီး နကဲမီၤဆိဘၣ်ဖးယံာ်လံတဲဝဲ. သနာ်က့ပျၢ်တဘ့ၣ်န့ၣ်နီၤ တမ့ၢ်လၢပျၢ်ခးဝဲဒၣ်ဘၣ်နီၤ ပျၢ်ဒီသဒၢလီၤကစၢ်သးဖုလံၤ. အံၤ ဖုကဟ့ၣ်နၤနီၤ သနာ်က့န့ၣ် ပျၢ်ဘိန့ၣ် အိၣ်ဒၣ်ဘိ 30 လီၤ. သနာ်က့န့ၣ်နီၤ မၤတဘၣ်ဘၣ်အံၤ သနာ်က့န့ၣ် နလဲၤထံၣ်ဝဲနမိၢ်သွၣ်ခိၣ်မ့ၢ်ဝံၤလီၤန့ၣ် သနာ်က့တကွၢ် ဖဲနကလဲၤခိၣ်ကတိၤနါကနၢန့ၣ်နီၤ နမ့ၢ်ပှၤသူစၢ် ပှၤသးစၢ်ပှၤညၣ်ဘီၣ်န့ၣ်နီၤ နတၢ်လဲၤတၢ်က့ၤကအိၣ်ဒီဒူၣ်ဒံး. သနာ်က့နကဘၣ်လဲၤန့ၣ်ကျဲန့ၣ်ဖးထီဒံး. နအိၣ်ဒီးဖုယံာ်ယံာ်ဒုး တအိၣ်ဒီးသ့ဒီးယံာ်ဘၣ်ဖုလံၤ ဘၣ်မနုၤအဃိလဲၣ်နီၤ နမ့ၢ်ဝဲဒၣ်ပှၤကညီ ပကတဲဘၣ်နီၤ ပှၤဒိၣ်ထီၣ်သီတဂၤလီၤလီၤ. အိၣ်လၢသံၣ်ဘိပှၢ်ပူၤဒီးယုၢ်တညီယံာ်ဘၣ်မ့ၢ်နီၤ ဃုအါထီၣ်နတၢ်လဲၤခီဖျိ မၤလိအါထီၣ်နတၢ်သ့တၢ်ဘၣ်နီၤ ထိလီၤခိၣ်လိၤလိၤမုၢ်နုာ်တပၤန့ၣ်နီၤ နကတိၤနုာ်ဒီးပှၤဒူတဝၤပှၤတဝီမ့ၢ်နီၤ နကတိၤနုာ်ဒီးကၠီၤလိၣ်ကၠီၤပၤဝ့ၢ်နုာ်ထီၣ်ပြးသးဖဲန့ၣ်လီၤနီၤ. သနာ်က့န့ၣ် ရ့ဒီးပှၤခူပှၤကညီယံာ်မ့ၢ်နီၤ သနာ်က့ဖုဒုးကမၣ်လီၤနၤဒ်န့ၣ်လီၤ. ကဲ ပိာ်ထီၣ်ဖုခံ ကလဲၤလၢနမိၢ်သွၣ်ခိၣ်တဘျီဖိ ခဲန့ၣ်ဘျီန့ၣ် ဖိၣ်ဃဲဖးလီၤတဲာ်န့ၣ်နီၤ တဝံဒိၣ်ခံဃၢဘၣ်နီၤ တတဲအါတဲပိၢ်တၢ်နီတမံၤဘၣ် ကနၣ်ဝဲဒၣ်ဖုနါထံအကလုၢ်လီၤနီၤ. ကွၢ်ဖဲခိၣ်ကတိၤနါကနၢဖုနါထံမ့ၢ်တဲန့ၣ် သူဒီးသူနီၤ ဖုနါထံမ့ၢ်တဲဝါန့ၣ်ဝါလီၤတဲဝဲ. ပိာ်ထီၣ်ဝဲဒၣ်နီၤ ဖုနါထံခံလီၤ တဲဝဲပိာ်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 နၤ ပှၤကဘၣ်လဲၤဒၣ်ဘၢၣ်စၢၤတစဲးယ့ၣ်ဒီး ဖုနါထံတၢ်လီၢ်န့ၣ်တဲဝဲ. ကွၢ်ကၠိဝဲလၢအယံၤန့ၣ်ဒီး သ့ၣ်ကူာ်တကူာ်လၢဖုနါထံပျၢ်လီၤဃာ်ဝဲဒၣ်ဖိၣ်ဃဲဖးလီၤတဲာ်အမိၢ်န့ၣ်နီၤ သွၣ်ခိၣ်န့ၣ် တဲဝဲပအိၣ်အီၣ်ထီၣ်ကျၢ်လၢာ်လံနီၤ အိၣ်တ့ၢ်က့ၤအကျိၤအကျဲသ့ၣ်တဖၣ်န့ၣ် ကွၢ်နီၣ်ဖီဘၣ်လီၤယ့ၣ်လီၤတဲဝဲ. လဲၤဝဲဘူးဒီး ဘူးဒီးဘူးဒီးအံၤဖုလံၤနီၤ တၢ်ဆိအံၤမ့ၢ်ဝဲဒၣ်နမိၢ်သွၣ်ခိၣ်လီၤနီၤ. အံၤအဝဲအံၤဒီးနီၣ်က့တကိးအံၤ ဖုပျၢ်လီၤနီၣ်ပာ်နီၤ သုဒ်သိးကွၢ်နီၣ်တၢ်ကဘၣ်အဂီၢ်န့ၣ် အဝဲဒုးပအိၣ်အီၣ်ဝဲဒၣ်ထီၣ်အုၣ်ထီၣ်ကျၢ်လၢာ်လံ ဖုလံၤမၤတဘၣ်လီၤဒီးအံၤနမိၢ်သွၣ်ခိၣ်အံၤလီၤနီၤ. သနာ်က့တချုးနလဲၤတၢ်ဒံးဘၣ်ဒီးနီၤ မ့ၢ်နမိၢ်ဒီတဂၤညါ အဝဲဒၢထီၣ်န့ၢ်နၤနီၤ. သနာ်က့ဒီး ဘါလီၤအီၤနီတဝီနီၤ သနာ်က့န့ၣ် နစဲးလဲၤတၢ်သ့လီၤဖုလံၤ. အဝဲဒီးဖုတဖုကက့ၤလီၤနီၤ ဖုလုၢ်ဒိၣ်နီၣ်န့ၣ်ဒုး ဖုစုပူၤခီၣ်ပူၤလၢာ်လံ. ဖုကွၢ်နၤဒုး ဒ်အံၤဒ်ဆံးဒုးတအိၣ်နီတမံၤလၢၤဘၣ်မ့ၢ်နီၤ သနာ်က့န့ၣ် ဖုဒုးကဘၣ်က့ၤလၢကစၢ်တၢ်လီၢ်တၢ်ကျဲလီၤ ဖုလံၤတဲဝဲ. ခဲန့ၣ်လီၤန့ၣ်နီၤ တၢ်လၢဖိၣ်ဃဲဖးလီၤတဲာ်န့ၣ်နီၤ အဝဲဘါလီၤဝဲဒၣ် ဖုနါထံမတၤဝံၤလၢာ်လီၤန့ၣ်နီၤ ဘါထီၣ်က့ၤအမိၢ်ပူၤန့ၣ်တဲဝဲ. ဝံၤလီၤန့ၣ် ဝံထီၣ်ဝဲဒီးချံၣ်ဒီးပျၢ်လီၤန့ၣ်နီၤ ထိလီၤခိၣ်လၢမုၢ်နုာ်တခီန့ၣ်လီၤနီၤ. ဖုနါထံန့ၣ် ထိလီၤခိၣ်လၢကစၢ်တၢ်လီၢ်တၢ်ကျဲန့ၣ်က့ၤလီၤတဲဝဲ. ဖိၣ်ဃဲဖးလီၤတဲာ်န့ၣ် မ့ၢ်ပှၤဖျဲၣ်ပှၤချ့နီၤ မ့ၢ်ပှၤကညီလၢဂံၢ်ဂ့ၤဘါဂ့ၤနီၤ ပှၤဒိၣ်ပိာ်ခွါဒီးနီၢ်ဒူၣ်နီၢ်ထီနီၤ ပှၤဒိၣ်ပိာ်ခွါဒီးဘၣ်ဒုဘၣ်ဒံနီၤ ယံာ်တၢ်တဲဝဲ. လဲၤလီၤ တဲဝဲ လဲၤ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 မံတ့ၢ်ဝဲလၢကျဲတနၤ တဲဝဲနီၤ တုၤလၢမုၢ်ဝါလီၤန့ၣ်နီၤ ထီၣ်ဝဲဒၣ်လၢကစၢၢ်ဖးဒိၣ်ပျိၢ်ခိၣ်န့ၣ်နီၤ ကွၢ်လီၤဝဲဒၣ်န့ၣ်နီၤ ထံၣ်ဝဲဒၣ်စီၤပၤခူစီၤပၤဝ့ၢ်သ့ၣ်တဖၣ်န့ၣ် တကဘၣ်လဲၤဖးယံၤညါတဲဝဲ. တချုးတုၤဝဲဒၣ်စီၤပၤခူစီၤပၤဝ့ၢ်ဒံးဘၣ်န့ၣ်နီၤ တဝီဒိၣ်ထီၣ်ဒိၣ်ထီၣ် တဝီဆံးလီၤဆံးလီၤ တဝီဆံးလီၤ တဝီဒိၣ်ထီၣ်အိၣ်ဒီဒူၣ်တဲဝဲ. ကဘၣ်လဲၤတချုးတုၤဝဲဒၣ်စီၤပၤဝ့ၢ်ဒံးဘၣ်န့ၣ်နီၤ ဖိၣ်ဃဲဖးလီၤတဲာ်န့ၣ် ဆ့ၣ်နီၤအိၣ်ဘူးယဲဃဲတဲဝဲ. ဒ်သိးသးဖုနီၤ တဲသးဒုးဘၣ်ဒီးဒုးကဘၣ်မ့ၢ်တၢ်တခါအံၤ သနာ်က့ဒုးစီၤပၤဝ့ၢ် စီၤပၤဝ့ၢ်နီၤ နၢ်ဟူလၢသးဖုနါထံတဲသးလီၤနီၤ ဘၣ်ဃးလၢသးဒုးသးတလဲၤဘၣ်နီတဘျီဘၣ်နီၤ. အိၣ်ဘှံးအိၣ်သါဝဲတဖျၢၣ်ဖိနီၤ ကနၣ်ဝဲလၢကပၢၤကဝါခုၣ်လီၤဘျီနီၤ ကလံၤဟဲထီၣ်ပၠးကသု ကသုကသုကဖီလီၤပှၤတၢ်တူၢ်ဘၣ်တမုာ်မုာ်တမံၤယဲနီၤ. စးထီၣ်ဖဲန့ၣ်နီၤ ဘၣ်ထီၣ်ကစၢၢ်ကလိတအိၣ်လၢၤဘၣ် တဲဝဲ. ဖိၣ်ဃဲဖးလီၤတဲာ်န့ၣ် လီၤလီၤတဲဝဲ လီၤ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 နီၤ ပှၤလီၤတုၤဝဲကစၢၢ်ခီၣ်ထံးလီၤန့ၣ် ကဘၣ်လဲၤဝဲဒၣ်တၢ်ပၢၤလဲၤလဲၤနီၤ. လဲၤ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  ပှၤလဲၤတုၤဝဲတၢ်ပၢၤလီၤန့ၣ်နီၤ ပှၤနၢ်ဟူထီၣ်ဝဲလၢပှၤဒူဖိတဝီပူၤနီၤ. အဝဲလဲၤန့ၣ်ဘူးထီၣ်တဝီကတီၢ်ထံးလံနီၤ ပှၤဒူဖိတဝီသ့ၣ်တဖၣ်န့ၣ် ကြးမးအုအါ အုအါအုအါနီၤ. ပှၤကြးအုအါအုအါဘၣ်မတၤလဲၣ်နီၤ ပှၤဖိၣ်ဃဲဖးလီၤတဲာ်န့ၣ် လဲၤမၤခီၣ်ချ့ထီၣ်ကယီကယီတဲဝဲ. လဲၤကွၢ်ဝဲန့ၣ်နီၤ ပှၤတဲဝဲဒၣ်ပှၤပြၢတၢ်နီၤ. ပှၤပာ်လီၤဝဲဒၣ် ပကတဲမးနီၤ လီၤဂာ်ဒ်သိး ပကတဲမး တ့ထီၣ်န့ၢ်ဝဲဒ်သိး ပှၤခးပျၢ်လီၢ်တခါတဲဝဲ. ပှၤခးပျၢ်လီၢ်တခါန့ၣ်နီၤ ခးမဲာ်ဘၣ်တဂၤန့ၣ်နီၤ န့ၢ်ဝဲကသ့ၣ်ဖါတံၢ်တဒုတဲဝဲ. ပှၤဖိၣ်ဃဲဖးလီၤတဲာ်န့ၣ်နီၤ လဲၤသံကွၢ်သံဒိးဝဲပှၤဒူဖိတဝီပူၤန့ၣ်နီၤ. ဒီးဖျီၣ်တမုၣ်နခွါဂိၤမီၢ်သ့ၣ်တဲဝဲ နသုတၢ်န့ၣ်သုခးဝဲဒၣ်တၢ်တခါန့ၣ်နီၤ တဘၣ်နီတဂၤတဲဝဲ. ဒီးကၢ်လီၤခီလီၤတၢ်န့ၣ်သုခးဘျၢစုဟီနၤ, အီၣ်ခးဘျၢစုဝဲလဲၣ်ခွါတဲဝဲ. အံၤနီၤ ပှၤဆီလီၤတၢ်တၢၢ်တၢၢ်န့ၣ်ဧါ, ပှၤသနာ်က့အဘၢၣ်စၢၤဖးယံၤညါနၤခွါတဲဝဲ. ပှၤခးဒုးပှၤခးတဘၣ်နီတဂၤဒံးဘၣ်နီၤ ပှၤခးမဲာ်ဘၣ်တဂၤန့ၣ်နီၤ န့ၢ်ဝဲကသ့ၣ်ဖါတံၢ်တဒုတဲဝဲ. ဝ့ၢ်တကၠိၢ်ဖိနၤဧၢ ဖိၣ်ဃဲဖးလီၤတဲာ်န့ၣ် ကနၣ်ယၢ်ခီ ယၢ်ခီ ယၢ်ခီ, အၢၣ်နီၤ သုခးလဲၤလိာ်နီၤ သုတခးတဘၣ်ဒီးသးကခးကွၢ်ဒံးတဲဝဲ. ဒီးတဲဘၣ်ခွါ နခးကွၢ်မီၢ်တဲဝဲ. ခဲန့ၣ် ပှၤတၢ်စံးလီၤသးနီၤ ပှၤတၢ်စံးလီၤတဂၤတဂၤနီၤ တဂၤလၢကစၢ်ပျၢ်ကစၢ်ပျၢ်လဲၤလီၤတဲဝဲ. ပှၤဖိၣ်ဃဲဖးလီၤတဲာ်န့ၣ်နီၤ ခိးကွၢ်ဝဲလီၤ ပှၤခးတဂၤဝံၤတဂၤ တဂၤဝံၤတဂၤတဘၣ်နီတဂၤဘၣ်တဲဝဲ. ဖိၣ်ဃဲဖးလီၤတဲာ်န့ၣ်နီၤ ဘၣ်လၢကလဲၤနီၤ ပှ့ၤဒီး ပကတဲမးဒီး ဒ်သိးပှၤပြၢဒၣ်ကသ့ၣ်ကစၢ်နီၤ လၢခးဝဲပျၢ်ကဟ့ၣ်ဝဲပှၤကသ့ၣ်တဂၤန့ၣ် ကွၢ်ထံကွၢ်ဆးဝဲဖိၣ်ဃဲဖးလီၤတဲာ်န့ၣ် အ့ၣ်ဒီးတၢ်ပိာ်ခွါဖိဂၤမ့ၢ်ဒိၣ်ဒၣ်ဂ့ၤလဲၣ် နီၢ်ဖးဒိၣ်ဖးထီ ခိၣ်ဆူၣ်ဖးထီနၤတဲဝဲ. ပှၤနကွၢ်ဒုး ဒိၣ်ပိာ်ခွါတစိၤဘၣ်တဲဝဲ. ခဲန့ၣ်ကသ့ၣ်ကစၢ်န့ၣ် သံကွၢ်သံဒိးထီၣ်ဝဲနီၤ ပှၤတမ့ၢ်ဘၣ်ဖိဒိၣ်နခးပျၢ်ဒၣ်အံၤ, ဒီးတဲဘၣ်ပှၤခးတဘၣ်နီတဂၤဒီး သးကခးကွၢ်ဒ်အံၤ မ့ၢ်ဘၣ်တဘၣ်ဒုးတဲတဘၣ်ဘၣ်. နခးပျၢ်န့ၣ်မ့ၢ် မ့ၢ်နၤတဂၤဒိၣ်ပိာ်ခွါဖးဂ့ၤယဲနၤ ဖိဒိၣ်ခွါတဲဝဲ. မ့ၢ်နအိၣ် မ့ၢ်နဟဲဖဲလဲၣ်. သးအိၣ်လၢသံၣ်ဘိပှၢ်ပူၤနီၤ သးဃုအီၣ်ဃးအီၣ်သးအိၣ်ဒံးလီၤတဲဝဲ. ခဲန့ၣ်လီၤန့ၣ်န့ၣ် ကသ့ၣ်ကစၢ်န့ၣ် ဆိကမိၣ်ဝဲလၢမီၤဆိနီၤ. သနာ်က့ဒီးဘၢၣ်စၢၤဖးယံၤညါဒုး ခးမဲာ်ဘၣ်ဒုး ကဘၣ်မ့ၢ်မီၤဆိဖးဒိၣ်ဒီးတဂၤညါပှဲၤ. ဖိၣ်ဃဲဖးလီၤတဲာ်န့ၣ်နီၤ ခဲန့ၣ်ကသ့ၣ်ကစၢ်န့ၣ် တဲထီၣ်ကဲဖိဒိၣ်နီၤ ကွၢ်လၢနကခးတခးန့ၢ်လံနီၤ. တဂၤန့ၣ်ခးန့ၢ်တဝီလီၤနီၤ မဲာ်တဘၣ်အီၤန့ၣ်ဝံၤလီၤတဲဝဲ. ဘၣ်နီတမံၤဘၣ်ဖါတံၢ်တဲဝဲ. ဖိၣ်ဃဲဖးလီၤတဲာ်န့ၣ်နီၤ ပညိၣ်ဝဲလိၤလီၤဖဲသ့ၣ်တၢၢ်န့ၣ် ပှၤဘၢၣ်စၢၤဒုးဖးယံၤညါတဲဝဲပိၢ်န့ၣ်. ပှၤပညိၣ်ဝဲလိၤလံဧါ လိၤလံန့ၣ် ဆွံ တီတီဖဲပှၤပာ်ပနီၣ်ဝဲန့ၣ် ကၠီကလးလီၤန့ၣ် သ့ၣ်တၢၢ်တၢၢ်န့ၣ် လီၤကၢ်ဝဲန့ၣ်လီၤ. သနာ်က့သ့ၣ်တၢၢ်တၢၢ်န့ၣ်ဒီး အဝဲဘၣ်ယၤယံၤ ဒီးအဝဲကၢ်လီၤယၤယံၤတဲဝဲ. ဝ့ၢ် ပှၤဒူဖိတဝီသ့ၣ်တဖၣ်န့ၣ် ကိးပူၤအီၣ်ဘၣ်တဂၤတဂၤတဂၤဒၣ် ကသ့ၣ်ကစၢ်န့ၣ်နီၤ တဲထီၣ်အဲ ပှၤဝဲဒုးမုာ်နီၢ်လီၤနီၤ စုဘျၢခီၣ်ဘျၢနီၤ ပာ်ပနီၣ်လၢ ခးပျၢ်ဘျၢဒုးပာ်ပနီၣ်သ့လီၤနီၤ. အဝဲအံၤ ပှၤတန့ၢ်ကသ့ၣ်နီတဂၤဘၣ်နီၤ ပှၤန့ၢ်ကသ့ၣ်န့ၣ် မ့ၢ်ဝဲပှၤတဂၤအံၤလီၤနီၤ. ခဲန့ၣ်ဘျီန့ၣ် ကသ့ၣ်ကစၢ်န့ၣ်နီၤ ဟ့ၣ်လီၤဝဲ ပကတဲဘၣ်နီၤ ဖိၣ်ဃဲဖးလီၤတဲာ်ကသ့ၣ်န့ၣ်နီၤ သံကွၢ်သံဒိးတဝီဒီး ကဲဖိဒိၣ်နီၤ နၤဒုးနမ့ၢ်ပှၤစုဘျၢတဂၤလီၤနီၤ. သနာ်က့န့ၣ် ဖါတံၢ်ကသံကွၢ်သံဒိးကွၢ်တမံၤန့ၣ် ဘၣ်တၢ်ကိးတမံၤမတၤလဲၣ်. သးဝဲဒုးသးမိၢ်သးပၢ်တအိၣ်ဘၣ်နီၤ သးမ့ၢ်ဝဲဒၣ်ဖိၣ်ဃဲလီၤနီၤ ပှၤကိးသးလၢဖိၣ်ဃဲဖးလီၤတဲာ် ဖိၣ်ဃဲဖးလီၤတဲာ်လီၤဖါတံၢ်တဲဝဲ. ကဲ မ့မ့ၢ်ဒ်န့ၣ် ကဲကဲကဲ တီၢ်ပြၢသးတီၢ်ပြၢသးနီၤ တၢ်ပြၢဘျီညါဝံၤလံနီၤ တနံၣ်မးတဘျီလီၤနီၤ အဝဲမၤတဘၣ်ဘၣ် ကိးဘၣ်ကိးဘၣ်ဂီၤတဂ့ၤ နီၢ်တနံၣ်ဒီးသးကသ့ၣ်န့ၣ် အိၣ်ဒီဒူၣ်ဒီးသးကပြၢလီၤတဲဝဲ. ဖိၣ်ဃဲဖးလီၤတဲာ်န့ၣ်နီၤ ပှၤတၢ်ဘူၣ်တၢ်ကါဂ့ၤနီၤနၤ အဝဲကဘၣ်လဲၤတၢ်ဒုး ဘီလၢဘၣ်ဟးတခီနီၤ ဒၢးထီၣ်ဝဲကသ့ၣ်လီၤန့ၣ်နီၤ ညိလီၤဝဲလၢတဝီဒိၣ်လီၤန့ၣ်လီၤ. ဖိၣ်ဃဲဖးလီၤတဲာ်လဲၤလီၤတဲဝဲ လဲၤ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 နီၤ ပှၤလဲၤဝဲတုၤဝဲဒၣ်ဖဲပကတဲမးနီၤ တဝီဒိၣ်လီၤန့ၣ် ပှၤဖိၣ်ဃဲဖးလီၤတဲာ်န့ၣ် အိၣ်လၢတဝီဃၢၤန့ၣ် လူၤကွၢ်ဒီးယၢ်ခီ ယၢ်ခီ ယၢ်ခီဒီး ပှၤဒူဖိတဝီအါန့ၣ် တဝီဖဲပြၢတၢ်မူကီးဖျၢၣ်န့ၣ်ဒံး မ့ၢ်ပှၤပြၢတၢ်တအိၣ်နီတခါလၢၤယၤနီၤ ကစၢ်န့ၣ်လဲၤလီၤကွၢ်ဖဲတဝီန့ၣ် လူၤဒၢးဝဲကသ့ၣ်ယၢ်ခီ ယၢ်ခီ ယၢ်ခီ ယၢ်ခီလီၤန့ၣ်နီၤ ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ တၢ်နံၤန့ၣ်တဲဝဲ စီၤပၤဖိမုၣ်န့ၣ်နီၤ ဟးစၢ်ထံဟးစၢ်ကီး တဲဝဲ စီၤပၤဖိမုၣ်န့ၣ် ဟးစၢ်ထံဟးစၢ်ကီးနီၤ တၢ်န့ၣ်နၤ ဒ်သိးပၢ်ကဲဝဲစီၤပၤဒုး အကစၢ်ဒုးကဘၣ်ဟးစၢ်ထံဟးစၢ်ကီးဒ်န့ၣ်တဲဝဲ ဟးစၢ်ထံဟးစၢ်ကီးလီၤန့ၣ် ဘၣ်တဲလၢအဖုၣ်န့ၣ်နီၤ စီၤပၤန့ၣ် တဲဝဲနီၤ သနာ်က့အကစၢ်ဒုးတပာ်ဘၣ်တဲဝဲ သနာ်က့ဘၣ်ဃးလၢနီၢ်ပၤမုၣ်ဖိတဂၤန့ၣ်နီၤ ဖဲဟးစၢ်ထံဟးစၢ်ကီးခါန့ၣ်နီၤ အိၣ်ဝဲလၢကဆီလိၤခါန့ၣ်တဲဝဲ ကွၢ်လီၤကၠိတၢ်လၢ ပကတဲမးနီၤ ပှၤဒူဖိတဝီဖိ ပှၤထံဖိကီၢ်ဖိအကျါန့ၣ်နီၤ ထံၣ်ဝဲဒၣ်လၢဖိၣ်ဃဲဖးလီၤတဲာ်တဲဝဲ ထံၣ်ဝဲဖိၣ်ဃဲဖးလီၤတဲာ်ဘျီဃီန့ၣ်နီၤ တၢ်ထုးန့ၢ်အသူၣ်အသးနီၤ မ့ၢ်အဲၣ်ဘၣ်ဝဲဒ်လဲၣ်တဲတဘၣ်အီၤတဲဝဲ ခဲန့ၣ်တနီၤလၢလဲၤတနီၤလၢက့ၤနီၤ ကွၢ်ယိၤအီပီဝဲဖိၣ်ဃဲဖးလီၤတဲာ်န့ၣ်တဲဝဲ ဖိၣ်ဃဲဖးလီၤတဲာ်န့ၣ် တပာ်သူၣ်ပာ်သးဘၣ်နီၤ သနာ်က့တထံၣ်ဘၣ်ကၠီၤလိၣ်ကၠီၤပၤနီတဘျီဘၣ်နီၤ တထံၣ်ဘၣ်ပကတဲမးနီၤ ကၠီၤပၤဖိမုၣ်တမ့ၢ်မၤသးဒ်လဲၣ်နီၤ သနာ်က့တသ့ၣ်ညါသ့ၣ်ခိးဝဲဘၣ်တဲဝဲ နီၢ်ထီၣ်ကသ့ၣ်လီၤန့ၣ်နီၤ ခီလီၤဝဲဒၣ်လၢကၠီၤပၤဝ့ၢ်န့ၣ်လီၤနီၤ ခီလီၤတုၤလၢကၠီၤပၤဝ့ၢ်လီၤ မ့ၢ်ဘၣ်တဲလၢဖုၣ်န့ၣ်နီၤ ကၠီၤပၤဖိမုၣ်န့ၣ် တဟးစၢ်ထံဟးစၢ်ကီၢ်လၢၤဘၣ်တဲဝဲ တဲထီၣ်ဝဲနီၤ ပျဲၢ်သ့ၣ်တဖၣ်န့ၣ် တဲထီၣ်ဝဲဒ်လဲၣ်နီၤ ကဲကဲကဲနီၤ ပှၤတၢ်ဘၣ်သးတမုာ်ဘၣ်တဲဝဲ သးဃိသးဃံဆါရၤမးတဲဝဲ အဝဲဒီးဟးစၢ်ထံဟးစၢ်ကီၢ်ဒီး ကဘၣ်နီၢ်တသီခံသီလီၤနီၤ ပှၤသးတူၢ်ဝဲဒၣ်တနံၤညါဒီး ဖးဃၢညါတဲဝဲ ပှၤထိလီၤခိၣ်ဒီးက့ၤလၢနူၢ်ထီၣ်ပြးသးလီၤနီၤ တၢ်ကၠီၤပၤဒီးဖိမုၣ်အိၣ်တဂၤဒီးယဲလီၤနီၤ သနာ်က့ဒီး ပှဲၤဒီးတၢ်ကူၣ်ဘၣ်ကူၣ်သ့နီၤ ပှဲၤဒီးတၢ်သ့တၢ်ဘၣ်ဒီးယဲလီၤတဲဝဲ ခဲန့ၣ်ဒီးကၠီၤပၤပျဲၢ်န့ၣ် တုၤလၢကၠီၤပၤဖိမုၣ်န့ၣ်နီၤ တဲထီၣ်တၢ်ဒ်န့ၣ်လီၤန့ၣ် မၤတဘၣ်ဘၣ်နီၤ ကဘၣ်က့ၤဂုာ်ဝဲန့ၣ်တဲဝဲ က့ၤတုၤလၢနူၢ်ထီၣ်ပြးသးလီၤန့ၣ်နီၤ တၢ်လၢဖိၣ်ဃဲပကတဲမးနီၤ အဝဲဒၣ်ဖးလီၤတဲာ်န့ၣ် လဲၤလီၤဖဲကၠီၤပၤဝ့ၢ်တၢ်ကတီၢ်ထံးဒီးယဲလီၤ ပှၤသဝီဖဲန့ၣ်အိၣ်ဒီးယဲတဲဝဲ ကၠီၤပၤဖိမုၣ်န့ၣ် က့ၤတုၤလၢနူၢ်ထီၣ်ပြးသးလီၤန့ၣ်နီၤ တဘျီဃီန့ၣ် တဲတၢ်နီတတိၢ်ဘၣ်တဲဝဲ က့ၤဝီလီၤလၢဒၢးပူၤန့ၣ်နီၤ ပ့ၤတံၢ်ဃာ်တကါလီၤန့ၣ်နီၤ ပှၤပၢ်န့ၣ်နၤ ကွၢ်ဒီးလီၤတူၢ်လီၤဆီရၤလဲၣ်နၤ ပှၤသံကွၢ်သံဒိးထီၣ်အပျဲၢ်ခီၣ်ထံးခီၣ်ထံးနီၤ လၢလဲၤဆှၢဝဲဖိမုၣ်ဟးစၢ်ထံဟးစၢ်ကီၢ် ဟးဂုာ်ဝဲသ့ၣ်တဖၣ်န့ၣ် တမ့ၢ်ဘၣ်နၤ သုးမုၢ်သံၣ်ဘိယပျဲၢ်ယဘီၣ်သ့ၣ်နီၤ ဘၣ်မနုၤဃိလဲၣ် တဲပျးကွၢ်ယဘျးဘိနီၤ ယဖိမုၣ်ဂၤဒ်လဲၣ်ခီလဲၣ် တဒ်သိးလၢညါလဲၣ် ဘၣ်ကိးနံၤနံၤဒီးတဲဒၣ်မုာ်နီၤ ဟးစၢ်ထံဟးစၢ်ကီၢ်န့ၣ် ပှဲၤဒီးတၢ်နံၤကမှံနီၤ တၢ်သူၣ်ဖှံသးညီလီၤနၤ တနံၤညါဒီးကလဲၣ်ခီလဲၣ် ဟးက့ၤတလီၤဂာ်ဒီးတၢ်ဘၣ်တမုာ်ဘၣ် မဲာ်တမုာ်နါတမုာ်ဘၣ် က့ၤလီၤတုၤဖဲအဒၢးလီၤ ပ့ၤဃာ်တကါလီၤ သနာ်က့န့ၣ် ဘၣ်မံၤမံၤဧါဒီး တဲကွၢ်ယၤတဘျးဘိနၤ သ့ၣ်ညါလီၤက့ၤဘၣ်နၤ ကၢ်ကၠီၤပၤ နဖိမုၣ်တဂၤအံၤ လဲၤစၢ်ထံဟးစၢ်ကီၢ်ဒီးလဲၤထီၣ်လၢတဝီဖးဒိၣ်ဖျၢၣ်နၤကတီၢ်ထံးန့ၣ်တဲဝဲ သနာ်က့န့ၣ် ခီလီၤတဝီပူၤတဝးန့ၣ်နီၤ သနာ်က့န့ၣ် လီၤဂာ်တဲဝဲတၢ်ဘၣ်အီၤတမုာ်ဘၣ်နီၤ အဃိသတးဃံဆါတဲဝဲ တဟးစၢ်ထံဟးစၢ်ကီၢ်လၢၤဘၣ်နီၤ သနာ်က့ဒ်လဲၣ်ခီလဲၣ်ဒုးတဲတဘၣ်လီၤယ့ၢ်ဘၣ်တဲဝဲ သးဖိမုၣ်ဂၤမ့ၢ်ဘၣ်ယိၣ်မနုၤလဲၣ်နီၤ ပှၤတကၠိနီၤဝဲကိးထီၣ်ဝဲအမါန့ၣ်နၤ ကဲ ပှၤမုၣ်ပှၢ်နက့ၤကိးကွၢ်နဖိမုၣ်တဘျးဘိနီၤ မ့ၢ်ဟဲဆ့ၣ်နီၤလၢယမဲာ်ညါဒ်နီၤ မ့ၢ်ဘၣ်မံၤမံၤဧါဒီး ခဲန့ၣ် ကၠီၤပၤမါန့ၣ် က့ၤကိးဝဲဒၣ်ဖိမုၣ်န့ၣ်ဒီး က့ၤတီၢ်ဖိမုၣ်လီၤဒီး ဖိမုၣ်န့ၣ်ဟဲထီၣ်လီၤယ့ၢ်လီၤဝဲ ဖိမုၣ်ဟဲထီၣ်လီၤနၤ ကွၢ်ဝဲကၠီၤပၤမဲာ်န့ၣ် လီၤဂာ်မဲာ်သၣ်တမုာ်နါတမုာ်ဘၣ်နီၤ တဲပျးကွၢ်ယၤတဘျးဘိနၤ ဖိမုၣ်နီၤ တနံၤညါဘၣ်မံၤမံၤဧါဒီး ဘၣ်တဲလီၤဂာ်တၢ်ဘၣ်နီတမုာ်ဘၣ်လဲၣ်နၤ သးမ့ၢ်တဲနၤဒီး ဘၣ်ယိၣ်လၢနကအ့န့သးနီၤ ဘၣ်ယိၣ်လၢနကသူၣ်ထီၣ်သးဟ့သးဒီး ပၢ်တဲဝဲ သးမ့ၢ်တဲနၤဒီး သးတဲနၤတဘူးဒီးယ့ၢ်ဘၣ်နီၤ သးပျံၤဘၣ်နၤယံၤမးနီၤ ခီဖျိလၢနကဲဝဲဒၣ်သးပၢ်နီၤ တကးဒံးဘၣ်နကဲလၢကၠီၤလိၣ်ကၠီၤပၤတဂၤ သနာ်က့န့ၣ်နီၤ သဲတၢ်ပျးတဘူၣ်ဘၣ်တဲဝဲ ခဲန့ၣ်ဘျီန့ၣ်နၤ ပှၤကၠီၤပၤန့ၣ် ကွၢ်လီၤဝဲဖိမုၣ်န့ၣ် ယၢ်ခီ ယၢ်ခီ ယၢ်ခီနၤ အါလါနၤ ဖိမုၣ်ဒီးအိၣ်တဂၤလီၤဒီးဖဲနူၢ်ထီၣ်ပြးသးအံၤနၤ နာ်က့သ့ၣ်န့ၣ်နီၤ ဘၣ်မနုၤဃိနတဲပျးပၢ်တဘူၣ်ဘၣ်လဲၣ်နီၤ တၢ်လၢနလိၣ်ဘၣ် တၢ်လၢနအဲၣ်ဒိး တၢ်လၢနလီၢ်ကီန့ၣ် တဲပၢ်တဘျးဘိ တၢ်လၢပၢ်ကဲကၠီၤပၤပၢထံအီၣ်ကီၢ်ဖဲတၢ်လီၢ်တကဝီၤအံၤ တန့ၢ်ဘၣ်တအိၣ်နီတမံၤဘၣ်တဲဝဲ အဝဲအံၤန့ၣ်နီၤ တဲပျးဝဲပၢ်တဲဝဲ ခဲန့ၣ်ဘျီန့ၣ်နီၤ ကၢ်ကၠီၤပၤန့ၣ်နီၤ သံကွၢ်သံဒိးထီၣ်က့ၤဝဲဖိမုၣ်ဒ်န့ၣ်ဘျီန့ၣ် အဖိမုၣ်န့ၣ်တဲထီၣ်န့ၣ်နၤ လၢသးလဲၤစၢ်ထံစၢ်ကီၢ်န့ၣ်နီၤ သနာ်က့သးထံၣ်ဝဲတၢ်ပိာ်ခွါဖိတဂၤ ပၢ် ဒၢးဝဲဒၣ်ဒီးကသ့ၣ်ဖးဒိၣ်တဒုနီၤ ဒိၣ်ပိာ်ခွါဒုနီၢ်ဖးဒိၣ်ဖးထီတဲဝဲ ဝံၤဒီးချံၣ်ဝံၤဒီးပျၢ်တဲဝဲ နာ်က့န့ၣ်နီၤ သးအဲၣ်ဘၣ်အီၤလၢမနုၤဃိလဲၣ်တဲတဘၣ်ဘၣ်နီၤ သးထံၣ်ထီၣ်တဘျီဃီန့ၣ်နီၤ ပှၤတၢ်ဘၣ်သူၣ်ဘၣ်သးတမုာ်လၢၤဘၣ် တၢ်အဲၣ်တၢ်ကွံဂၤမ့ၢ်အိၣ်ဖဲလဲၣ်အိၣ်ဖဲလဲၣ်အိၣ်တဲတဘၣ်ဘၣ် နုာ်လီၤလၢသူၣ်ကံၢ်သးလဲပူၤခိၣ်နူာ်န့ၣ် ပှဲၤပှဲၤမးယဲၢ်လီၤဘၣ်ဧၢနီၤ သနာ်က့န့ၣ် တၢ်ဂုၤဂၤဒုတအိၣ်နီတမံၤဘၣ် အိၣ်ဒၣ်ဒ်န့ၣ်လီၤနီၤ ကၠီၤပၤဖိမုၣ်န့ၣ် တဲထီၣ်ဝဲတၢ်ဒ်န့ၣ်လီၤန့ၣ် က့ၤလၢအလီၢ်န့ၣ် က့ၤအိၣ်လီၤဒၢးကိန့ၣ် ပ့ၤတံၢ်ဃာ်ကြဲးန့ၣ်လီၤနီၤ ပှၤကၠီၤပၤန့ၣ် ကနၣ်တၢ်ယၢ်ခီယၢ်ခီနၤ ယုၢ်လီၤထူၣ်ဖးထံကြီဒီးယဲၢ်လီၤ အ့ဟ့ သးဖိမုၣ်အံၤနီၤ ဟးစၢ်ထံဟးစၢ်ကီၢ်မးတဝးဒံးဘၣ်နီၤ ထံၣ်လၢပှၤပိာ်ခွါဒိၣ်ဒၣ်ဂ့ၤဂ့ၤတဂၤ မ့ၢ်ပိာ်ခွါဒီးမတၤဂၤယဲၢ်လဲၣ်နၤ ခဲန့ၣ်ဘျီန့ၣ်နီၤ ကၠီၤပၤန့ၣ်နၤ အဲၣ်ဒိးသ့ၣ်ညါဝဲနီၤ တၢ်ပိာ်ခွါတဂၤမ့ၢ်အမံၤအသၣ်မတၤဂၤလဲၣ်နီၤ က့ၤသံကွၢ်သံဒိးထီၣ်အဖိမုၣ်တဂီၤဒီး အဖိမုၣ်န့ၣ်တဲပျးအီၤ တၢ်ပိာ်ခွါန့ၣ် အပိာ်ပၢ်ဒ်န့ၣ်နီၤ ဒၢးတကသ့ၣ်ဖးဒိၣ်ဒု ဝံၤဒီးချံၣ်ဝံၤဒီးပျၢ်ဒ်န့ၣ်မးနီၤ နတသ့ၣ်ညါအမံၤအသၣ်ဒု ပထံၣ်ယၤဘၣ်ဝဲလဲၣ်နၤဖိမုၣ် သနာ်က့ဒီး နကွၢ်နီၣ်ဘၣ် နမၤနီၣ်မ့ၢ်ဘၣ်န့ၣ်နီၤ သနာ်က့လဲၤနဲၣ်ပျးပၢ်တဘျီဖိ ပၢ်ကကွၢ်ဝဲတဘျီဖိနၤ ခဲ ဆ့န့ၣ်လီၤန့ၣ်နီၤ နီၢ်ပၤမုၣ်န့ၣ်နီၤ အဝဲစီၤပၤဖိမုၣ်န့ၣ်တဲဝဲ ဂဲၤထၢၣ်ဝဲဒၣ်လၢအလီၢ်န့ၣ်နီၤ ကွၢ်လီၤကၠိဒၣ်လၢနူၢ်ထီပြးသးပူၤန့ၣ်နီၤ လူၤကွၢ်ဒၣ်န့ၣ် တနံၤဘၣ်တနံၤ တသီဘၣ်တသီလီၤနီၤ လူၤစးထီၣ်ဖဲအဘိးယံၤန့ၣ်တဲဝဲ တထံၣ်လၢဖိၣ်ဃဲ ပကတဲမးနီၤ ဖးလီၤတဲာ်လၢၤဘၣ် ဖိၣ်ဃဲဖးလီၤတဲာ်န့ၣ် မ့ၢ်အိၣ်ဖဲလဲၣ်အိၣ်ဖးလီၤတဲာ်ဘၣ်ဘၣ် ဘၣ်တနံၤနီၤ နီၢ်ပၤမုၣ်န့ၣ် ဂဲၤထၢၣ်ဝဲဂီၤခီန့ၣ်လၢတၢ်သူၣ်တမုာ်သးတမုာ်နီၤ ကွၢ်ကၠိဃီၤဝဲလၢတဝီကတီၢ်ထံးန့ၣ်တဲဝဲ သနာ်က့ဒီးနူၢ်ထီပြးသးဒုးဘၢၣ်စၢၤအိၣ်တစဲးဖိနီၤ ထံၣ်ဝဲဒၣ်ဖိၣ်ဃဲဖးလီၤတဲာ်န့ၣ်နီၤ ဆ့ၣ်နီၤအီၣ်ဝဲတကွံသၣ်မံၤတဲဝဲ ဒီးကသ့ၣ်ခံဒုန့ၣ်တဲဝဲ ဆ့ၣ်နီၤဝဲဖဲ သ့ၣ်လီၤဟုကညီၢ်နီၤ ဖဲတခိၣ်န့ၣ် အကဒုလၢ်န့ၣ်တဲဝဲ တၢ်ကၠိထံၣ်ထီၣ်ဝဲဒ်န့ၣ် က့ၤစံၣ်ကိးဝဲပၢ်န့ၣ် က့ၤစံၣ်ဝဲတၢ်အိၣ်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 နီၤ အၢပၢ် အၢပၢ်နီၤ ဟၢဒီးဘၣ်လီၤဖိမုၣ် အ့ တၢ်ပိာ်ခွါသးထံၣ်လံဘၣ်တဲဝဲ အိ နထံၣ်လၢအအိၣ်ဖဲလဲၣ် အိၣ်လၢန့ၣ်ဘၣ်တဲဝဲ အိၣ်ဖဲန့ၣ်ဧါ နဲပျးပၢ်တဘျီဝဲတဲဝဲ ပှၤတုၤလၢနီၢ်ပၤမုၣ်နီၤ စီၤပၤဖိမုၣ်န့ၣ် တဲထီၣ်တၢ်ဒ်န့ၣ်လီၤလံ စီၤပၤပျဲၢ်ဘီၣ်နီၤ ဒီးစီၤပၤမါသ့ၣ်တဖၣ်န့ၣ် ဖဲလဲၣ် နတၢ်အံၤလဲၤထံၣ်ဒီးဖိမုၣ်နီၤ ကွၢ်ကၠိဝဲန့ၣ်နီၤ ဖိၣ်ဃဲဖးလီၤတဲာ်န့ၣ် အီၣ်ဒၣ်န့ၣ်ဃဲ ဃဲဃဲနီၤ အီ တၢ်ပိာ်ခွါဖိတဂၤန့ၣ်ဧါ ဖိမုၣ်တဲဝဲ တၢ်ပိာ်ခွါဖိတဂၤန့ၣ်လီၤ ပၢ်တဲဝဲ ကဲ မိၢ်ကၠံမၤယၤနီၤ ပျဲၢ်ဘီၣ်သ့ၣ်နီၤ သနာ်က့လဲၤကိးကွၢ်တၢ်ပိာ်ခွါဖိတဂၤလံနီၤ မ့ၢ်ဟဲထီၣ်လၢယနူၢ်ထီပြးသးတဘျီဖိနီၤ စီၤပၤန့ၣ်နီၤ တၢ်ဒိၣ်စီၤပၤတုၤလၢတၢ်ကလုၢ်လီၤဒ်န့ၣ်လီၤန့ၣ်နီၤ ပှၤလဲၤကိးဝဲဒၣ်ပကတဲမးနီၤ ဖိၣ်ဃဲဖးလီၤတဲာ်န့ၣ်လီၤ ပှၤလဲၤကိးဝဲဖိၣ်ဃဲဖးလီၤတဲာ်လီၤ ဖိၣ်ဃဲဖးလီၤတဲာ်န့ၣ်ဟဲလီၤတဲဝဲ ဖိၣ်ဃဲဖးလီၤတဲာ်ဟဲလီၤန့ၣ်နီၤ ပှၤခဲန့ၣ်နၤ စီၤပၤန့ၣ်သံကွၢ်သံဒိးထီၣ်ဝဲနီၤ ကဲ ဖိဒိၣ်ခွါနီၤ နအိၣ်က့ၤဖဲလဲၣ်နီၤ ဘၣ်တၢ်ကိးမံၤမတၤလဲၣ်နၤ သးဒုးဘၣ်တၢ်ကိးသးလၢ ဖိၣ်ဃဲဖးလီၤတဲာ် ဖိၣ်ဃဲဖးလီၤတဲာ်လီၤနီၤ သးဝဲသးကဲဖိၣ်ဃဲလီၤ ဖါတံၢ်စီၤပၤတဲဝဲ သးမိၢ်သးပၢ်တအိၣ်ဘၣ်နီၤ သနာ်က့အိၣ်သးဖုတဂၤတဲဝဲ အိၣ်လၢသံၣ်ပူၤပှၢ်ပူၤနီၤ ကဲဝဲမိၤဆိလီၢ်လံၤလီၤနီၤ ခါအံၤဒုး အတၢ်ဖံးတၢ်မၤလၢမိၤဆိဒုးတမၤဝဲလၢၤဘၣ် ပတုာ်က့ၤဝဲလံ နာ်က့န့ၣ် သးဒုးဘၣ်တၢ်ကိးသးလၢဖးလီၤတဲာ်လီၤနီၤ ဖးလီၤတဲာ် ဖးလီၤတဲာ်နီၤ ပှၤစီၤပၤန့ၣ် ကွၢ်ဝဲဒၣ်ဖးလီၤတဲာ်တဂၤအံၤနီၤ ပှၤအိၣ်ဒီးဒိၣ်ပိာ်ခွါဒုးဖးဂ့ၤညါ ကူရၣ်ကၤရၣ် ခိၣ်ဖုရူနၢ်ဖးရၣ်ဒ်ဒီး မ့ၢ်ပှၤကညီတဂၤလၢဖိၣ်ဃဲယါဒုးဒီး မ့ၢ်န့ၢ်ဒီးသးဖိမုၣ်ဒုးနီၤ မ့ၢ်အတၢ်သ့တၢ်ဘၣ်ကအိၣ်ထဲလဲၣ်နီၤ ပှၤဝဲမ့ၢ်ကကျၢၤလံၤကျၢၤလဲၢ်ယၤနၤ နီၤ ခံမံၤတမံၤနီၤန့ၣ်နီၤ ပှၤဝဲဒုးကပၢထံအီၣ်ကီၢ်နီၤ ကန့ၢ်ဒီးသးဖိမုၣ်ဒုး ပှၤစီၤပၤန့ၣ်နၤ ဆိကမိၣ်ဆံးဝဲဒၣ် ဖိၣ်ဃဲဖးလီၤတဲာ်နီၤ တဲခူသူၣ်ဝဲဖိမုၣ်နီၤ ဖိမုၣ်ဧၢနီၤ တၢ်လၢပိာ်ခွါန့ၣ် ကွၢ်ယၤဒုးတညီဘၣ် ပၢ်တဲနီၤ ပကဲလၢကၠီၤလိၣ်စီၤပၤညါ နီၤ ပကဲလၢတၢ်ဒိၣ်နီၤ ဖဲထံကီၢ်တဘ့ၣ်ပူၤအံၤနီၤ သနာ်က့န့ၣ် ပှၤဒူဖိတဝီဖိနီၤ ထံဖိကီၢ်ဖိန့ၣ်နီၤ ပာ်လုၢ်ပာ်ပှ့ၤပှၤလီၤ နမ့ၢ်န့ၢ်နဝၤလၢဖိၣ်ဃဲ နမ့ၢ်န့ၢ်နဝၤလၢပှၤဖှီၣ်ဖိယာ်ဖိနီၤ နမ့ၢ်န့ၢ်နဝၤလၢပှၤမၤတသ့အီၣ်တအိၣ်ဘၣ်ဒ်န့ၣ် အဝဲဒီးပှၤကဆိကမိၣ်ကဆံးပှၤ တၢ်လၢပကဲကၠီၤလိၣ်စီၤပၤ ကဘၣ်ဃုဝဲပကတဲဘၣ်နီၤ ပမၤမ့ၢ်ဂ့ၤ နကဘၣ်ဃုဖိဃုပှၤဝဲမ့ၢ်ဂ့ၤ လၢပှၤအိၣ်ဒီးတၢ်ကူၣ်ဘၣ်ကူၣ်သ့ ပှၤအိၣ်ဒီးတၢ်သ့တၢ်ဘၣ် ပှၤကညီလၢဒုးထံဒီးဒုးကီၢ်နၢၤထံနၢၤကီၢ်နီၤ တၢ်သ့ၣ်တဖၣ်န့ၣ်လီၤ တဲဝဲ ပှၤစီၤပၤန့ၣ်တဲထီၣ်ဖိမုၣ်ဒ်န့ၣ်လီၤန့ၣ်နီၤ ဖိမုၣ်န့ၣ်တဲထီၣ်ဝဲ ဒီးပၢ်ဧၢ တဲဝဲနီၤ သးသးဘျၢၣ်ဒ်လဲၣ်ခီလဲၣ်တဲတဘၣ်ဝဲဒီး သးအဲၣ်ဘၣ်အီၤဒီးသးအဲၣ်ဘၣ်အီၤလီၤ တဲဝဲ မ့မ့ၢ်ဒ်န့ၣ်ဒုးမၤတဘၣ်ဘၣ်နီၤ ဝဲဒီး ကဲ ဖိဒိၣ် မ့မ့ၢ်ဒ်န့ၣ်နီၤ ကွၢ်ဖဲနကလဲၤကွၢ်ဖဲနကက့ၤနီၤ သနာ်က့ဒီးတံၤဒီးသံကွၢ်သံဒိးနီၢ်ဒ်န့ၣ်လီၤနီၤ အဲၣ်ဒိးသ့ၣ်ညါဘၣ်နၤဒ်န့ၣ်မ့ၢ်နီၤ ဖဲထံတဘ့ၣ်ကီၢ်တဘ့ၣ်ဒုးတထံၣ်ဘၣ်နၤနီတဘျီဘၣ် ဖဲတၢ်လီၢ်တီၤအံၤ သနာ်က့ဒီးနစံၣ်လီၤ နက့ၤနဝဲသ့လံ ဖိဒိၣ်တဲဝဲ ဖိၣ်ဃဲဖးလီၤတဲာ်န့ၣ် ဆိကမိၣ်တၢ်နီတမံၤဘၣ်နီၤ ဖုလီၤဘျီန့ၣ် တဲဝဲနီၤ ခဲန့ၣ်လီၤန့ၣ် အဝဲန့ၣ် တဲဝဲလဲၤဖဲကစၢ်ကျိၤကစၢ်ကျါလီၤနီၤ ပကတဲဒီးလၢစီၤပၤတဘျးဖိနီၤ စီၤပၤန့ၣ် တဲဝဲနီၤ ဘၣ်တနံၤန့ၣ် ဘၣ်တနံၤန့ၣ် အပျဲၢ်ခီၣ်ထံးဒီးကစၢ်လီၤတဲဝဲ အပျဲၢ်ခီၣ်ထံးတဂၤန့ၣ်နီၤ မ့ၢ်ပှၤကညီတဂၤလၢဖျဲၣ်ဖျဲၣ်ချ့ချ့ဒီးယဲလီၤတဲဝဲ ပှၤတၢ်တနံၤစီၤပၤန့ၣ်နီၤ ပှၤတဲဝဲအလၢာ်ဂ့ၤဖျၢၣ်လီၤမးတဲဝဲ စီၤပၤလၢာ်ဂ့ၤဖျၢၣ်န့ၣ် စီၤပၤပာ်ဒိၣ်ဝဲလီၤနီၤ စီၤပၤအဲၣ်ဝဲဒိၣ်မး လၢာ်ဂ့ၤဖျၢၣ်နီၤ စီၤပၤန့ၣ်တၢ်တနံၤန့ၣ်နီၤ တနံၤတဘျီခံဘျီန့ၣ် စီၤပၤန့ၣ်က့ၤအုၣ်ကွၢ်ထီၣ်ဝဲ အဘြၣ်ကၠီၣ်စ့နီၤ တၢ်မျၢ်ပလဲလၢလုၢ်ဒိၣ်ပှ့ၤဒိၣ်လၢန့ၣ် က့ၤအုၣ်ထီၣ်ဝဲကွၢ်ဝဲမးမးလီၤတဲဝဲ တၢ်တနံၤန့ၣ် စီၤပၤန့ၣ် က့ၤအုၣ်ထီၣ်ကွၢ်လီၤန့ၣ် အလၢာ်လီၤမးတဲဝဲ အလၢာ်လီၤမးလီၤန့ၣ် စီၤပၤန့ၣ်နၤ ခဲန့ၣ် ကစးသံကွၢ်သံဒိးထီၣ်ဝဲအပျဲၢ်ခီၣ်ထံးလၢအိၣ်ခိးဝဲလၢာ်ဂ့ၤလၢာ်ဝါတဂၤန့ၣ်တဲဝဲ တထံၣ်ဝဲအပျဲၢ်ဖဲအိၣ်ခိးဝဲလၢာ်ဂ့ၤလၢာ်ဝါတဂၤန့ၣ်နီၤ တထံၣ်ဝဲလၢၤဘၣ်နီၤ မ့ၢ်လဲၤဖဲလဲၣ်နီၤ စီၤပၤန့ၣ်ရၤလီၤဝဲလီၤ နီၤ ရၤလီၤလံရၤလီၤလဲၣ်နီၤ ဒုးသ့ၣ်ညါဝဲထံဖိကီၢ်ဖိဖဲထံကီၢ်တဘ့ၣ်န့ၣ်တဲဝဲ သးလၢာ်ဂ့ၤလီၤမးတကးဒံးဘၣ်နီၤ သးပျဲၢ်ခီၣ်ထံးတဂၤလီၤမးယ့ၤနီၤ ခဲန့ၣ်လီၤန့ၣ်နၤ ပှၤလူၤဃုဝဲစီၤပၤ ပကတဲမးနီၤ ပျဲၢ်ခီၣ်ထံးလၢဖျဲၣ်ဖျဲၣ်ချ့ချ့တဂၤန့ၣ်နီၤ တထံၣ်ဒီးယ့ၢ်လၢၤဘၣ်တဲဝဲ လၢာ်ဒီးစီၤပၤန့ၣ်နီၤ ဃုစးဝဲနာ်က့သ့ၣ်တကျၢၤလီၤယ့ၢ်ဘၣ်နီၤ. သနာ်က့န့ၣ်နီၤ စီၤပၤန့ၣ် ကိးထီၣ်ဝဲအဝံနီၤ, ပှၢ်ဝံတဒွးဒုးထံၣ်ဆိနၤတဲဝဲ ကိးထီၣ်ဝဲအဝံလီၤန့ၣ် စီၤပၤန့ၣ်နီၤ တအါကိးအါထးဝဲအဝံဒိၣ်ဒိၣ်ဘၣ်တဲဝဲ, မ့ၢ်လီၤဘၣ်လၢအရ့မဲာ်ဒိၣ်နီၤ, ကနၣ်ဝဲကျဲကတၢၢ်ဟုသးလၢာ်သူမ့ၢ်တသ့ဘၣ်န့ၣ်နီၤ, မ့ၢ်ဘၣ်ကိးဝံဒီးဝဲကိးထီၣ်စီၤပၤန့ၣ်ဝဲ. စီၤပၤန့ၣ်ကိးထီၣ်ဝံလီၤန့ၣ်နီၤ, ကဲဝံနကဲဒွးဝဲဒ်နီၤ, သးပျဲၢ်ခီၣ်ထံးတဂၤလီၤမၢ်တကးဒံးဘၣ်, သးလၢဂ့ၤလၢဝါလၢသးအဲၣ်ဒိၣ်ကတၢၢ်လၢန့ၣ် လီၤမၢ်ဒီးက့ၤနီၤ, သနာ်က့န့ၣ်နီၤ ကဲဒွးဝဲဒ်နီၤ. ဝံန့ၣ်နီၤ, ဒ်သိးဝဲကဲဝဲစီၤပၤဝံတဂၤအသိးန့ၣ်နီၤ စးထီၣ်ဒွးဝဲလီၤတဲဝဲ. ဒွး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 နၤ ပှၤကၢ်စီၤပၤဧၢနီၤ, အဝဲတၢ်လၢနလၢဂ့ၤလၢဝါတဖျၢၣ်န့ၣ်နီၤ, အဝဲဒုးအိၣ်ဝဲဒၣ်လၢပကတဲမးနီၤ တမျးဒိၣ်စုပူၤလံတဲဝဲ. တၢ်လၢနပျဲၢ်ခီၣ်ထံးဖဲနနာ်အီၤဘူၣ်ဘူၣ်တဂၤန့ၣ်နီၤ ကူၣ် အဲၣ်ဒိးကူၣ်ဟုၣ်ဝဲဒၣ်နလၢလီၤန့ၣ်ဖးယံာ်လံနီၤ, နလၢလီၤန့ၣ် အလုၢ်အပှ့ၤလၢထံကီၢ်ညါ တၢ်ပူလၢထံကီၢ်ညါမးနီၤ. နာ်က့န့ၣ်နီၤ အိၣ်လၢတမျးဒိၣ်စုပူၤနီၤ, တမျးဒိၣ်သ့ၣ်တဖၣ်န့ၣ် အိၣ်ဒီးသုးမုၢ်သံၣ်ဘိနီၤ, အိၣ်ဒီးပကတဲမးနီၤ အဖှဲးစံအိၣ်ဒီး ပကတဲမးအပျဲၢ်အဘီၣ်ဒီဒူၣ်ဒီထၢလီၤတဲဝဲ. ပှၤသနာ်က့န့ၣ်နၤ ကဲနကဲဒွးဝဲဒ်နီၤ ဘၣ်ဃးလၢသးပျဲၢ်ခီၣ်ထံးနီၤ, အဝဲကဲက့ၤဝဲတမျးဒိၣ်န့ၣ်နီၤ, သနာ်က့ဘၣ်ဃးလၢတမျးဒိၣ်တၢ်လီၢ်တၢ်ကျဲန့ၣ်နီၤ ကဲဒွးကွၢ်တဘျီဖိ အိၣ်က့ၤဖဲလဲၣ်နၤ, ဝံန့ၣ်ဒွးထီၣ်လီၤတဲဝဲ. ဝံန့ၣ်ဒွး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 တဖျါဖိလီၤန့ၣ်, တၢ်လၢတမျးဒိၣ်သ့ၣ်တဖၣ်န့ၣ်နီၤ အိၣ်န့ၢ်ကဒါလၢမုၢ်နုာ်တခီ တဲဝဲ အိၣ်ဒီးထံကျိဖးဒိၣ်တဘိအဝါခီလီၤတဲဝဲ. အိၣ်ဖဲသံၣ်ပှၢ်ဖးဒိၣ်လီၤနီၤ, အိၣ်ဒီးကစၢ်တၢ်လီၢ်တၢ်ကျဲမူးနီၢ်နီၢ်လီၤတဲဝဲ. မ့မ့ၢ်ဒ်န့ၣ်ဒုး အိၣ်ဖဲတၢ်တီၤန့ၣ်ကလီၤတံၢ်ဧါနၤသးဝံတဲဝဲ. အိၣ်ခဲန့ၣ်လီၤတံၢ်လီၤ, သနာ်က့နကဘၣ်လဲၤတၢ်ဒုးခံသီကျဲညါ, ကစၢ်စီၤပၤဘၢၣ်စၢၤဖးညါ. သနာ်က့ဒုး နမ့ၢ်လဲၤဒုး နကဘၣ်လဲၤနသုးမုၢ်သံၣ်ဘိဒုးဖးညါနီၤ. မ့မ့ၢ်ဒ်န့ၣ်ကလီၤတံၢ်လီၤမ့ၢ်ယၤ, လီၤတံၢ်လီၤ, ဒ်သိးသးကွဲဝဲနဝံတဂၤအသိးဒုး သးဒွးတၢ်ဒုးတပျၢ်နီတဘျီဘၣ်နၤတဲဝဲ. မ့မ့ၢ်ဒ်ဒုး စီၤပၤန့ၣ်တၢ်တနံၤန့ၣ်နီၤ ကတဲာ်ကတီၤထီၣ်ဝဲကသံၣ်ကဆီနီၤ ဒီးသုးမုၢ်သံၣ်ဘိန့ၣ်တဲဝဲ. သနာ်က့န့ၣ်နီၤ အဖိမုၣ်တဂၤန့ၣ် တဲဝဲနီၤ တနံၤဘၣ်တနံၤ တသီဘၣ်တသီနီၤ ဒီးလီၤဃိလီၤဃဲၤနၤ စီၤပၤန့ၣ် အံးန့ၢ်ဝဲအဖိမုၣ်နီၤ, ဒီးလၢၢ်ဂ့ၤလီၤမၢ် ဒီးထံကီၢ်အံၤနီၤ သးပျဲၢ်ခီၣ်ထံးဂၤဟုၣ်ယၤသးလၢ နၤတဂၤအံၤဖိမုၣ်ဧၢ နပံးပိာ်ယၤနကွၢ်ဂ့ၤ ဒီးပှၤဖှီၣ်သံယာ်ဂီၤတဂၤ နၤတဂၤအံၤ ပၢ်မ့ၢ်ဟးက့ၤမးနၤအံၤ သနာ်က့ဒီးပၢ်ကဘၣ်လဲၤတၢ်ဒ်နီၤ. ခဲန့ၣ်စီၤပၤဖိမုၣ်န့ၣ် အီၣ်မ့ၤအီထံတဝံၣ်ဘၣ်, သနာ်က့န့ၣ်နီၤ အဝဲအိၣ်ဒီးပကတဲမးနီၤ စီၤပၤအမါလီၤတဲဝဲ. သနာ်က့စီၤပၤန့ၣ်နၤ တၢ်ကဘၣ်လဲၤဒုးတၢ်ဒ်န့ၣ်မးနီၤ. ခဲန့ၣ်ဘျီန့ၣ် စီၤပၤန့ၣ်ကတဲာ်ကတီၤသးတုၤလၢပကတဲမးမုၢ်ဆ့ၣ်ဝါနုာ်လီၤန့ၣ်နီၤ, အပျဲၢ်သ့ၣ်တဖၣ်န့ၣ် တဲဝဲအူထီၣ်ကွဲၤနီၤ ခီလီၤဝဲလၢမုၢ်နုာ်န့ၣ် ဒီးသုးမုၢ်သံၣ်ဘိဒီးကသံၣ်ကဆီန့ၣ် ဒီဒူၣ်ဒီထၢယဲလီၤ. တဲဝဲကဘၣ်လဲၤဒုးတၢ်လံ ကဘၣ်လဲၤလူၤဝဲအလၢာ်ဂ့ၤဖျၢၣ်န့ၣ် စီၤပၤန့ၣ်တဲဝဲ. စီၤပၤန့ၣ်လဲၤလီၤ တဲဝဲ စီၤပၤန့ၣ်လဲၤလီၤန့ၣ် နအိၣ်လၢလီၢ်ခံန့ၣ်နီၤ, တၢ်လၢစီၤပၤဖိမုၣ်တဂၤန့ၣ်နီၤ အမိၢ်န့ၣ်အဲၣ်အီၤဒိၣ်ယဲနီၤ အဝဲန့ၣ် အမိၢ်ဒီးအီၤန့ၣ်နၢ်ပၢၢ်လိာ်သးလီၤ. ဃ့ဝဲတၢ်ခွဲးတၢ်ယာ်ဒီးအမိၢ်န့ၣ်နီၤ လဲၤအိၣ်သကိးဝဲဒၣ်ဖိၣ်ဃဲဖးလီၤတဲာ်န့ၣ်လီၤနီၤ. ဖိၣ်ဃဲဖးလီၤတဲာ်န့ၣ်နၤ ဘၣ်တနံၤ အိၣ်ဒၣ်မံလၢဒဲဃးပြဲးပူၤန့ၣ်ဝဲ မံဖဲဒဲဃးပြဲးပူၤန့ၣ်နၤ ဒီးကသံၣ်တဒုနီၤ အိၣ် ဒ်သိးပကတဲမးနီၤ တလုၢ်ထံတလုၢ်နိတၢ် ပှၤဖိၣ်ဃဲဒ်န့ၣ်လီၤဒီး တသ့ၣ်ညါသ့ၣ်ခီဝဲညီနီၤ, လဲၤဖဲန့ၣ်အီၣ်ဖဲန့ၣ်မံဖဲန့ၣ်လီၤနီၤ တၢ်လၢဖိၣ်ဃဲဖးလီၤတဲာ်န့ၣ်တဲဝဲ. စီၤပၤဖိမုၣ်န့ၣ် ဟးဃုအီၤဒီးထံၣ်အီၤန့ၣ်နၤ ထံၣ်အီၤလၢတဝီကတီၢ်ထံးန့ၣ်ဝဲ. အဝဲမံနီၤဃဲ ဃဲမံတပ့ၤဘၣ်သးတဲဝဲဒီး ဒီးပျၢ်တဘိ ဒီးချံၣ်သ့ၣ်တဖၣ်န့ၣ်တဲဝဲ. ခဲန့ၣ်နီၢ်ပၤမုၣ်န့ၣ် လဲၤဝဲဘူးထီၣ် ဘူးထီၣ်ဘူးထီၣ်လီၤန့ၣ် ကၠီဖျီၣ်ကၠီတဲဝဲ နမံအီၤ ဝ့ၢ်ဖိၣ်ဃဲဖးလီၤတဲာ်ဂဲၤထၢၣ်မးရီနၤ ဝ့ၢ်နီၢ်ပၤမုၣ်န့ၣ်ကွၢ်ဝဲတဂၤဂဲၤထၢၣ်ချံလီၤ. ဂဲၤထၢၣ်န့ၣ်လီၤဂာ်ဒ်သိးတသ့ၣ်ညါဂဲၤထၢၣ်ဘၣ် တဘျီဃီလီၤဂာ်လၢအိၣ်မံနီၤ ခဲခါဒီးလီၤဂာ်လၢအိၣ်ဆ့ၣ်နီၤချ့မးတဲဝဲ. သးမံကမၣ်သးတယိာ်ဝဲ ဒၣ်ဒ့မုၣ်အ့ၣ်ဟံၣ် ဒီးဒိၣ်တၢ်ဂ့ၤသံဝါသံဒီး သးထံၣ်နၤလၢစီၤပၤခီၣ်ထံးန့ၣ်မ့ၢ်ဧါတဲဝဲ. သးဝဲဒၣ်မ့ၢ်ဒၣ်စီၤပၤဖိမုၣ်လီၤတဲဝဲ. အ့ၣ် နဟဲလၢယအိၣ်ဒီးနပၢ်မ့ၢ်သ့ၣ်ညါဒုးညီဝဲလဲၣ် ဒ့မုၣ်က့ၤထီၣ်က့ၤလၢနူၢ်ထီၣ်ပြးသးန့ၣ်တဲဝဲ. မၤဘူးကၠီတဂ့ၤ နမၤဘူးကၠီတဂ့ၤတဲဝဲ. သးဟဲအိၣ်တကိးနၤ ဒ်န့ၣ်လီၤကၠီဧၢတဲဝဲ တဘၣ်နီတမံၤဘၣ် ပာ်လီၤသးတမူတကိးဒီးသ့ယဲၢ်နၤတဂၤအံၤ. မ့ၢ်သ့ဒီးဆ့ၣ်နီၤသုတဲဝဲ. တဲတကိးတၢ်လီၤနီၤ နၤတဲယၤတဲနၤတဲယၤတဲနၤ ပှၤတၢ်လၢဖိၣ်ဃဲဖးလီၤတဲာ်န့ၣ်နီၤ နီၢ်ပၤမုၣ်ဂီၢ်န့ၣ် တၢ်ပှၤအိၣ်ဒီးတၢ်ကူၣ်ဘၣ်ကူၣ်သ့ ပှၤအိၣ်ဒီးတၢ်သ့တၢ်ဘၣ်အံၤတဲဝဲ. ကတိၤတၢ်ဘၣ်ဃးလၢတၢ်အဲၣ်တၢ်ကွံအဂ့ၢ်န့ၣ် ရဲၣ်လီၤယဲလီၤနီၤ ပှၤဘၣ်ဝဲဒၣ်ဖိၣ်ဃဲ ပကတဲမးနီၤ ဖးလီၤတဲာ်အနၢ်ထူၣ်ဒီး တဲဝဲ စးထီၣ်ဖဲန့ၣ် ပာ်ဝဲတၢ်အဲၣ်တီလံနီၤ. ပာ်ဝဲတၢ်အဲၣ်တီဒီးစီၤပၤတအိၣ်ဘၣ်န့ၣ်နီၤ ပှၤတသီဘၣ်တသီ တသီဘၣ်တသီန့ၣ်ဒၣ် တဲဝဲဒၣ်နီၢ်ပၤမုၣ်န့ၣ် အိၣ်တကိးဝဲဒၣ်ဖိၣ်ဃဲဖးလီၤတဲာ်မးမးလီၤတဲဝဲ. အဲၣ်ဘၣ်လိာ်သးလံခံဂၤန့ၣ်နီၤ သနာ်က့ဒုးသ့ၣ်ညါဝဲဒၣ် ပ ပကတဲမးအပၢ်တဘူၣ်ဘၣ်နီၤ, မ့မ့ၢ်လၢနီၢ်ပၤမုၣ်အမိၢ်တသ့ၣ်ညါဝဲလီၤတဲဝဲ, သနာ်က့နီၤ ပကတဲမးတဂ့ၢ်လိာ်နီၤ, တဝဲဒၣ်ပကတဲမးတတြီဝဲဒၣ်အဖိမုၣ်ဘၣ်နီၤ, ဒ်သိးအဖိမုၣ်တၢ်ဘၣ်သးအသိးန့ၣ် ဟ့ၣ်ဝဲတၢ်ခွဲးတၢ်ယာ်လီၤတဲဝဲ, တၢ်လၢစီၤပၤအမါန့ၣ်မ့ၢ်နီၤ. စီၤပၤန့ၣ်နီၤ ပှၤကဘၣ်လဲၤတၢ်န့ၣ် ခံသီဒီးတမုၢ်ထူၣ်န့ၣ်နီၤ ကွၢ်ကၠိက့ၤဝဲ ပကတဲမးထံကျိဖးဒိၣ်တဘိန့ၣ်ဖျါလံတဲဝဲ, ပှၤထံကျိဖးဒိၣ်တဘိဒီးထံယၤတဘၣ်လဲၤဒၣ်အံၤ တမျးဒိၣ်သ့ၣ်တဖၣ်အိၣ်ဒီးထံကျိဖးဒိၣ်တဘိနီၤ, ကွၢ်ကၠိဝဲခိၣ်ဃၢၤလီၤန့ၣ် တဲထီၣ်အပျဲၢ်ဒ်လဲၣ်နီၤ, ကဲကဲအဝဲအံၤနီၤ ပအိၣ်ယၤတသ့ဘၣ်နၤ, ပကဘၣ်တ့ထီၣ်ထိလီၤနီၤ. စီၤပၤန့ၣ်ဖဲအဝဲတ့ထီၣ်ထိနီၤ ကျီတၢ်သီၣ်တူတၢ်တူတၢ်တဘိန့ၣ် ယံာ်ဒီးထံကျိနံၤဆၢကတီၢ်န့ၣ် တမျးဒိၣ်သ့ၣ်တဖၣ်န့ၣ် အပှၤအိၣ်ယံၤနီၤ ပျၢ်လီၤဝဲပှၤဖဲတၢ်ကတီၢ်ထံးန့ၣ်နီၤ, သနာ်က့တမျးဒိၣ်သ့ၣ်တဖၣ်န့ၣ်က့ၤ တမျးဒိၣ်အပျဲၢ်သ့ၣ်တဖၣ်န့ၣ်က့ၤတဲဝဲတမျးဒိၣ်ဒ်လဲၣ်နီၤ, ကဲ သရၣ်ဧၢနီၤ အဝဲဒုး တၢ်သ့ၣ်တဖၣ်ဒုး ကဘၣ်မ့ၢ်စီၤပၤဒီးအပျဲၢ်အဘီၣ်လီၤ ဒီဒူၣ်ဒီထၢလီၤနီၤ, အဝဲကျီသ့ၣ်ကျီဝၣ်ဒုးဘၣ်ဒီးကတ့ထီၣ်ထိန့ၣ် ဘၣ်သ့ၣ်သ့ၣ်န့ၣ်နီၤ ကခီဃီၤလၢထံကျိလၢပအိၣ်တပၤလီၤတဲဝဲ. တုၤလၢတမျးဒိၣ်န့ၣ်နီၤ နၢ်ဟူထီၣ်ဝဲဒ်န့ၣ်လီၤန့ၣ် ပာ်ခူသူၣ်က့ၤဝဲလၢာ်က့ၤဖျၢၣ်န့ၣ် ဘံၣ်ဘၢဘၢကၠၢ်ကၠၢ်နးတဲဝဲ, ပာ်ခူသူၣ်ဝဲလီၤန့ၣ်နီၤ ခဲန့ၣ်စီၤပၤပျဲၢ်ခီၣ်ထံးလၢ ပကတဲမးနီၤ က့ၤယီၤကဒါဘီတဲဝဲ, က့ၤကဲက့ၤဝဲတမျးဒိၣ်အပျဲၢ်ခီၣ်ထံးတဂၤန့ၣ်နီၤ တဲထီၣ်ဝဲကဲအဝဲအံၤ ညီလီၤ သရၣ်တဲဝဲဒၣ် ဟဲဒုး ပတအဲၣ်ဒိးဟဲဒုးပူၤလံနီတဂၤဘၣ်နီၤ, အဝဲအိၣ်ခိးခးဝဲထံကျိနံၤန့ၣ်နီၤ စံၣ်တပူၤနီတဂၤဘၣ်ဝဲ, သနာ်က့န့ၣ် ကဖုလီၤထံကျိပူၤဒုး ဒီးထံကျိဒိၣ်ယါဒုး တမ့ၢ်လၢကပိာ်ထံဒီးဃဲးဒီးကွၢ်ဒီးဘီဒုး မ့ၢ်လၢတသ့ထဲန့ၣ်တၢ်ဘၣ်နီၤဘၣ်. ခဲန့ၣ်လီၤ တမျးဒိၣ်န့ၣ်နံၤထီၣ်ဝဲ, တၢ်ဝဲန့ၣ်လဲၣ် ပျဲလၢသးနာ်အီၣ်ဘူၣ်ကတၢၢ်တဂၤနီၤ, သနာ်က့န့ၣ် ကဘၣ်အိၣ်ခိးလီၤနီၤ. တမျးဒိၣ်န့ၣ်နီၤ ပျၢ်လီၤဝဲ အပျဲၢ်အဘီၣ်သ့ၣ်တဖၣ်န့ၣ်ဒီး ဖဲထံကျိနံၤတၢ်ပှၤနီၣ်ဂံၢ်အါလီၤယ့ တမျးဒိၣ်န့ၣ်တဲဝဲ တမျးတၢ်ဒုး တမျးတဘျီဃီလၢကၠီၤလိၣ်ကၠီၤပၤလၢ သဝီလၢဒိၣ်ဒိၣ်လီၤနီၤ, ဘၣ်ဃးလၢသဝီဖိဒုးတမျးဘၣ်တဲဝဲ တၢ်အဝဲသ့ၣ်အဖှဲးစံးအါမ့ၢ်နီၤ, ဆီလိာ်သးဒီးချံၣ်ဒီးပျၢ်ဒီးဃဲးဒီးဘီန့ၣ် ဒီးစီၤပၤဒုးတကျၢၤဘၣ်နီၤ ဆိကမိၣ်ဝဲတမျးဒိၣ်ဒုးကအိၣ်လၢ ထံကျိဝၢ်ခီဒုးကဘၣ်လဲၤတကုာ်ဒံးယါန့ၣ်ဘၣ်. စီၤပၤန့ၣ်တ့ထီၣ်ဝဲနီၤ အထိန့ၣ်နၤ ပှၤတသီဒီးတမုၢ်ထူၣ်ဒီးယဲတၢ်ဝံၤဒီးယဲဝဲ, တုၤလၢတ့ထီၣ်ဝဲထိမတၤဝံၤလီၤန့ၣ် နီၤလီၤဖဲထံကျိပူၤလံနီၤ, နီၤလီၤဝဲလီၤန့ၣ် ပာ်တ့ၢ်ဝဲကသ့ၣ်ကဆီသ့ၣ်တဖၣ်ဒီဒူၣ်ဒီထၢလီၤ ဖဲထံကျိကတီၢ်ထံးန့ၣ်ဝဲ. စီၤပၤန့ၣ်ဒီးအပျဲၢ်အဘီၣ်န့ၣ် ခီဃီၤဝဲလၢထံကျိလၢန့ၣ်ပၤန့ၣ်နီၤ ဝၢ်ဝဲထိဝၢ်ဝဲချံလီၤတဲဝဲ, နၤဝၢ်ယၤဝၢ် နၤဝၢ်ယၤဝၢ် လဲၤဝဲန့ၣ် လီၤဝဲဒၣ်ထံကျိဖးဒိၣ်ဝဲန့ၣ်တဝးတဲဝဲ လီၤဝဲထံကျိဖးဒိၣ်ဝဲတဝးလီၤန့ၣ်နီၤ ပှၤတမျးဒိၣ်န့ၣ် တဲလၢတဂ့ၤ မ့ၢ်အိၣ်ဖဲလဲၣ်အိၣ်ဖဲလဲၣ်တဲဘၣ်ဘၣ် ပျၢ်န့ၣ်ဟဲဝဲဒ်န့ၣ်, ဘၣ်ဝဲကၠီၤလိၣ်ကၠီၤပၤဒီးအပျဲၢ်အဘီၣ်သ့ၣ်တဖၣ် ကၠီၤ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 န့ၣ်ဝဲ, ဘၣ်နီၤနီၤန့ၣ်နီၤ လူၤပျ့က့ၤလိာ်သးကျုၤဘၣ် လီၤအုးသံဒီးအိၣ်တနီၤ ထံကျိဒိၣ်တဲဝဲ, သနာ်က့နၤ ပှၤကွံတဘီ ပှၤကွံတလၢာ် ပှၤကွံတလ့ ပှၤခးတပျၢ်န့ၣ် စီၤပၤပျဲၢ်သ့ၣ်တဖၣ်န့ၣ်နီၤ ဘၣ်ညူက့ၤဝဲသးသမူဖဲန့ၣ်ခဲလၢာ်လီၤနီၤ, အိၣ်မူအိၣ်မူနီတဂၤဘၣ်နၤ, လၢစီၤပၤတဂၤတၢ်ဘူၣ်တၢ်ကၢ်ဂ့ၤဒီးနီၤ ဖဲတၢ်ကဲထီၣ်သးဒီးအဆၢကတီၢ်န့ၣ် ခိၣ်နူာ်စါလီၤယ့ၣ်တဲဝဲ, ယူၤဝဲလၢထံလာ်နီၤ ကိးကသါထံန့ၣ်လီၤနီၤ လီၤဝဲလၢထံကျိလာ်ခီတပၤန့ၣ်တဲဝဲ, လီၤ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 နၤ လီၤဝဲလၢထံကျိလာ်ခီတပၤလီၤန့ၣ်နီၤ က့ၤကဒါလၢထံကျိဝၢ်ခီတဲဝဲဒၣ် တမ့ၢ်လၢတမျးဒိၣ်အဝဲအိၣ်ဝဲလၢန့ၣ်တပၤဘၣ်နီၤ. စီၤပၤန့ၣ်ကွၢ်ကၠိက့ၤဝဲ အပျဲၢ်သ့ၣ်တဖၣ်န့ၣ်နီၤ ပှၤဒီးထိဒီးအပျဲၢ်န့ၣ် တဲဝဲသံမးတဂၤတဂၤတဂၤလီၤအုးသံတဲဝဲ. သနာ်က့န့ၣ်နၤ စီၤပၤန့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်တူၢ်ဘၣ်တၢ်ဒိၣ်ဒိၣ်မုၢ်မုၢ်လီၤ. တဘျီန့ၣ်နီၤ ပကတဲဒီးလၢစီၤပၤအမါန့ၣ်နီၤ မံမီၢ်တၢ်တမုာ်ဘၣ် တဲဝဲ စီၤပၤအမါန့ၣ် မံမီၢ်တၢ်တမုာ်ဘၣ်နီၤ. မံမီၢ်တၢ်တမုာ်လီၤန့ၣ် မံမီၢ်ဝဲမတၤလဲၣ်န့ၣ် တၢ်တဲပျးဝဲယိၣ်ဘၣ်နီၤ ခဲန့ၣ်ကိးထီၣ်ဝဲဒီးအဝံန့ၣ်တဲဝဲ. ကိးထီၣ်ဝဲဒီးအဝံလီၤန့ၣ်နၤ အဝံန့ၣ်နီၤ ဒွးဝဲလီၤနီၤ. ကဲ မ့မ့ၢ်ဒ်န့ၣ်နီၤ စီၤပၤအမါနီၢ်ပၤမုၣ်နီၤ ယကစၢ်မုၣ်ဧၢ တဲဝဲ ကဲ နကဲတဲပျးကွၢ်ဒ်နီၤ နမံမီၢ်တၢ်တမုာ်ဘၣ်လၢမနုၤအဃိလဲၣ် တဲဝဲ. ခဲလီၤတဲပျးဝဲနီၤ တၢ်မံမီၢ်န့ၣ် မံမီၢ်ဝဲစီၤပၤတမုာ်ဘၣ်ဒီးပျဲၢ်ဘီၣ်နီၤ လဲၤဝဲတၢ်ဒုးတဘျီညါအံၤ တဲဝဲ. ခဲန့ၣ်ဝံန့ၣ် ဒွးဒွးဒွးပှၤ စီၤပၤဒုးအပျဲၢ်ဘီၣ်ဒုးသံလၢာ်လံ သံလၢာ်လံနီၤ. သနာ်က့ကသ့ၣ်ကဆီသ့ၣ်တဖၣ်န့ၣ် အိၣ်တ့ၢ်လီၤနီၤ. စီၤပၤတဂၤန့ၣ် ဟးဖျိးကျဲလံနီၤ မ့ၢ်လဲၤဖဲလဲၣ်က့ၤဖဲလဲၣ်တဲတဘၣ်ဘၣ်. ကအိၣ်ဖဲပှၢ်တဘ့ၣ်န့ၣ် ဖဲထံကျိကတီၢ်ထံးလီၤ. သနာ်က့ဘၣ်ဃးလၢကသ့ၣ်ကဆီနီၤ အိၣ်တ့ၢ်သ့ၣ်တဖၣ်န့ၣ် တမျးဒိၣ်န့ၣ်နီၤ သနာ်က့ပာ်ကဲက့ၤဝဲသ့ၣ်လၢကသ့ၣ်ကဆီသ့ၣ်တဖၣ်န့ၣ် တမျးဒိၣ်န့ၣ် ပာ်ကဲလီၤဝဲသ့ၣ်တၢ်လၢာ်လံ တဲဝဲ. စီၤပၤတဂၤဒုးဟးဖျိးကျဲလဲၤတဘၣ်လၢၤဘၣ် အိၣ်ဖဲပှၢ်တဘ့ၣ်န့ၣ်လီၤ တဲဝဲ. ပှၤတုၤလၢဝံန့ၣ်နီၤ ဒွးထီၣ်ဝဲဆၢဖျါဒ်န့ၣ်လီၤန့ၣ် စီၤပၤပျဲၢ်ဘီၣ်သုးမုၢ်သံၣ်ဘိသ့ၣ်တဖၣ်န့ၣ် အိၣ်တ့ၢ်ဒုးအိၣ်တ့ၢ်ဒီဒူၣ်န့ၣ်တဲဝဲ. သနာ်က့ဒုးနကလဲၤလၢထံကျိဝၢ်ခီလီၤ ပှၤတၢ်လီၢ်ဒုးနလဲၤဒူဒူလဲၤကိးကိးလဲၤဘူၣ်ဝဲလဲၣ်တဲဝဲ. ပှၤသနာ်က့န့ၣ်နီၤ တုၤလၢစီၤပၤမါန့ၣ် နၢ်ဟူထီၣ်ဝဲဒ်န့ၣ်လီၤန့ၣ် သူၣ်ဘၣ်ဒိသးဘၣ်ဒိဝဲလၢ ဒီး ခဲန့ၣ်ဘျီန့ၣ် စီၤပၤမါန့ၣ် ဟီၣ်သံယီၤဂီၤလီၤ တဲဝဲ, တဲပျးဝဲဒၣ်ထံဖိကီၢ်ဖိအပျဲၢ်တဘူၣ်ဘၣ်နီၤ, ဘၣ်ယိၣ်လၢပှၤကပာ်ဆံးစီၤပၤမ့ၢ်နီၤ, စီၤပၤန့ၣ် ခီဖျိလၢဒုးတၢ်လၢညါန့ၣ်နီၤ ဘၣ်ဃးလၢစိတၢ်ဒုးတအိၣ်နီတဘျီဘၣ် အါတက့ၢ်လၢနၢၤလီၤ, တဘျီညါ စိဝဲလၢတမျးဒိၣ်လီၤန့ၣ်နီၤ ဘၣ်ယိၣ်လၢအမံၤကဆံးသၣ်ကဆံးယ့ၣ်တဲဝဲ ဟီၣ်ဝဲလီၤ, စီၤပၤမါန့ၣ်နီၤ ဒီးမဲာ်ထံမဲာ်နိနီၤ ပှၤဖိမုၣ်န့ၣ် လဲၤအိၣ်တကိးဒၣ်ဖိၣ်ဃဲဖးလီၤတဲာ်ဝံၤန့ၣ် ဟးက့ၤလီၤတဲဝဲ, ဟးက့ၤလီၤန့ၣ် ထံၣ်ဝဲလၢအမိၢ်န့ၣ်နီၤ ဟီၣ်တပှၢ်တၢၢ်န့ၣ် အပျဲၢ်န့ၣ် ကဘၣ်ဘ့ကဘၣ်စံၣ်ကဘၣ်ဝံၣ်ကသူၣ်နၤ အံၤဟံးသးမိၢ်တဂၤအံၤ, တနံၤညါမ့ၢ်ဘၣ်ယိၣ်မနုၤလဲၣ်နၤ, ခဲန့ၣ်နၤ ဝဲလဲၤစံၣ်ဝဲလၢအမိၢ်နီၤ, လဲၤစံၣ်ဖီဟုထီၣ်ဝဲအမိၢ်န့ၣ် ဒီးမိၢ်, အမိၢ် ဒီးဘၣ်မနုၤလဲၣ်နၤအံၤ တဲတဘၣ်လၢၤဘၣ် ဖိမုၣ်ဧၢ, နပၢ်ဒုးလဲၤတၢ်ဒုးဘျီညါအံၤ စိတၢ်ဒုး ကသ့ၣ်ကဆီသ့ၣ်တဖၣ်ဒုး ကဲထီၣ်က့ၤတမျးဒိၣ်တၢ်ဒီဒူၣ်ဒီထၢလံ, နပၢ်တဂၤဟးဖျိးကျဲ မ့ၢ်သံအမိၢ်အဒုးတဲတဘၣ်ဘၣ်, သနာ်က့မ့ၢ်အိၣ်ဖဲလဲၣ်အိၣ်ဖဲလဲၣ်တဲတဘၣ်ဘၣ်, ဝံန့ၣ်ဒွးဝဲစၢဖျါဒ်န့ၣ်လီၤ တဲဝဲ. နီၢ်ပၤမုၣ်န့ၣ်နီၤ တုၤလၢနၢ်ဟူထီၣ်က့ၤဝဲနီၤ အမိၢ်တဲဒၣ်ဒ်န့ၣ်လီၤန့ၣ် နကစၢ်ဒီးသးဘၣ်ဒိဝဲသုနီၤ, ခဲန့ၣ်ဘျီန့ၣ်နၤ မၤတဘၣ်ဘၣ် နီၢ်ပၤမုၣ်န့ၣ်နီၤ, တထံၣ်လၢဟဲအိၣ်တကိးဝဲဒၣ် ပကတဲမးနီၤ ဖိၣ်ဃဲဖးလီၤတဲာ်လၢၤဘၣ်နၤ, ဝံဖိၣ်ဃဲဖးလီၤတဲာ်န့ၣ်နၤ, ခီဖျိလၢအဲၣ်ဘၣ်ဝဲနီၢ်ပၤမုၣ်နီၤ, ဒိၣ်ဒိၣ်ဒ်န့ၣ်လီၤန့ၣ်နီၤ, အ့ဟ့ ဒီးသးဒ့မုၣ်ဂၤတဟဲအိၣ်တကိးသးလဲၣ်နၤ, ဒၢးထီၣ်ဒီးကသ့ၣ်ဒုန့ၣ် ဖျိလီၤတဲဝဲ ဖျီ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 နၤ ဒၢးထီၣ်ကသ့ၣ်န့ၣ် လဲၤတုၤလၢစီၤပၤပျဲၢ်နူၢ်ထီၣ်ပြးသးဃၢၤန့ၣ်နီၤ, စီၤပၤပျဲၢ်အိၣ်ခိးဝဲပဲတြီသ့ၣ်တဖၣ် ကးထီၣ်ဝဲန့ၣ် ဒီးနကလဲၤဖဲလဲၣ်ဖိဒိၣ်, သးကလဲၤထံၣ်ဝဲဒၣ် ပကတဲမးနီၤ စီၤပၤဖိမုၣ်တဘျီဖိ, တဲဝဲတထံၣ်စီၤပၤဖိမုၣ်တဘျီသီန့ၣ်တဲဝဲ, အ့ဟ့ နကထံၣ်ဒီးလၢစီၤပၤဖိမုၣ်ဒီးဒုးသ့ဝဲလဲၣ်, သ့ဘၣ်သ့ဘၣ်နၤ တၢ်လၢယအဲၣ်ဒိးထံၣ်စီၤပၤဖိမုၣ်န့ၣ်နီၤ တမ့ၢ်တၢ်ဂ့ၢ်တၢ်ကျိၤနီတမံၤဘၣ်မ့ၢ်နီၤ, သနာ်က့ဒီသကိးတသးလီၤတဲဝဲ, တသ့ဘၣ်တသ့ဘၣ်နၤ, ပှၤတုၤလၢနီၢ်ပၤမုၣ်န့ၣ် တၢ်တနံၤန့ၣ်နီၤ ဂဲၤထၢၣ်ဝဲကတဲမးနီၤ ဘၣ်ဒီဖဲနူၢ်ထီၣ်ပြးသးန့ၣ်နၤ ဘၣ်ဆၢဘၣ်တီၤလီၤယ့ၣ်တဲဝဲ, ဂဲၤထၢၣ်လီၤန့ၣ် ကွၢ်ကၠိဒီးတၢ်လီၤန့ၣ်နီၤ ထံၣ်ဝဲလၢဖိၣ်ဃဲပကတဲမးဖးလီၤတဲာ်တဲဝဲ ပှၤတကၠိန့ၣ် ကိးကၠိလီၤတၢ်လၢနူၢ်ထီၣ်ပြးသးဝ့ၢ်ဒီခိၣ်န့ၣ်တဲဝဲ, ဟ့ ဖါတံၢ်သ့ၣ်တဲဝဲ သးပျဲၢ်ဧၢနီၤ ပျၢ်ပျၢ်ပျၢ်မၢပှၤတဂၤဟဲတဲဝဲ တဘၣ်နီတမံၤဘၣ်တဲဝဲ, ပှၤတုၤလၢနီၢ်ပၤမုၣ်န့ၣ်နီၤ စီၤပၤဖိမုၣ်န့ၣ် တဲထီၣ်တၢ်ဒ်န့ၣ်လီၤန့ၣ် ပှၤအိးထီၣ်ဝဲဒၣ်နူၢ်ထီၣ်ပြးသးတကါလီၤန့ၣ်, ဖိၣ်ဃဲဖးလီၤတဲာ်န့ၣ် လဲၤဝၢ်လီၤဝဲလၢနူၢ်ထီၣ်ပြးသးပူၤန့ၣ်လီၤ, လဲၤဝၢ်တုၤဝဲနူၢ်ထီၣ်ပြးသးပူၤန့ၣ်နၤ, သနာ်က့လဲၤထီၣ်ဝဲန့ၣ်နီၤ ပှၤမၤသး လဲၤထီၣ်ဝဲတဘၣ်ဘၣ် တဲဝဲ စီၤပၤပျဲၢ်ကဘၣ်လဲၤစီတဂၤဒီးယံၤဖဲန့ၣ်, စီၤပၤပျဲၢ်ထီၣ်စၢၤတုၤလၢစီၤပၤဖိမုၣ်အိၣ်လီၤန့ၣ်နီၤ, ခဲအံၤလီၤန့ၣ်နၤ စီၤပၤဖိမုၣ်န့ၣ်န့ၣ် မဲာ်သၣ်ကဖုးဒီဘ့ၣ်န့ၣ်တဲဝဲ, ဟီၣ်တပှၢ်တၢၢ်န့ၣ် မဲာ်ညီနါညီကၠီတဲဝဲ ခဲန့ၣ်လီၤန့ၣ်နၤ ဖိၣ်ဃဲဖးလီၤတဲာ်သံကွၢ်သံဒိးထီၣ်ဝဲ, ဒီးကၢ်လီၤခီလီၤ ဒ့မုၣ်နၤတဂၤအံၤတထံၣ်လၢန့ၣ်အိၣ်တကိးကၠီဝဲနၤန့ၣ်တဘျုးသီလံနၤ, မဲာ်ညီနါညီ နၤတဂၤအံၤနမ့ၢ်ဘၣ်ယိၣ်မနုၤလဲၣ် လီၤဂာ်နတူၢ်ဝဲဒၣ်တမုာ်လဲၣ်နၤ ခဲန့ၣ်လီၤန့ၣ်နီၤ စီၤပၤဖိမုၣ်န့ၣ်နီၤ စးထီၣ်တဲပျးဝဲဘၣ်ဃးလၢအပၢ်လဲၤတၢ်တဘျီညါအံၤနီၤ တတီၤဘၣ်တတီၤဆီဘၣ်တဆီနီၤ ဘၣ်ဃးလၢ လုၢ်ဒိၣ်ပှ့ၤဒိၣ်ဖျၢၣ်န့ၣ်နီၤ တၢ်ဂ့ၢ်တၢ်ကျိၤန့ၣ်ဒီးအပၢ်တၢ်ဂ့ၢ်တၢ်ကျိၤန့ၣ်နီၤ တဲပျးဝဲတတီၤဘၣ်တတီၤလီၤန့ၣ်နီၤ ဖိၣ်ဃဲဖးလီၤတဲာ်န့ၣ် တဲထီၣ်ဝဲဒ်လဲၣ်န့ၣ်နီၤ တမျးဒိၣ်သ့ၣ်တဖၣ်န့ၣ် အိၣ်ဖဲတၢ်လီၢ်တတီၤန့ၣ်ဧါ ဒ့မုၣ်တဲဝဲ အိၣ်ဖဲတၢ်လီၢ်တတီၤန့ၣ်တဲဝဲ, မ့ၢ်အိၣ်ဖဲတၢ်လီၢ်တတီၤန့ၣ်ခီန့ၣ် သနာ်က့န့ၣ်နၤ နကလဲၤပိာ်ကၠီခံဂၤ ကၠီကလဲၤတဂၤလီၤတဲဝဲ, နကလဲၤတဂၤန့ၣ်မ့ၢ် ကၠီသနာ်က့ ပှၤအိၣ်ဒီဒူၣ်ဒီထၢနီၤ ပှၤအိၣ်ဒီးသုးမုၢ်သံၣ်ဘိ ပှၤအိၣ်ဒီးပှၤ ပျဲၢ်ပှၤဘီၣ်နီၤ, သနာ်က့ဒီးပကလဲၤကျီခံဂၤလီၤဒုး ပှၤကျီသံမးပသံလီၤသုကၠီတဲဝဲ, အကွၢ်တအိၣ်ဘၣ် အကွၢ်တအိၣ်ဘၣ် နၤအီၣ်ကၠီ နၤအီၣ်ကၠီတဲဝဲ, နာ်က့န့ၣ် သးလိၣ်ဘၣ်ဒီတဘ့ၣ်ဒီးပျၢ်ဖဲသးပျၢ်တခါန့ၣ်အိၣ်လံနီၤ သးလိၣ်ဘၣ်ဒီတဘ့ၣ်လီၤတဲဝဲ, ခဲန့ၣ်ဘျီန့ၣ် စီၤပၤဖိမုၣ်န့ၣ်နီၤ တနာ်အီၣ်ဝဲဖိၣ်ဃဲဖးလီၤတဲာ်ဘၣ်နီၤ အဲၣ်ဘၣ်ဖိၣ်ဃဲဖးလီၤတဲာ်ဒိၣ်နာ်က့သ့ၣ်တဲဝဲ ပှၤတနံၤဘၣ်တနံၤ တသီဘၣ်တသီလီၤန့ၣ် ဖိၣ်ဃဲဖးလီၤတဲာ်န့ၣ် ဟဲဃ့လဲၤလီၤတဲဝဲ, မၢစီၤပၤဖိမုၣ်လဲၤပိာ်ခံတဲဝဲ, ပှၤစီၤပၤဖိမုၣ်န့ၣ် ကနၣ်ဝဲတကဲလီၤလီၤန့ၣ်နီၤ အဝဲဒုးပိာ်ခွါဖိလၢသးအဲၣ်ဒိၣ်ကတၢၢ်တဂၤလီၤယဲလီၤဝဲအံၤ, မ့ၢ်သံသံဒ်သိး မ့ၢ်မူမူဒ်သိးလီၤနီၤ သးပၢ်ဒုးမ့ၢ်သံအမူဒုးတဲတဘၣ်ဘၣ်, တဘျီညါဒီးစိတၢ်ဒုးလံနီၤ, သနာ်က့ဒုးမၤတဘၣ်ဘၣ် ကျဲကတၢၢ်ဟုသးလၢာ်လံနီၤ, ခဲန့ၣ်ဝဲအၢၣ်လီၤအီလီၤဝဲလၢဖိၣ်ဃဲဖးလီၤတဲာ်လၢကလဲၤဝဲန့ၣ်လီၤနီၤ, ကလဲၤလီၤန့ၣ်နၤ ပှၤတၢ်တနံၤနီၤ ဖိးဖီမုၣ်ကွၢ်နါန့ၣ်နီၤ စီၤပၤဖိမုၣ်န့ၣ် စံၣ်လီၤခူသူၣ်ဝဲလၢနူၢ်ထီၣ်ပြးသးပူၤလီၤတဲဝဲ, စံၣ်လီၤခူသူၣ်ဝဲလၢနူၢ်ထီၣ်ပြးသးလီၤန့ၣ်နီၤ ခဲန့ၣ်ကၠီၤထီၣ်ဝဲဒီး ဒီဖးထီခံဘ့ၣ်တဲဝဲ အကစၢ်ဂီၢ်တဘ့ၣ်ဒီး ဖိၣ်ဃဲဖးလီၤတဲာ်ဂီၢ်တဘ့ၣ်နီၤ တၢ်တနၤန့ၣ်နီၤ ဒၢးထီၣ်ဝဲဖိၣ်ဃဲဖးလီၤတဲာ်ကသ့ၣ်ဖးတဒုန့ၣ်တဲဝဲ, နီၣ်ထီၣ်ကသ့ၣ်ဖးလီၤန့ၣ် ဖျိးလီၤနီၤ တဲဝဲဖျိ ဖျိ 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 ဖျိနၤ ပှၤတနံၤဘၣ်တနံၤ တသီဘၣ်တသီနီၤ, ခ ဖဲန့ၣ်ခံသီတမုၢ်ထူၣ်လီၤန့ၣ် ကွၢ်ကၠိဝဲထံကျိဖးဒိၣ်ဘိန့ၣ် ဖျါလီၤဒီး ပှၤတုၤလၢဖျါလီၤနၤ စီၤပၤဖိမုၣ်န့ၣ် တဲထီၣ်ဝဲဖိၣ်ဃဲဖးလီၤတဲာ်န့ၣ် ကၠီဧၢ, ဖဲထံကျိဖးဒိၣ်တဘိန့ၣ် ဝၢ်ခီလီၤ ကၠီတဲဝဲ, နာ်က့န့ၣ်နီၤ မ့ၢ်လဲၤဒုးဘၣ်ကဘိၣ်အနၤတဲဝဲ တၢ်ဝဲဒုးပကဘၣ်လဲၤလၢမုၢ်နၤဂီၤ မုၢ်ဆါခီဒုးညီဝဲလဲၣ် ပှၤကထံၣ်ဘၣ်တဲဝဲ, ပကဘၣ်အိၣ်ဘၣ်မုၢ်အိၣ်ဘၣ်လါဖဲလီၤန့ၣ် သနာ်က့န့ၣ် ပကဖျီတဲဝဲ, သနာ်က့နီၢ်ပၤမုၣ်န့ၣ်နီၤ လူၤဃုဝဲအပၢ်ဖဲန့ၣ် တထံၣ်အပၢ်ဘၣ်နီၤ သနာ်က့ဘၣ်ဃးလၢကသ့ၣ်ကဆီလီၢ်နီၤ, ဒ်သိးစီၤပၤဒီးပှၤလၢညါနီၤ ဖီတံအီၣ်မံအလီၢ်နီၤ, တ့ထီၣ်ဝဲ ပကတဲမးနီၤ ထိတ့ထီၣ်ဝဲချံအလီၢ်ကျဲန့ၣ် အိၣ်မးပျီဒုးတၢ်လီၢ်ဒီးတဲဝဲ, သနာ်က့ဃုကိးဝဲအပၢ်န့ၣ် ဃုကိးဝဲတဘၣ်ဘၣ်တဲဝဲ, မ့ၢ်ပၢ်တဂၤမ့ၢ်သံအမူအဒုးတဲတဘၣ်ဘၣ်. ဖဲန့ၣ်ဘျီန့ၣ် နီၢ်ပၤမုၣ်န့ၣ်နီၤ ထိလီၤခိၣ်ဟးက့ၤဝဲဒၣ်လၢဖိၣ်ဃဲပကတဲမးနီၤ ဖးလီၤတဲာ်အိၣ်န့ၣ်နီၤ ဖိၣ်ဃဲဖးလီၤတဲာ်န့ၣ် တ့ထီၣ်ဝဲထိဝံၤလံတဲဝဲ, ဝ့ၢ်စီၤပၤမုၣ်န့ၣ် ကွၢ်လီၤဝဲန့ၣ် ကိးပူၤအီၤ မၤယံာ်လီၤဒၢးဖျီၣ်ကၠီဒီး တ့ထီၣ်ထိတဘ့ၣ်ဒီးသးလဲၤကိးသးပၢ်ဖဲတၢ်ကတီၢ်ထံးနီၤ, တကၠိၢ်တလီၤဒီး တ့ထီၣ်ထိတဘ့ၣ်ဝံၤလံထံးတဘၣ်လဲၣ်နၤ, ကဲ ဒ်မုၢ်နီၤ မၤတဘၣ်ဘၣ် ပကအိၣ်ဘှံးသးဖဲလီၤ မုၢ်မ့ၢ်ဟါဒုး ပကထိလီၤခိၣ်ဖဲထံကျိတဘိအံၤ ပကဖျီလီၤဝဲ, သနာ်က့သးကသ့ၣ်ဖးတဒုအံၤနီၤ သးကဘၣ်တ့ဝဲဒၣ်ဖဲတၢ်ကတီၢ်ထံးဖဲလီၤတဲဝဲ ခံဂၤန့ၣ် အိၣ်ဘၣ်ဝဲမုၢ်န့ၣ်လီၤနီၤ, အိၣ်အိၣ်အိၣ်နၤ ပှၤတုၤလၢမုၢ်လီၤယဘီဘီဘီလီၤန့ၣ်နီၤ နီၢ်ပၤမုၣ်န့ၣ် နမၤသးဒုး လဲၤဘၣ်ဘူးဧါနၤ, မၤသးပျံၤတၢ်ကယီယီနီၤ မဲာ်သၣ်လီၤမှဲးလၢာ်လံနၤတဲဝဲ. ခဲန့ၣ်ဖိၣ်ဃဲဖးလီၤတဲာ်န့ၣ် တဲထီၣ်ဝဲဒ်လဲၣ်န့ၣ် ဘၣ်ကိၢ်ဘၣ်ဂီၤတဂ့ၤ ဒ်မုၢ်နီၤ, တဘျီညါဒုးဘၣ်သ့ၣ်သ့ၣ်န့ၣ်နီၤ နကန့ၢ်က့ၤဝဲနီၤ နလၢာ်က့ၤလၢာ်ဝါ နပၢ်နာ်က့သ့ၣ်န့ၣ်နီၤ နကထံၣ်က့ၤလီၤနီၤ. နီၢ်ပၤမုၣ်န့ၣ် နာ်အီၣ်အီၤကဲးကဲး တနာ်အီၣ်ဘၣ်အီၤကဲးကဲးနီၤ, သနာ်က့နီၢ်ပၤမုၣ်ခီဖျိလၢအဲၣ်ဘၣ်အီၤဒိၣ်လၢဟီဒီး မၤတဘၣ်လီၤယံၤဘၣ်တဲဝဲ. တုၤလၢမုၢ်ဟါမုၢ်မုၢ်နီၢ်နီၢ်လီၤန့ၣ်နီၤ ပှၤမုၢ်နၤခံကွံာ် တထံၣ်တၢ်နီတမံၤဘၣ်တဲဝဲ. တၢ်လၢဖိၣ်ဃဲဖးလီၤတဲာ်တဂၤန့ၣ်နီၤ တဝံထီၣ်ဝဲထိတဘ့ၣ်န့ၣ် နဂံၢ်ဂ့ၤဘါဂ့ၤဒီးတဲဝဲ. ကဲဒ်မုၢ်ဧၢ, ဖျီလီၤ ဟဲကၠီဒီတဘ့ၣ်တဲဝဲ. ခဲန့ၣ်နီၢ်ပၤမုၣ်န့ၣ် ဟ့ၣ်လီၤဒီတဘ့ၣ်လီၤနီၤ ဝံထီၣ်ဝဲဒီလီၤန့ၣ်နီၤ တဝံဝဲထိန့ၣ်တဲဝဲ တွံ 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 တွံနီၤ, တဝံဝဲဒၣ်ထိတုၤလၢထံကျိနံၤလီၤန့ၣ်နၤ, ပှၤတဝံလီၤဝဲထံကျိန့ၣ်တဲဝဲ. ကဲဒ်မုၢ်ဧၢ ဒၢးထီၣ်လီၤနီၤ ပှၤဖိၣ်ဃဲ ဖးလီၤတဲာ်န့ၣ်နီၤ ဝၢ်ဝဲချံန့ၣ် မ့ၢ်ခံဝီသၢဝီနီၤ ပှ့ၢ်တလီၤဆီဒီးကဘီစဲၣ်လံဘၣ်တဲဝဲ. ပှ့ၢ်တဘျီဃီန့ၣ် ဖှီၣ်သးလၢပကတဲမးနီၤ ထံကျိနံၤလၢဝါပၢ်န့ၣ်နီၤ ပှၤ မ့ၢ်တမျးဒိၣ်သ့ၣ်တဖၣ်န့ၣ် အိၣ်ဖဲလဲၣ်အိၣ်ဖဲလဲၣ်တဲဘၣ်ဘၣ် မုၢ်နၤတၢ်ခံးဒ်န့ၣ်တဲဝဲ. ကဲပိာ်ကၠီခံမဲာ်ဘုးအီၤ ဖ့ထုးကၠီဆံးခါအံၤတဲဝဲ. နီၢ်ပၤမုၣ်န့ၣ် ဖ့ထုးဝဲဒၣ်ပကတဲမးနီၤ ဖိၣ်ဃဲဖးလီၤတဲာ်ဆံးခါခီၣ်ထံးတဲဝဲ. ထီလီၤတဲဝဲ ထီ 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 ထီနီၤ ပှၤကွၢ်ကၠိဃီၤဝဲလၢတဘိးတယံၤန့ၣ် မ့ၣ်အူဖးဆါကပီၤတဲဝဲ. မ့ၣ်အူဖးဆါကပီၤန့ၣ်နီၤ လၢကလဲၤခီလီၤလီၤန့ၣ် နတကၠိဝဲဝဲတံၢ်ဝဲသ့ၣ်လံ တမျးဒိၣ်သ့ၣ်တဖၣ်တဲဝဲ. ဝဲတံၢ်ဃာ်ဝဲသ့ၣ်လီၤန့ၣ် ဒီးမ့ၣ်အူဖးဆါနၤဧၢ နအၢအၢအၢနၤ ဝ့ၢ်ချုးလံ ချုးလံ ချုးလံလံ ပှၤဒီတၢ်အဲၣ်တီခံဂၤနၤတဲဝဲ. အဝဲဒုးမ့ၢ်ကလဲၤဖဲလဲၣ်က့ၤဖဲလဲၣ်နီၤ ဝဲကဘၣ်မၤသံလီၤနီၤ. ဟ့ မၤသံတဂ့ၤ မၤသံတဂ့ၤ တၢ်ပိာ်မုၣ်တဂၤဒုး ဒိၣ်ထီၣ်ဖးဂ့ၤညါတဲဝဲ. အဝဲဒုးကထံးတၢ်ဝဲဒီး ပသရၣ်လီၤမးတဲဝဲ. အီ မံလီၤယ့နီၤ ဖီစၢထီၣ် ဖီစၢထီၣ်တဲဝဲ. ဖိၣ်ဃဲဖးလီၤတဲာ်န့ၣ်နီၤ မဲာ်စ့ဝဲဖဲန့ၣ်တဘျီဃီန့ၣ်ဝံၤလီၤနီၤ ဘၣ်မနုၤအဃိလဲၣ်. အဝဲန့ၣ်အဲၣ်ဒိးဃုသ့ၣ်ညါဝဲနီၤ ဘၣ်ဃးလၢစီၤပၤလၢလၢန့ၣ်နီၤ မ့ၣ်အူဖဲလဲၣ်ဒ်န့ၣ်မးနီၤ. သနာ်က့န့ၣ် ဒိးဖီၣ်သးလီၤ ဖိၣ်ဃဲဖးလီၤတဲာ်န့ၣ်. ဖိၣ်ဃဲဖးလီၤတဲာ်ဒိးဖီၣ်သးဃဲနီၤ ဒိးဖီၣ်သးဝဲစၢၤထီၣ်က့ၤဝဲနီၢ်ပၤမုၣ်ဒီး ဖိၣ်ဃဲဖးလီၤတဲာ်န့ၣ်ဝဲ နီၢ်ပၤမုၣ်န့ၣ် ဟီၣ်သံယၢၤဂီၤဝဲလီၤ. တၢ်ဆါဘူၣ်ထီၣ်ဘူၣ်ထီၣ်နီၤ, တ့ထီၣ်ဝဲဖိၣ်ဃဲဖးလီၤတဲာ်န့ၣ် ကလဲၤဃီလဲၤကၠီဧၢ နတၢ်အံၤ တလီၤဆီဒီးပဟဲဒိးဖီၣ်ပသးလဲၣ်နၤ. ခဲန့ၣ်ဘျီန့ၣ်နၤ ပှၤက့ၤကၠီဝဲလၢတမျးဒိၣ်တၢ်လီၢ်တၢ်ကျဲန့ၣ်လီၤနီၤ. ပှၤက့ၤကၠီတုၤလၢတမျးဒိၣ်တၢ်လီၢ်တၢ်ကျဲလီၤန့ၣ်နၤ, ပှၤတမျးဒိၣ်န့ၣ် ကွၢ်လီၤဘျီဃီန့ၣ် အံၤဒီးတၢ်ပိာ်မုၣ်ဂၤဒိၣ်တၢ်ဂ့ၤလီၤ. မ့မ့ၢ်လၢပကတဲမးနီၤ စီၤပၤပျဲၢ်ခီၣ်ထံးလၢညါယီၤကဒါဘီတဂၤန့ၣ် ကွၢ်လီၤဝဲန့ၣ် ဒီးတၢ်ဂၤအံၤစီၤပၤဖိမုၣ်မ့ၢ်ဘၣ်ပိာ်နၤဧၢ, ဖဲယအိၣ်စီၤပၤခီၣ်ထံးလၢညါန့ၣ်နၤ, ဃံကၠၤအဲၣ်လဲၤလိာ်စီၤပၤဒုးအဲၣ်ယၤဘၣ်နၤ, အဝဲတဘျီညါတုၤလၢယစုလံမုၢ်နၤ. အဝဲနံၤထီၣ်မုၢ်နီၢ်နီၢ်ယလီၤနီၤ, တဲထီၣ်က့ၤဝဲအသရၣ်ဒ်လဲၣ်နၤ, ကဲရၣ်ဝဲသးအဲၣ်ဒိးတဲနၤတၢ်တမံၤတဲဝဲ, နအဲၣ်ဒိးတဲယၤမတၤလဲၣ်, တၢ်ပိာ်မုၣ်ဖိတဂၤအဂ့ၢ်ကျိၤတမ့ၢ်ယၤတဲဝဲ, သးအဲၣ်ဒိးတဲနၤတၢ်ပိာ်မုၣ်ဂၤဖိတဂၤဒုးအဂ့ၢ်ကျိၤနၤသရၣ်တဲဝဲ, သနာ်က့စးထီၣ်လၢသးက့ၤကၠီနၤလၢဂ့ၤဖျၢၣ်ဒုး နၤဒုးနထူးနတီၤထီၣ်လံနီၤ, တစူၤလၢနသးနအီၣ်တလၢၤဘၣ် အထံးတၢ်လၢနဘၣ်ကဲကၠီၤလိၣ်ကၠီၤပၤညါလၢလၢန့ၣ်, နာ်က့သ့ၣ်န့ၣ်နီၤ တၢ်ပိာ်မုၣ်တဂၤအံၤနီၤ သနာ်က့ဒုးကမ့ၢ်ဒၣ်ယဂီၢ်လီၤသု, အဝဲဒုးကဘၣ်မ့ၢ်ယဂီၢ်လီၤတဲဝဲ, ပှၤသရၣ်န့ၣ်ကနၣ်လၢယၢ်ခီ ယၢ်ခီ ယၢ်ခီနီၤ, ပကဲလၢပှၤအၢပှၤသီပကဲတမျးဒုး, မ့ၢ်ထံၣ်ပှၤညီဒုးမၤသံပှၤညီလီၤ, နာ်က့သ့ၣ်န့ၣ်, ဘၣ်ဃးလၢတၢ်ပိာ်မုၣ်ဖိတဂၤဒုး သးအီၣ်မ့ၢ်ဝဲနဘၣ်အီၣ်လီၤသုနီၤ, သနာ်က့တၢ်အီၣ်ဒုးကဘၣ်အီၣ်ဂၤကဲးကဲးနီၤ, အီၣ်တဂၤဒုးအီၣ်သ့ဝဲလဲၣ်နၤတဂၤ, အီၣ်မ့ၤန့ၣ်ကဘၣ်ပၢ်ဒီးတၢ်ဒိးပှၤကညီန့ၣ် ကဘၣ်အိၣ်ဒီးတကိးနၤ, တမ့ၢ်ယၤနၤပျဲၢ်တဲဝဲ, ကွၢ်လၢနၤလီၤသရၣ်, နမ့ၢ်ဝံသးဝံလဲၣ်, ဒီးပျဲၢ်ဒီးသရၣ်ဒီးတၢ်အဲၣ်တၢ်ကွံမ့ၢ်အိၣ်ယၤဒုး တၢ်ဃူတၢ်ဖိးအိၣ်ဝဲသုနၤပျဲၢ်တဲဝဲ တ့လိာ်သးဘၣ်နၢ်ဘၣ်နၢ်လီၤန့ၣ်ဒီး ပှၤတၢ်လၢဖိၣ်ဃဲဖးလီၤတဲာ်ဒီး နီၢ်ပၤမုၣ်န့ၣ် ပှၤထုးဖးဝဲသ့ၣ်န့ၣ်လီၤ. ဖိၣ်ဃဲဖးလီၤတဲာ်န့ၣ် နဝၤကၢလီၤန့ၣ် အိၣ်ဒံးပှၤကမၤသံလီၤတဲဝဲ, အိၣ်ဒံးပှၤကမၤသံလီၤန့ၣ်နီၤ, တၢ်န့ၣ်ပှၤအဲၣ်ဒိးသံကွၢ်သံဒိးနီၤ, ပှၤကးထံကးကိၢ်အီၤဒ်န့ၣ်တဲဝဲ, ပှၤကးထံကးကိၢ်အီၤဒ်န့ၣ်လီၤန့ၣ် နဖိၣ်ဃဲဖးလီၤတဲာ်န့ၣ်နီၤ, ပှၤစးထီၣ်ဖဲဝဲဘၣ်ဝဲတၢ်ကီတၢ်ခဲဆၢကတီၢ်န့ၣ် အဖုန့ၣ်သ့ၣ်ညါဝဲဘျီဃီလီၤနီၤ. အဖုသ့ၣ်ညါဝဲနီၤ, သးလံၤခွါဝံထၢၣ်ဖျၢၣ်န့ၣ် အိၣ်ဒီးလီကနၣ်တဘ့ၣ်နီၤ, အိၣ်ဒီးလီကနၣ်တဘ့ၣ်န့ၣ် ပှၤမ့ၢ်န့ၢ်ဒုးညီဝဲလဲၣ်နီၤ, တၢ်လၢပကတဲမ့ၢ်နီၤ ဖုနၢ်ထံန့ၣ် ကၠီထီၣ်က့ၤဝဲအပျၢ်လၢခးအီၣ်တၢ်ဖိတၢ်လံၤန့ၣ်နီၤ, သနာ်က့န့ၣ် တဲဝဲဒၣ်နီၤ ကအံၤလီၤ, ဖုနၢ်ထံန့ၣ် ကအံၤ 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 ပှၤစံၣ်ချ့မးတဲဝဲ, ပှၤသးပှၢ်ပျိၢ်တကိးနီၤ, ဘံသွံးကူသွံး ခိဆူၣ်ဝါခါဆူၣ်ဝါလၢာ်သ့ၣ်စံၣ်ချ့မး တၢ်တဲဝဲတၢ်လၢဖုနၢ်ထံန့ၣ်, ဖုနၢ်ထံန့ၣ် ကအံၤ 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 ကအံၤနၤ ပှၤတဘျီဃီန့ၣ်နီၤ, လီၤဂာ်ဒီးသ့ၣ်လၣ်ကဆိးဝၣ်လၣ်ကဆိးန့ၣ် လီၤဂာ်တၢ်စူၤထံသီတဲဝဲ လၢန့ၣ်လီၤဂာ်တၢ်စူၤထံသီဝဲလဲၣ်နီၤ, တမျးဒိၣ်သ့ၣ်တဖၣ်န့ၣ် ကွၢ်ထီၣ်ကၠိတၢ်လၢသ့ၣ်ကၠီၤခံဝၣ်ကၠီၤခံန့ၣ်တဲဝဲ, တမ့ၢ်တၢ်ဂၤဘၣ်နီၤ, ဝ့ၢ်တဲဝဲဒၣ်, ပျၢ်သ့ၣ်တဖၣ်န့ၣ်နီၤ လီၤတဲာ်ဝဲဒ်န့ၣ် ကဲမိၢ်ခိၣ်စူၤထံန့ၣ် ပျၢ်ဘိန့ၣ်ဝဲ, ဘၣ်ဝဲတမျးဒိၣ်သ့ၣ်တဖၣ်န့ၣ် ကၠီၤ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 တပူၤနီတဂၤဘၣ်တဲဝဲ, ဘၣ်နီၤနီၤလၢတဘၣ်အီၤသ့ၣ်တဖၣ်န့ၣ်နီၤ, ပှၤဘၣ်ဒီးပျံၤတၢ်နီၤ, ပျၢ်လီၤတဲာ်ကဲမိၢ်ခိၣ်စူၤထံဒုးဘၣ်ဒီးတဘျီညါ ပှၤချုးဘၣ်လံအသုပျံၤတၢ်လီၤယ့ၣ်တဲဝဲ ပှၤကၠိဖိၣ်ဃဲဖးလီၤတဲာ်န့ၣ် သ့ၣ်ညါလၢတၢ်ကဲထီၣ်သးဒ်နီၢ်န့ၣ်, ကွၢ်ကၠိဃီလၢအယံၤန့ၣ်နီၤ, ပှၤဖ့ၣ်ထီၣ်ပျၢ်တဂၤန့ၣ် မ့ၢ်ဝဲဒၣ်ဖုနၢ်ထံတဲဝဲ, ပှၤဖိၣ်ဃဲဖးလီၤတဲာ်န့ၣ်နၤ, ထုးတပျၢ်က့ၤဝဲပျံၤလၢပှၤကၢအီၤန့ၣ်, တုၤလၢတပျၢ်ဝဲနၤ ဖိၣ်ဃဲဖးလီၤတဲာ်တဲဝဲ, ထုးထီၣ်ဝဲဒီဖးထီဖဲနီၢ်ပၤမုၣ်ဟံၣ်အီၤတဘ့ၣ်န့ၣ်နၤ, လူၤကျီန့ၣ်တဲဝဲ ချ့ယၤတချ့ယၤန့ၣ် တဲဝဲနီၤ, ဆွးဆွးဆွးတလီၤဆီဒီး ပှၤကျီဝဲဒၣ်တကွံဒုၣ် ပှၤကျီယၤဒုၣ်ဘၣ် တဲဝဲတဲပြးပြးတဲဝဲ, တမျးဒိၣ်သ့ၣ်တဖၣ်န့ၣ်နၤ ပှၤဖုနၢ်ထံဒီးချ့ချ့တဲဝဲ, တၢ်လၢဖိၣ်ဃဲဖးလီၤတဲာ်ချ့ချ့လီၤနီၤ, နီၢ်ပၤမုၣ်န့ၣ် ကွၢ်ဝဲန့ၣ်ကိးပူၤအီၤမးယ့ၢ်လီၤနီၤ, အ့ၣ်ဒီးယလီၤဃီလီၤ, သးတၢ်အဲၣ်တီတဂၤအံၤနီၤ မ့ၢ်ဖျဲၣ်မ့ၢ်ချ့တဘၢဘၢအံၤနၤ, ဒီးအါထီၣ်လၢဖုသးပှၢ်တဂၤနၤ မ့ၢ်ချ့မ့ၢ်ဖျဲၣ်တဂၤလံနၤ ကျီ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 တဖျါဖိန့ၣ် တၢ်အိၣ်မးဘှ့ၣ်ယုၢ်တဲဝဲ, တမျးဒိၣ်တဂၤန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်တဲဝဲနီၤ ပှၤအိၣ်ခူသူၣ်ဝဲဒၣ်လၢ ပကတဲမးအလီၢ်ကျဲဆိဝဲဘၢလံတဲဝဲ, ဖုနၢ်ထံန့ၣ် ထံၣ်အီၤတဘျီဃီလီၤန့ၣ် မူၤထီၣ်လီၤနီၤ ကဲအဝဲန့ၣ်မ့ၢ်ပှၤအၢပှၤသီခိၣ်လီၤနၤ လၢဂ့ၤလၢဝါလၢ ပကတဲမးနီၤ သးလံၤဟဲဃုဝဲတဖျၢၣ်န့ၣ် အိၣ်ဖဲလဲၣ်ပျးထီၣ် မ့ၢ်ပျးထီၣ်န့ၣ်ကမၤသံနၤလီၤ. လၢဂ့ၤလၢဝါဖျၢၣ်န့ၣ်မ့ၢ်ဟ့ၣ်ဘၣ်န့ၣ်နီၤ ပတမၤသံနၤလၢၤဘၣ်နီၤ ပှၤကၠိဖိၣ်ဃဲဖးလီၤတဲာ်န့ၣ်ဟဲစံၣ်လံနၤဧၢ, အဝဲတဖုပှၤတဂၤဒုးကဘၣ်မၤသံလီၤဖုတဲဝဲ, တမၤသံဘၣ်ဒုးညီဝဲလဲၣ် ညီဝဲညီဝဲနၤ, ပှၤတကၠိလီၤန့ၣ် ဝဲပျံၤဒၣ်ဝဲဖုးဒၣ် ဝဲတနဲၣ်ပျးဝဲဘၣ်တဲဝဲ တနဲၣ်ပျးဝဲလီၤန့ၣ်နီၤ ခဲန့ၣ်ဖိၣ်ဃဲဖးလီၤတဲာ်န့ၣ် ပှၤစုဖျ့ပှၤခီၣ်ချ့ပှၤဒိၣ်ထီၣ်သီဒ်န့ၣ်ဝဲ, ကျီသံက့ၤဝဲတမျးခိၣ်န့ၣ်နီၤ, ခိၣ်သၣ်ဃံလီၤတဲာ်ပူၤသံတဲဝဲ, လူၤဃုဝဲတဖျါဖိလီၤန့ၣ် ပှၤဃုဒီဒီနၤဃုတဘၣ်အီၤတဲဝဲ, တုၤလၢမုၢ်ဝါလီၤန့ၣ်နီၤ ဃုနာ်က့ၤသ့ၣ်န့ၣ် တဖျါဖိန့ၣ်နီၤ အဝဲသ့ၣ်န့ၣ်ကဘၣ်ခူၣ်ဝဲတဲဝဲဒၣ်, တမျးဒိၣ်ပာ်ဝဲဒၣ်လၢဂ့ၤလီၤန့ၣ် လၢဟီၣ်ခိၣ်ဖီလာ်န့ၣ်နီၤ, ခူၣ်ထုးထီၣ်ခူၣ်ထုးထီၣ်တဖျါဖိန့ၣ်နီၤ န့ၢ်ဝဲလၢဂ့ၤလၢဝါဖျၢၣ်န့ၣ်လီၤနီၤ. နီၢ်ပၤမုၣ်ဖိတဂၤန့ၣ်နီၤ တကၠိဖိန့ၣ်နၤ ဟဲက့ၤဖီၣ်ဟုထီၣ်ဝဲဖိၣ်ဃဲဖးလီၤတဲာ်န့ၣ်ဝဲ, ကၠီဧၢ ဘၣ်ဃးလၢနအိၣ်ဒီးတၢ်ပံနတၢ်ကျၢၤ နဖျဲၣ်နချ့န့ၣ်တပျးယၤနီတဘျီလဲၣ်နီၤ. သးတသ့ၣ်ညါနီတဘျီနီၤ ခဲန့ၣ်ဖုနၢ်ထံန့ၣ် တဲထီၣ်ဝဲဒ်လဲၣ်နီၤ. တၢ်လံၤမုၣ်ဧၢနီၤ တၢ်လၢနဝၤတဂၤအံၤ မ့ၢ်ဝဲဒၣ်ပှၤဖျဲၣ်ပှၤချ့လီၤ တၢ်လံၤမုၣ်ဧၢ တဲဝဲ. ဖုဧၢ တဲဝဲ တမ့ၢ်သးမၤဒံးဘၣ် သးတၢ်အဲၣ်တီလီၤ တဲဝဲ အဝဲမ့ၢ်ဒၣ်စီၤပၤဖိမုၣ်လီၤ စီၤပၤဖိမုၣ်အိၣ်တဂၤလီၤ တဲဝဲ. အဝဲန့ၣ် ပမူပဒါတဝံၤတဘၣ် ဖုဧၢ ပကဘၣ်က့ၤဃုဒၣ်စီၤပၤဒံး တဲဝဲ. တချုးဃုစီၤပၤဒံးဘၣ်ခါဒုး ဘၣ်ဃးလၢ ပှၤကၠိသ့ၣ်တဖၣ်ဒုး ပာ်ယၤဒုးတကဲထီၣ်ဘၣ်နီၤ ဘၣ်ကၠီအုးလီၤဖဲထံကျိလီၤသုနၤ, ကၠီဒီးကၠီလီၤယၤ တဲဝဲ. ဖိၣ်ဃဲဖးလီၤတဲာ်ဒီးဖုနၢ်ထံခံဂၤန့ၣ်နီၤ ဟံးန့ၢ်ဝဲကၠိန့ၣ်ချ့မး တဲဝဲ. 5 မံးနံး 6 မံးနံးတအိၣ် တဲဝဲ. တမျးသ့ၣ်တဖၣ်န့ၣ်နီၤ တမျးဒိၣ်သ့ၣ်တဖၣ်န့ၣ် ကၠိဒီဒူၣ်တဲဝဲ တၢ်အၢၣ်လီၤဝဲထံကျိပူၤန့ၣ်နီၤ, ပှၤဂီၤတလၢ်နၤဧၢ, ထံန့ၣ်အိၣ်ခံက့ၤ တဲဝဲ. ဂီၤတက့ၤဒီး အဝဲဝါတက့ၤနီၤ ထံသ့ၣ်တဖၣ်န့ၣ် တဲဝဲ ကပီၤတက့ၤဒီးဒုတက့ၤ တဲဝဲ. ဒ်သိးဂီၤတက့ၤဒီး ပကတဲမးဆံတက့ၤဒ်န့ၣ် တဲဝဲ. ဝ့ၢ်နကွၢ်ဒ် တမျၢ်ဒိၣ်သ့ၣ်တဖၣ်န့ၣ်နီၤ ကအိၣ်န့ၣ်နၤ ပှၤတဲတဂ့ၤနၤ. ခဲန့ၣ်ဘျီန့ၣ်နၤ နီၢ်ပၤမုၣ်န့ၣ်တဲအီၤ ကဲကၠီဧၢ မ့မ့ၢ်ဒ်န့ၣ်ဒုးဘၣ်က့ၤဃုအသးပၢ်သုတဲဝဲ, ကဘၣ်ဃုနပၢ်လီၤတဲဝဲ. ခဲန့ၣ်ဘျီန့ၣ်နီၤ ဟးဃုဝဲဒၣ်ပကတဲမးနီၤ ပကတဲမးဝဲဒၣ်ကၠီၤပၤန့ၣ်တဲဝဲ ဖဲတမျၢ်ဒိၣ်အတၢ်လီၢ်န့ၣ်နီၤ. ကၠီၤပၤန့ၣ် ပှၤဃုအီၤတဘၣ်ဘၣ်နီၤ ပှၤဃုအီၤတဘၣ်လီၤန့ၣ် မၤတဘၣ်ဘၣ်နီၤ. ခဲန့ၣ် ဝၣ်ထီၣ်က့ၤဝဲထိန့ၣ် ဟဲက့ၤဃုတၢ်လၢထံကျိဝၣ်တခီန့ၣ်နီၤ. ဟးဃု ဟးဃု ဟးဃုလီၤန့ၣ်နီၤ ပှၤထံၣ်ဝဲကၠီၤပၤတဂၤန့ၣ် တဲဝဲအိၣ်လၢလ့ကိၣ်ပူၤတဲဝဲ. ကၠီၤပၤန့ၣ်အိၣ်လၢလ့ကိၣ်ပူၤန့ၣ်နီၤ ပှၤကွၢ်လီၤဝဲဖိမုၣ်န့ၣ်နၤ လီၤဂာ်ဒ်သိး ပကတဲမးနီၤ တဒ်သိးကၠီၤပၤလၢပူၤကွံာ်လၢညါလၢၤဘၣ်တဲဝဲ. ကၠီၤပၤအိၣ်ဒၣ်လီၤကထူအီပီငီငါတဲဝဲ သီၣ်တမုာ်သဲတမုာ်နီၤ လီၤဂာ်ဒ်သိးပကတဲမးနီၤ ပှၤတသ့ၣ်ညါသ့ၣ်ခိးဝဲဖိမုၣ်လၢၤဘၣ်ဒ်န့ၣ်တဲဝဲ. အဖိမုၣ်န့ၣ်ပိာ်ဟုထီၣ်န့ၣ် ပၢ်ပၢ်ဒီးနအိၣ်ဖဲန့ၣ်တတဲပျးဝဲလဲၣ်. သးဟဲလီၤတုၤဖဲထံကျိန့ၣ် သးလူၤဃုကိးနၤဒ်န့ၣ် ပၢ်ဧၢ, ဘၣ်ယိၣ်ဘၣ်ဘှီဒၣ်ယံၤနီၤ ခဲအံၤက့ၤလီၤ ဝဲဒီးမိၢ်မိၢ်ဒုးနီၤ မ့ၢ်သံအမိၢ်ဒုးတဲတဘၣ်ဘၣ်. ကၠီၤပၤလီၤဂာ်တသ့ၣ်ညါနီၢ်သူၣ်နီၢ်သးဘၣ်နီၤ သနာ်က့ဖုနၢ်ထံတပာ်သူၣ်ပာ်သးယိၣ်ဘၣ်တဲဝဲ ဒီးဖိၣ်ဃဲပကတဲမးနီၤ ဟးလီၤတဲာ်ယဲၢ်တဲဝဲ. ကိးထီၣ်လိာ်သးလီၤန့ၣ်နီၤ က့ၤတဘျီဃီလၢကၠီၤပၤဝ့ၢ်န့ၣ်လီၤနီၤ. က့ၤတုၤဝဲကၠီၤပၤဝ့ၢ်န့ၣ် န့ၢ်က့ၤဝဲလၢဂ့ၤလၢဝါနီၤ. ခဲန့ၣ်ဟဲက့ၤကိးဝဲဒၣ်ကၠီၤလိၣ်ကၠီၤပၤလီၤန့ၣ်နီၤ တဘျီန့ၣ် ထံဖိကီၢ်ဖိန့ၣ်ကြးလံနၤဧၢနီၤ. အုအါ အုအါနၤ ဝ့ၢ်တဘျီညါ ကၠီၤပၤမၤနၢၤဝဲတမျၢ်ဒိၣ်လံနီၤ ဘၣ်ဃးလၢဒူသဝီဒီး ဘၣ်ဃးလၢတၢ်ပျံၤတၢ်ဖုးနီၤ. ဒ်သိးဘၣ်ပျံၤဝဲတမျၢ်န့ၣ်တအိၣ်လၢၤဘၣ် တဲဝဲ. တုၤလၢပကတဲမးနီၤ ကၠီၤပၤတဂၤန့ၣ်နီၤ တုၤလၢဝဲက့ၤတုၤဝဲလီၢ်ကျဲလီၤန့ၣ် တဲဝဲတသီၣ်တသဲတဲဝဲ လီၤဂာ်ဒ်သိးအိၣ်ကထူအီပီငီငါဒ်န့ၣ်တဲဝဲ. သနာ်က့ကွၢ်တၢ်ဘျးဘျးဘျးဖိလီၤနီၤ တတဲအီၣ် တတဲကြီတၢ်ဒ်သိးလၢညါလီၤမးနီၤ. သနာ်က့န့ၣ် တၢ်လၢကၠီၤပၤဖိမုၣ်န့ၣ်နီၤ ဃ့အိၣ်ဃုာ်အသးဒီးဖိၣ်ဃဲဖးလီၤတဲာ်တဲဝဲ. ဖိၣ်ဃဲဖးလီၤတဲာ်န့ၣ်နီၤ အိၣ်ဃုာ်ဝဲဒီးကၠီၤပၤဖိမုၣ်နီၤ မၤဂ့ၤမၤဝါသး ဒုးတ့ဒုးဖျီသးမူးနီၢ်နီၢ်လီၤတဲဝဲ. ခဲလီၤနၤတုၤလၢပကတဲမးနီၤ ဖုနၢ်ထံန့ၣ် ဒုးတ့ဒုးဖျီဝဲဖိၣ်ဃဲဖးလီၤတဲာ်ဘျီန့ၣ် အကစၢ်န့ၣ် က့ၤထီၣ်က့ၤဝဲလၢအဖိဂၤတဘ့ၣ်န့ၣ် ဖဲဝဲအိၣ်ဝဲန့ၣ်လီၤတဲဝဲ. တနံၤဘၣ်တနံၤ တသီဘၣ်တသီလီၤန့ၣ်နီၤ နီၢ်ပၤမုၣ်န့ၣ် ဂဲၤထီၣ်လၢဂီၤခီန့ၣ်တဲဝဲ. ဂဲၤထီၣ်ဂီၤခီန့ၣ်နီၤ မၤသးဒ်သိးမုၢ်ဒုးတဝါဒိၣ်ဒိၣ်ဒံးဘၣ်နီၤ ထံၣ်ဝဲဒၣ်လၢကၠီၤပၤအလီၢ်န့ၣ်နီၤ တၢ်သွံၣ်တၢ်သွံၣ်ယွၤလီၤဒီဒူၣ်တဲဝဲ. တၢ်သွံၣ်တၢ်သွံၣ်ယွၤလီၤဒီဒူၣ်လီၤဒီး ပှၤဝဲပျံၤတၢ်ဝဲဖုးတၢ်တဲဝဲ သနာ်က့က့ၤကိးဝဲအဝၤန့ၣ်နၤ. ဝူကၠီ ဝူကၠီ နဂဲၤထီၣ်ဝဲတဘျီ လၢသးမိၢ်သးပၢ်မံလီၢ်န့ၣ် တၢ်သွံၣ်တၢ်သွံၣ်ဂီၤပာ် သးပျံၤသးဖုးတၢ်ဒိၣ်မးတဲဝဲ. ဖိၣ်ဃဲဖးလီၤတဲာ်န့ၣ် ကၠူထီၣ်ဝဲပျိၢ်န့ၣ်လီၤ ဂၤမံမုာ်တလၢဒ်န့ၣ်တဲဝဲ. ဒီးကလဲၤဃီလဲၣ်ဒ်မုၢ်တၢ်အံၤ လဲၤကွၢ်ကွၢ်တဘျီကၠီဧၢတဲဝဲ. ခဲန့ၣ်အဝၤန့ၣ်နီၤ ဘၣ်ဃးလၢဖိၣ်ဃဲပကတဲမးနီၤ ဖးလီၤတဲာ်န့ၣ် ဝံဒိၣ်ခံဃၢဘၣ်တဲဝဲ. ဂဲၤထီၣ်ဝဲကယီကယီကယီလီၤန့ၣ်နီၤ လဲၤကွၢ်ဝဲလၢကၠီၤပၤအလီၢ်န့ၣ် အုၣ်ထီၣ်တကးလီၤန့ၣ်နီၤ ထံၣ်ဝဲဘီသိၣ်ဖးဒိၣ်ဒုတဲဝဲ. ဘီသိၣ်ဖးဒိၣ်ဒုန့ၣ် တဖိဝဲဖိၣ်ဃဲဖးလီၤတဲာ်န့ၣ်နၤ. အံၣ်ဝဲဖိၣ်ဃဲဖးလီၤတဲာ်န့ၣ်တဘၣ်ဘၣ် ဖိၣ်ဃဲဖးလီၤတဲာ်န့ၣ် ပှၤဖျဲးပှၤချ့တဲဝဲ ဝ့ၢ်ပှၤနၢ်ဟူလၢဘီသိၣ်ကညီၤသီၣ်ညါလီၤ ပှၤဒူဖိတဝီဝဲလဲၣ်. ကၠီၤပၤပျဲၢ်ဘီၣ်သ့ၣ်တဖၣ်န့ၣ် နၢ်ဟူထီၣ်န့ၣ် ဟဲထီၣ်ကအံၣ်ဝဲန့ၣ် ဝ့ၢ်ထံၣ်ဝဲဘီသိၣ်န့ၣ် မၤဘှီဝဲဘူၣ်နီတဂၤဘၣ်တဲဝဲ ဒိၣ်ဒီးဒိၣ်ထီထီထီတဲဝဲ. 12 ပျၢ်ပှဲၤပှဲၤနၤဧၢ မဲာ်စွဲးတဘ့ၣ်ဘ့ၣ်အါယၤဂ့ၤမးတဲဝဲ. အီၣ်ဝဲဒၣ်ကၠီၤပၤမါပျီနီၤ အိၣ်တ့ၢ်က့ၤဝဲအဃံအဘၢဘီဒ်န့ၣ်လီၤတဲဝဲ. နာ်က့ဒီးဖိၣ်ဃဲဖးလီၤတဲာ်န့ၣ်နီၤ လူၤပျ့ၤန့ၢ်ဝဲဖဲ ကၠီၤပၤနုၢ်ထီၣ်ပြးသးတၢ်ကပာ်ပှၤပာ်လီၤဝဲဘီန့ၣ်နီၤ ချ့ယၤတချ့ယၤန့ၣ် ဘီသိၣ်န့ၣ် ဃိးတချုးနီတထံၣ်ဘၣ်တဲဝဲ. ဘၣ်ဝဲဖဲအကပိာ်ကပၤန့ၣ် ကၠီၤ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 နၤ ကၠိဝဲဘီသိၣ်န့ၣ်နီၤ လီၤဃံၢ်သံက့ၤဝဲန့ၣ်လီၤနီၤ. ဝ့ၢ်ကၠီၤပၤပျဲၢ်သ့ၣ်တဖၣ်န့ၣ် ကွၢ်ဝဲဒၣ် ဖိၣ်ဃဲဖးလီၤတဲာ်န့ၣ် ကိာ်ပူၤအီၣ်မးတဂၤ တဂၤတဂၤနီၤ. အဝဲဘီသိၣ်တဒုဒုအနီၢ်ကီၢ်ဒုခးဒီးပျၢ်ကွံာ်တဘီနီၤ. ကျီတဃဲၤဒုကနၢၤဝဲလဲၣ် တၢ်ဒိၣ်တၢ်ထီတဘၢဘၢနီၤ ဆူၣ်ဒီးတီၢ်တဲဝဲ. သနာ်က့န့ၣ် အဒိၣ်ဒီးဒိၣ်ထီထီထီနီၤ သနာ်က့ဒီး တၢ်လၢကၠီၤပၤဖိမုၣ်အဝၤတဂၤအံၤနီၤ မ့ၢ်ပှၤကညီယိယိမ့ၢ်ပၠးလဲၣ်နီၤ မ့ၢ်ပှၤတဂၤ မ့ၢ်ပှၤသူပှၤပှၢ်ဧါနီၤ မ့ၢ်ပှၤအိၣ်ဒီးတကိးဧါဒုတဲတဘၣ်ဘၣ်တဲဝဲ. သနာ်က့န့ၣ်နၤ တုၤလၢခံလီၤန့ၣ်နီၤ ဘီသိၣ်န့ၣ် ပှၤတဝံလီၤက့ၤဝဲဒၣ်လၢ ကၠီၤပၤနုၢ်ထီၣ်ပြးတၢ်ချၢလီၤန့ၣ် ပှၤဒူဖိတဝီတဘိးဘိးယံၤယံၤန့ၣ် ဟဲကွၢ်ဝဲန့ၣ် ဒီဒူၣ်ဒီထၢနီၤ. ပှၤသ့ၣ်ညါဝဲလၢနီၢ်ကီၢ်န့ၣ်နီၤ တၢ်လၢဘီသိၣ်ဒ်အံၤနီၤ လိၣ်ထီၣ်သးကၠီၤပၤလီၤနီၤ. နီၢ်ကီၢ်န့ၣ် ကၠီၤပၤန့ၣ်ဖဲ အဝဲစိဝဲတၢ်ဒုးဟးကြီန့ၣ်နီၤ ကတိၢ်နီၣ်ဝဲဒီးဘီသိၣ်ဖးဒိၣ်ဒ်အံၤ အနီၢ်ကီၢ်န့ၣ် တၢ်ကအီၣ်ဖဲန့ၣ်နီၤ သနာ်က့န့ၣ် ကဝံထီၣ်ကနၤထီၣ်ဒ်န့ၣ်တဲဝဲ. တုၤလၢဖိၣ်ဃဲနီၤ ဖးလီၤတဲာ်န့ၣ်နီၤ မၤသံဝဲဘီသိၣ်ဖးဒိၣ်န့ၣ်န့ၣ်လီၤန့ၣ်နီၤ စးထီၣ်ဖဲန့ၣ်လီၤန့ၣ် တၢ်မံၤပှၢ်ဒီးတအိၣ်လၢနီၤ သနာ်က့အိၣ်တ့ၢ်ဝဲမံၤပှၢ်ပိာ်မုၣ်ဒီးမါလီၤနီၤ. ခဲန့ၣ်ဖိၣ်ဃဲဖးလီၤတဲာ်န့ၣ်နီၤ ကထီၣ်ဝဲကၠီၤပၤလီၤနီၤ ကထီၣ်ဝဲကၠီၤပၤလီၤန့ၣ် ထီၣ်ဝဲကၠီၤပၤတမုာ်ဘၣ်တဲဝဲ. တဲထီၣ်ဝဲမါဒ်လဲၣ်နီၤ, နမ့ၢ်အဲၣ်သးဒုးသးအိၣ်ဝဲနုာ်ထီၣ်ပြးသးတမုာ်ဘၣ်မ့ၢ်နီၤ, သးက့ၤအိၣ်ဒီးသးဖုလၢတံၢ်ပူၤပှၢ်ပူၤလီၤနီၤ. ခဲန့ၣ်ဘျီန့ၣ် မၤတဘၣ်ဘၣ်နီၤ, တၢ်လၢဖိၣ်ဃဲဖးလီၤတဲာ်န့ၣ်နီၤ, အဝဲဒုးထီၣ်က့ၤဝဲစီၤပၤပှၤကညီလၢအဂၤနီၤ, ပှၤအိၣ်ဖဲစီၤပၤခီၣ်ထံးသုးခိၣ်သ့ၣ်တဖၣ်တဂၤဂၤတဲဝဲ ဒုးထီၣ်ဝဲ ပကတဲမးနီၤ စီၤပၤလီၤန့ၣ်နီၤ အကစၢ်ဒီးအမံၤပှၢ်ဒီးအမါန့ၣ်နီၤ, ဒၢးထီၣ်ဝဲကသံၣ်လီၤန့ၣ် က့ၤအိၣ်က့ၤဝဲလၢဖုနါထံတၢ်လီၢ်န့ၣ်လီၤနီၤ. OK ဒီပုၢ်ဒီဝဲၢ်နီၤ, တၢ်တဲလီၤဒီးကတၢၢ်က့ၤဝဲဖဲလီၤနီၤ, သနာ်က့န့ၣ်နီၤ, တၢ်လၢဖိၣ်ဃဲဖးလီၤတဲာ်ဒီးဖုဖးနါထံအဂ့ၢ်အကျိၤန့ၣ်နီၤ တုၤခဲအံၤလီၤနီၤ. သနာ်က့မ့ၢ်မုာ်ဧါမုာ်ဧါဒုးတဲတဘၣ်ဘၣ်နီၤ, သနာ်က့တနံၤညါအိၣ်ဒၣ်ပှဲၤလီၤ, လီၤတူၢ်လီၤဆီတအိၣ်ဘၣ်နီၤ. တဲဒၣ်မ့ၢ်လီၤတူၢ်လီၤတဲာ်မ့ၢ်ဘုဒံဘုတၢ် လဲၤသးမ့ၢ်ဘျ့သစီဘၣ်နီၤ, ဃ့ဝံသးစူၤဘၣ်ဒိကနၣ်တၢ်ဖိကိးနံၤနီၢ်ဂၤဒဲး, မ့ၢ်လီၤတဲာ်သုကတၢၢ်ပှဲၤ, မ့ၢ်ကမၣ်သုကဘှီဘၣ်နီၤ, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါနီၤ, မ့ၢ်တၢ်ဆၢဂ့ၤဆၢဝါဘၣ်သုန့ၣ်လီၤ. တၢ်ဘျုး.